ဟါနၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီ ဒ့မုၣ်ဒ့ခွါမုၢ်အဖါတံၢ်ကိးဒံနီၢ်ဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ, အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲလၢအသီတယုၢ်နီၤ, ဘၣ်ဃးလၢတၢ်လၢပျၢၤတယုၢ်န့ၣ် ယမၤန့ၢ်ဝဲဒၣ်ခိၣ်တီလၢ ပှၤဒီဖိၣ်ဃဲဒီတခွါခံဂၤအဂ့ၢ်အကျိၤနီၤ. အဃိန့ၣ်ဒုး ဖိၣ်ဃဲဒီတခွါခံဂၤဒုး အဂ့ၢ်အကျိၤကမၤသးဒ်လဲၣ် ဒီပုၢ်ဒီဝဲၢ်သ့ၣ်နီၤ, ပတတဲထီလၢၤဘၣ်, ဒီးပကလဲၤဝဲဒၣ်လၢတၢ်တဲတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢပျၢၤတဘျီန့ၣ် လၢသဝီကစၢၢ်ခိၣ်န့ၣ်နီၤ, ပှၤဒီပုၢ်ဝဲၢ်အိၣ်ဒၣ်ခံဂၤနီၤ, ပှၤဒီပုၢ်ဝဲၢ်ခံဂၤန့ၣ် တဲလိာ်သးနၤ, တနံၤဘၣ်တနံၤ တနံၤဘၣ်တနံၤန့ၣ် ပီလိာ်သးခံမုာ်မး ဒီပုၢ်ဝဲၢ်ခံဂၤန့ၣ်နီၤ, ဒီးအဝဲသ့ၣ်န့ၣ်တဲလိာ်သးနီၤ, ကၠီဧၢ, နဲဒၣ်န့ၣ်ဒုး နဖိန့ၣ်ဒုး ပအိၣ်ထီၣ်ကီလံယၤသု, နၤမၢ်ဒ့ဖိ, အလါ, ဘၣ်ဃးလၢယၤနာ်က့ ယမါဒၢကီလံနီၤ, မ့ၢ်ဘၣ်တဲတၢ်ဒီပုၢ်ဝဲၢ်ခံဂၤန့ၣ်နီၤ, တဂၤဒီးတဂၤန့ၣ်န့ၣ် အမါန့ၣ်ဒၢဝဲဒၣ်ဒၢပှၢ်ထီၣ်ခံဂၤလၢနီၤ, ဒီးဘၣ်တနံၤန့ၣ် တဲဝဲဒၣ်လၢအကၠီတဂၤန့ၣ်နီၤ, ပှၤအဝဲန့ၣ်အဖိခွါန့ၣ်န့ၣ် အိၣ်ဖျဲၣ်ဒီးဝဲဒၣ်လၢ မုၢ်ဆါခါ 12 နၣ်ရံၣ်လၢတၢ်ကိၢ်ပှံၢ်လံကံဖဲန့ၣ်န့ၣ်, ဒီးဖဲန့ၣ်န့ၣ်နီၤ, အဖိခွါတဂၤန့ၣ် ယုၢ်န့ၢ်ဝဲဒၣ်မံၤလၢ နံၤကိၢ်နံၤကိၢ်, ဒီးမ့ၢ်ဘၣ်တဲလၢအဒ့ခွါတဂၤန့ၣ်နီၤ, အဖိန့ၣ် ဘၣ်တဲနီၤ အိၣ်ဖျဲၣ်ဝဲနံၤတဂၤနၤတဂၤနီၤ, မ့မ့ၢ်လၢအဒ့ခွါတဂၤန့ၣ်နီၤ, အဝဲအဖိခွါန့ၣ် အိၣ်ဖျဲၣ်ဝဲဒၣ်လၢမုၢ်နၤခါနီၤ, မုၢ်နၤခါလၢ တဲဝဲဒၣ်ဘၣ်လၢမုၢ်နၤခါ ကဘၣ်လၢဖးဖီမုၢ်ဆၢကတီၢ်န့ၣ်နီၤ, ဒီးမ့မ့ၢ်လၢအဒ့ခွါတဂၤန့ၣ်နီၤ, ယုၢ်န့ၢ်ဝဲဒၣ်အဖိခွါမံၤလၢနၤခုးနီၤ, ဒီးမ့ၢ်ဘၣ်တဲပှၤဒီတခွါခံဂၤအံၤနီၤ, အမံၤအိၣ်ဝဲနံၤကိၢ်တဂၤ နၤခုးတဂၤနီၤ, ဒီးမ့ၢ်ဘၣ်တဲဖဲန့ၣ်န့ၣ်နီၤ မ့ၢ်ဘၣ်တဲလၢပှၤဒီတခွါခံဂၤန့ၣ်န့ၣ် တုၤမ့ၢ်လၢအိၣ်ဖျဲၣ်လီၤလီၤန့ၣ်နီၤ, ပှၤ ဖဲန့ၣ်ဆၢကတီၢ်န့ၣ်နီၤ မ့ၢ်ဘၣ်တဲလၢတၢ်ကိၢ်တၢ်ဂီၤတၢ်ကီတၢ်ခဲဆၢကတီၢ်န့ၣ် မ့မ့ၢ်ဝဲဒၣ်လၢတဲဝဲနံၤကိၢ်န့ၣ်နီၤ, အဝဲဒၣ်အပၢ်ဒီးအမိၢ်ဒီးအပုၢ်အဝဲၢ်သ့ၣ်တဖၣ်န့ၣ် ကၢထီၣ်ခံန့ၣ် လဲၤလီၤဝဲဒၣ်ဆူတၢ်လီၢ်တၢ်ကျဲလၢ လဲၤအိၣ်ဝဲဒၣ်ဆူတၢ်လီၢ်တၢ်ကျဲလၢအဂုၤအဂၤန့ၣ်လီၤနီၤ. မ့မ့ၢ်လၢနၤခုးန့ၣ် အိၣ်တ့ၢ်ဝဲဒၣ်လၢကစၢၢ်ခိၣ်သဝီဒီးလၢတၢ်လီၢ်တၢ်ကျဲလၢပှၢ်ကျါတၢ်လီၢ်န့ၣ်လီၤနီၤ. ဒီးမ့ၢ်ဘၣ်တဲလၢနံၤကိၢ်န့ၣ်နီၤ, အဝဲအမိၢ်ပၢ်တုၤမ့ၢ်လၢလဲၤအိၣ်ကၠီလၢတၢ်လီၢ်တၢ်ကျဲလၢခူပူၤဝ့ၢ်ပူၤလၢတၢ်လီၢ်လံန့ၣ်တကပၤဘျီန့ၣ်နီၤ, အဝဲဒၣ်န့ၣ်ဖျဲးမး, ဘၣ်ဃးလၢနံၤကိၢ်န့ၣ် ဖျဲးမးတဲဝဲ, ဘၣ်ဃးလၢတၢ်ကူၣ်ဘၣ်ကူၣ်သ့မၤလိလံမၤလိလဲၣ်န့ၣ်နီၤ ဖျဲးဒိၣ်မး. ဒီးမ့ၢ်ဘၣ်တဲန့ၣ်နီၤ, တၢ်လီၢ်တၢ်ကျဲလၢနံၤကိၢ်လဲၤအိၣ်တၢ်လီၢ်န့ၣ် ဘၣ်ဝဲဒၣ်လၢကစီၤပၤအိၣ်တၢ်လီၢ်တဲဝဲ. ဒီးတၢ်လၢကစီၤပၤတဂၤန့ၣ်နီၤ, အဝဲဒၣ်န့ၣ်န့ၣ် မ့ၢ်ဘၣ်တဲန့ၣ်နီၤ, မ့ၢ်ကစီၤပၤတဂၤလၢသူၣ်အၢသးခံး, ဒီးမ့ၢ်ပှၤတဂၤလၢသူၣ်အၢသးသီဒိၣ်မး, ဘၣ်ဃးလၢအဝဲပၢဝဲဒၣ်န့ၣ်နီၤ, အါလၢ်လၢ်, ပှၤထီၣ်လၢအဖီခိၣ်န့ၣ် တန့ၢ်နီတဂၤဘၣ်. ပှၤထီဒါအီၤစ့ၢ်ကီးတန့ၢ်နီတဂၤဘၣ် တဲဝဲဒၣ်. ပှၤမ့ၢ်ထီဒါမ့ၢ်ဂ့ၤ, ပှၤမ့ၢ်ကူၣ်အၢကူၣ်သီတၢ်မ့ၢ်လၢအဖီခိၣ်မ့ၢ်အိၣ်တဂၤဂၤန့ၣ်န့ၣ်, မၤသံဝဲတဘျီဃီတဘျီဃီလီၤနီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢနံၤကိၢ်န့ၣ်နီၤ, အဝဲဒၣ်တမ့ၢ်လၢလဲၤအိၣ်ဝဲဒၣ်ဖဲတၢ်လီၢ်တၢ်ကျဲဖဲန့ၣ်ဘျီန့ၣ်နီၤ, အဝဲဒၣ်န့ၣ်ဒုးနီၤ, ဖျဲးဒိၣ်မး, ဒီးမ့ၢ်ပှၤလၢကူၣ်ဘၣ်ကူၣ်သ့အဃိန့ၣ်န့ၣ်, တၢ်တဲဝဲဒၣ်လၢကစီၤပၤန့ၣ်နီၤ, ပၢ်အီၤဒ်မ့ၢ်ပှၤတဂၤလၢ ပှၤကူၣ်ဘၣ်ကူၣ်သ့တဂၤစ့ၢ်ကီးလီၤနီၤ. ဒီးတကးဒံးဘၣ်န့ၣ် ဘၣ်ဃးလၢ အခ့အပှၤပျဲၢ်အဘီၣ်အကျါန့ၣ်, တၢ်လၢနံၤကိၢ်တဂၤန့ၣ်နီၤ, မ့ၢ်စ့ၢ်ကီးဝဲဒၣ်ပှၤတဂၤလၢ ခိၣ်နၢ်ဖိတဂၤအံၤလီၤနီၤ. ဒီးမ့ၢ်ဘၣ်တဲန့ၣ် တၢ်လၢနံၤကိၢ်န့ၣ်နီၤ, တုၤမ့ၢ်လၢအဝဲလဲၤအိၣ်ဝဲဒၣ်လၢကစီၤပၤတၢ်ပၢတၢ်ဆှၢသ့ၣ်တဖၣ်ဖီလာ်ဘျီန့ၣ်, ဒ်သိးကစီၤပၤမၢအသိးန့ၣ်နီၤ အဝဲဒၣ်န့ၣ်ကဘၣ်မၤဝဲလီၤနီၤ. ဒီးမ့ၢ်ဘၣ်တဲလၢနၤခုးန့ၣ်နီၤ, အဝဲဒၣ်န့ၣ်အိၣ်ဝဲဒၣ်လၢကစၢၢ်ခံကလိကျါလီၤနီၤ အဝဲဒၣ်န့ၣ်န့ၣ်. ဒီးမ့ၢ်ဘၣ်တဲလၢနၤခုးန့ၣ်န့ၣ်, တုၤမ့ၢ်လၢအဝဲအိၣ်လၢကစၢၢ်ခံကလိကျါလီၤန့ၣ်နီၤ အမိၢ်အပၢ်န့ၣ်နီၤ, ဆှၢအီၤလၢ ဒ်သိးလၢကၠိလၢကီၢ်န့ၣ် ဆှၢအီၤတန့ၢ်ဘၣ်. တကးဒံးဘၣ်န့ၣ် တဲဝဲဒၣ်နၤခုးန့ၣ်အပၢ်န့ၣ်နီၤ, တၢ်အိၣ်လၢကစၢၢ်ခိၣ်ကလိကျါန့ၣ် နမ့ၢ်ဆိးက့ဆါဘီတဘျီတဘျီန့ၣ်နီၤ နကသံၣ်ကသီမ့ၢ်တအိၣ်ဘၣ်န့ၣ် တမ့ၢ်တၢ်လၢအညီစ့ၢ်ကီးဘၣ်နီၤ. ဒီးဖဲန့ၣ်န့ၣ် တၢ်လၢနၢ်ခုၣ်အပၢ်န့ၣ်နီၤ တမ့ၢ်လၢဆိးက့ထီၣ်ဘျီန့ၣ် တဲဝဲဒၣ်ဘၣ်ပျၢ်လၢတၢ်စူၤခါန့ၣ်နီၤ. အပၢ်န့ၣ်ဆိးက့ထီၣ်န့ၣ် ဘၣ်ဒီးတၢ်ညၣ်ဂၢၢ်တၢ်ဆါ ဘၣ်ဃးလၢတၢ်ညၣ်ဂၢၢ်ဃါနီၤ. အပၢ်န့ၣ်သံလီၤ တဲဝဲဒၣ် နၢ်ခုၣ်န့ၣ် အမိၢ်စ့ၢ်ကီးသံဝဲဒၣ်လီၤ တဲဝဲ. ဒီးဖဲန့ၣ်န့ၣ် တၢ်လၢနၢ်ခုၣ်န့ၣ်ဒိၣ်ထီၣ်ယဲလီၤ တဘျီန့ၣ်ဒိၣ်ထီၣ်ဝဲဒၣ်ဖိသၣ်ခွါထီၣ်နီၤ. အဝဲဒၣ်န့ၣ် ဘၣ်ဃးလၢပှၢ်ပူၤတကပၤန့ၣ်နီၤ. ပှၢ် မ့ၢ်ဘၣ်ဃးလၢနၢ်ခုၣ်ဒီး မ့မ့ၢ်လၢပှၢ်ပူၤတကပၤဒ်န့ၣ် နတလိၣ်နတဲယဘၣ် တဲဝဲဒၣ်. ဘၣ်ဃးလၢ ကစၢၢ်ခံကလိကျါတၢ်လီၢ်န့ၣ်နၢၤလၢကၠီ တဲဝဲ. ဘၣ်ဃးလၢဟးဃုခးအီၣ်ဆၣ်ဖိကီၢ်ဖိမ့ၢ်ဂ့ၤ, ဘၣ်ဃးလၢဟးဒိးဒ့ဒိးမတၤဒ်လဲၣ်န့ၣ်နီၤ, ဒိးဝၣ်ခီဧါ ဒိးထုဧါမတၤဒ်လဲၣ်, တကးဒံးဘၣ် ဘၣ်ဃးလၢမိၤဆိလၢပှၢ်ပူၤတကပၤန့ၣ်န့ၣ် မ့ၢ်ပှၤတဂၤလၢအဖျဲးဒိၣ်မး, ဒီးမ့ၢ်ပှၤတဂၤလၢအကျၢၤဒိၣ်မးတဂၤစ့ၢ်ကီးလီၤ. ဒီးတၢ်လၢနၢ်ခုၣ်န့ၣ်နီၤ, ကစၢၢ်ခိၣ်သဝီသ့ၣ်တဖၣ်န့ၣ် အါတက့ၢ်လၢပှၤသ့ၣ်ညါအီၤ, ဒီးပှၤအဲၣ်ဘၣ်အီၤစ့ၢ်ကီးအါမးန့ၣ်လီၤ တဲဝဲဒၣ်. ဒီးမ့ၢ်ဘၣ်တဲန့ၣ်နီၤ, ဘၣ်တနံၤနၤ, တၢ်လၢနၢ်ခုၣ်န့ၣ်နီၤ, အဝဲန့ၣ်ဟးဆဲးအီၣ်ဘၣ်ဃးလၢဘီၣ်သိၣ် ဟးဆဲးအီၣ်တၤဟိတၤဃီ, ဟးလူၤဆဲးလူၤခးအီၣ်ဝဲလၢချံၣ်လၢဘီလၢနးန့ၣ်, ဟးလူၤကျီလူၤဆဲးအီၣ်ဝဲ, ဒီးဆဲးအီၣ်ဝဲန့ၣ် အါတက့ၢ်လၢဘၣ်လီၤနၤ. ဒီးဘၣ်တနံၤနၤ တဲဝဲဒၣ် နၢ်ခုၣ်န့ၣ် လဲၤဆဲးအီၣ်ဝဲဒၣ်ဘၣ်ဃးလၢ တၤဟိဧါ တၤဃီဧါ ကွၢ်လၢကတိၤလီၤတနံၤညါန့ၣ်, လဲၤဆဲးလီၤဝဲဒၣ် လဲၤဒိးလီၤဝဲပျံၤ လဲၤဒိးလီၤဝဲဆီၣ်န့ၣ်လီၤနီၤ. လဲၤဝဲဒၣ်ဒီးသကိးတဂၤခံဂၤယဲနၤ, ဒီးလဲၤကွဲဒီးသကိးတဂၤခံဂၤဘျီန့ၣ် မ့ၢ်ဘၣ်တဲအသကိးတဂၤခံဂၤန့ၣ်, နၢ်ခုၣ်တဲအီၤဒ်အံၤနီၤ, အိၣ်ခိးပာ်စၢၤဝဲဒၣ်ဖဲတၢ်လီၢ်ဖဲအံၤ, တၢ်လၢတၢ်လီၢ်တၢ်လီၤဒ့ကျံၤကျီၤတၢ်ကဆိးဖဲန့ၣ်န့ၣ် ဆၣ်ဖိကီၢ်ဖိဟဲက့ၤစံၣ်လီၤဖဲမုၢ်ဒိၣ်မး, အဃိန့ၣ်န့ၣ်နီၤ, ပဆဲးလီၤဝဲဒၣ်ဆီၣ် ပဆဲးလီၤပျံၤဖဲန့ၣ်န့ၣ်, ခိးကွၢ်, တၢ်ဖိတၢ်လံၤတၢ်ဒိၣ်တၢ်ထီမ့ၢ်ဟဲက့ၤစံၣ်လီၤဖဲတမံၤမံၤန့ၣ်, မ့ၢ်စံၣ်လီၤလၢပျံၤတကွီၤပူၤ မ့ၢ်စံၣ်လီၤလၢတၢ်လီၢ်ဖဲန့ၣ်နီၤ, ထုးထီၣ်သုစုသုခီၣ်မ့ၢ်ချ့နီၤ, ဒ်သိးလၢဆၣ်ဖိကီၢ်ဖိကဘၣ်ဒၣ်ပျံၤကဘၣ်ဝဲဒၣ်ဆီၣ်ဖဲန့ၣ် ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢနၢ်ခုၣ်န့ၣ် တုၤမ့ၢ်လၢတဲဘၣ်သကိးဖိယါန့ၣ်ဝံၤလီၤန့ၣ် သကိးဖိခံဂၤန့ၣ် ထီၣ်အိၣ်လၢသ့ၣ်ခံနီၤ, ထီၣ်အိၣ်လၢသ့ၣ်ခံလီၤန့ၣ် ခိးကွၢ်စူၣ်လီၤနၤ, မ့မ့ၢ်လၢနၢ်ခုၣ်ဒီးလူၤရီလီၤဝဲဒၣ်ပှၢ်ပူၤန့ၣ်, လူၤရီလူၤမီလီၤဝဲဒၣ်ဆၣ်ဖိကီၢ်ဖိဒ်သိးကဟဲက့ၤစံၣ်လီၤလၢတၢ်ဒ့လီၤကျံၤကျီၤပူၤဖဲန့ၣ်န့ၣ် လူၤကိးပသူလူၤလီၤနၤ, လူၤစံၣ်လူၤကိး စံၣ်လူၤကိးန့ၣ် ဆၣ်ဖိကီၢ်ဖိသ့ၣ်တဖၣ်န့ၣ် စံၣ်လီၤလီၤတဲဝဲတဘျီန့ၣ်, စံၣ်လီၤတကးဘၣ် ဖဲန့ၣ်အဆၢကတီၢ်န့ၣ်နီၤ, တိၢ်ဝဲဒၣ်လၢထွံၣ်မံၤဖးဒိၣ်တဒုတဲဝဲ, ထွံၣ်မံၤဖးဒိၣ်တဒုန့ၣ်ဒုး တမ့ၢ်ထွံၣ်မံၤဖိထွံၣ်မံၤကဲဘၣ်နၤ, ထွံၣ်မံၤဖးဒိၣ်လၢ လီၤပျံၤလီၤဖုးလၢ လူၤအီၣ်ဆၣ်ဖိကီၢ်ဖိတဒုယဲလီၤဖဲန့ၣ်တဲဝဲ, တုၤမ့ၢ်လၢထံၣ်ထီၣ်နၢ်ခုၣ်ဘျီန့ၣ် လူၤနၢ်ခုၣ်လီၤတဲဝဲ, ထွံၣ်ဖးဒိၣ်တဒုန့ၣ် ထွံၣ်မံၤဖးဒိၣ်တဒုန့ၣ် တုၤမ့ၢ်လၢလူၤနၢ်ခုၣ်လီၤန့ၣ် နၢ်ခုၣ်န့ၣ်စံၣ်လီၤတဲဝဲ, ပှၤ နၢ်ခုၣ်နာ်က့ၤဒီးယီၢ်ဒ့လိၤဖဲန့ၣ် အိၣ်ဒီဖိတဘ့ၣ်လီၤဒီး, ပှၤစံၣ်နၤဧၢ, စံၣ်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 ဘျီန့ၣ် ပှၤ လၢစံၣ်တခွ့လီၤန့ၣ်နီၤ ပှၤလၢမဲာ်ညါနာ်က့ၤကွၢ်နၤအၢ, ဘီၣ်သိၣ်ဖးဒိၣ်တဒု မ့ၢ်ဘီၣ်သိၣ်ဖိဘီၣ်သိၣ်ကဲဘၣ်နၤ, ဘီၣ်သိၣ်ဖးဒိၣ်တဒုနာ်က့ၤ ဟဲတငီၢ်ဝဲဒၣ်ဘၣ်ဃးလၢနၢ်ခုၣ်ယဲလီၤနၤ, အိ ဖဲန့ၣ်ဘျီဒုး နၢ်ခုၣ်နာ်က့ၤဒွးတၢ်တဝီဒုးတညီလၢၤဘၣ်, ဒ်လဲၣ်ဂ့ၤဒ်လဲၣ်ဂ့ၤဒီး ကစံၣ်လီၤလၢပျံၤတကွီၤတကပၤလီၤ. ဖဲန့ၣ်ဘီၣ်သိၣ်လူၤအီၤက့ၤ, ထွံၣ်မံၤဖးဒိၣ်တဒုလူၤအီၤက့ၤ, ဖဲန့ၣ်နၢ်ခုၣ်န့ၣ်စံၣ်လီၤနၤ, က့ၤစံၣ်လီၤ က့ၤစံၣ်လီၤ စံၣ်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 လၢပျံၤတကွီၤတကပၤန့ၣ်, စံၣ်ဘျီန့ၣ် နၢ်ခုၣ်ကိးထီၣ်ဝဲဒၣ်န့ၣ်, သမူသကိးသ့ၣ်ဧၢ, ကတဲာ်ကတီၤသးအီၤတဘျီညါဒုး ယဟဲက့ၤစံၣ်ဘူးထီၣ်လံအီၤ, ဘူးထီၣ်လံအီၤ, လၢယစံၣ်တလၢန့ၣ် ဘီၣ်သိၣ်ဖးဒိၣ်တဒုကတခွ့လီၤဖဲဒုးလီၤတံၢ်လံနၤ, ပျံၤလၢပဆဲးတ့ၢ်သ့ၣ်တဖၣ်န့ၣ် ပလီၢ်သးနၤ, ဒီးမ့ၢ်ဘၣ်တဲဖဲန့ၣ် သကိးခံဂၤန့ၣ် ပလီၢ်သးယဲလီၤ. တုၤမ့ၢ်လၢနၢ်ခုၣ်တခွ့အီၤဖဲန့ၣ်ဝံၤန့ၣ်နီၤ, ဘီၣ်သိၣ်တဒုမ့ၢ်ဂ့ၤတဲဝဲ, ထွံၣ်မံၤဖးဒိၣ်တဒုမ့ၢ်ဂ့ၤ, ဖဲန့ၣ်န့ၣ် တဲဝဲဒၣ်တခွ့န့ၢ်ဝဲဒၣ်ဖဲပျံၤပူၤဘျီန့ၣ်နီၤ, ပှၤနၢ်ခုၣ်အသကိးဖိခံဂၤန့ၣ် က့ၤခီၣ်ထုးဒီးပျံၤတဲဝဲဒၣ်, ဖဲန့ၣ်န့ၣ် ဘၣ်ထွံၣ်မံၤတဒုန့ၣ်ဘၣ်ယဲလီၤ, ဘီၣ်သိၣ်ဖးဒိၣ်တဒုန့ၣ်က့ၤဘၣ်ယဲလီၤ တဲဝဲဖဲန့ၣ်န့ၣ် ဖဲန့ၣ်ဆၢကတီၢ်ဘျီန့ၣ်နီၤ, မ့ၢ်ဘၣ်တဲလၢနၢ်ခုၣ်န့ၣ် တဲဘၣ်ဝဲဒၣ်သကိးန့ၣ်, ထုးထီၣ်သုဃဲသုဒီန့ၣ် ဟဲလီၤတဘျီန့ၣ်, တီၢ်သံမၤသံအီၤ, ဖဲန့ၣ်လီၤ အဝဲသ့ၣ်ဒီသကိးခံဂၤသၢဂၤန့ၣ်နီၤ မၤသံဝဲထွံၣ်မံၤဖးဒိၣ်တဒု, ဒီးမၤန့ၢ်ဝဲဒၣ်ဒီးဘီၣ်သိၣ်ဖးဒိၣ်တဒုဘျီန့ၣ် ကိးလီၤကါလီၤဝဲ တဲဝဲဒၣ် ကိးလီၤကါလီၤဝဲဘျီန့ၣ် ဟဲက့ၤကၠီဝဲဒၣ်လၢသဝီဘျီန့ၣ် ဒုးအီၣ်ဒုးအီ တၢ် ပှၤသူၣ်က့သးပှၢ်လၢပျၢၤသ့ၣ်တဖၣ်န့ၣ်နီၤ, မ့ၢ်မၤန့ၢ်ဆၣ်ဖိကီၢ်ဖိ မ့ၢ်မၤန့ၢ်တၢ်တမံၤဂ့ၤတမံၤဂ့ၤန့ၣ် ဒုးအီၣ်ဝဲဒၣ် သဝီ ဒ်သိးသဝီဟံၣ်တဖျၢၣ်တဖျၢၣ်န့ၣ် ဒုးအီၣ်ဝဲဂၤစဲးဂၤစဲးကိးဒံနီၢ်ဂၤဒဲးနီၤ. ဖဲန့ၣ်ဘျီန့ၣ်နီၤ တၢ်လၢနၤခုၣ်န့ၣ် ပှၤအဲၣ်ဘၣ်အါမး, ဒီးသဝီသူၣ်က့သးပှၢ်မ့ၢ်ဂ့ၤ သဝီဖိတဒူၣ်ဘၣ်တဒူၣ် သဝီတဖျၢၣ်ဘၣ်တဖျၢၣ်န့ၣ်နီၤ နၤခုၣ်မ့ၢ်လဲၤဟးဘၣ်လၢအဒူအသဝီန့ၣ်နီၤ, ပှၤအဲၣ်ဘၣ်ပှၤကွံဘၣ်အီၤ, ဘၣ်မနုၤဃိလဲၣ် တၢ်လၢနၤခုၣ်န့ၣ်နီၤ ကသံၣ်ကသီနာ်က့မၤန့ၢ်လီၤ. ဘၣ်ဃးလၢဘ့ဒီတကပၤန့ၣ်နီၤ, ပှၤမ့ၢ်ဆိးက့ဆါဘီ ပှၤမ့ၢ်ဆိးက့ဆါဘီဒ်သိးဖဲကြၢးသ့ၣ်, ပှၤမ့ၢ်စုလီၤဘျ့ဧါ ပှၤခီၣ်လီၤဘျ့ဧါ, ပှၤအိၣ်ဒီးပှၤခိၣ်သၣ်ဃံဆါမတၤဒုလဲၣ် တပှၤတၢ်ဆိးတၢ်ဆါအိၣ်န့ၣ်နီၤ, တၢ်လၢနၤခုၣ်န့ၣ် မ့ၢ်စ့ၢ်ကီးဝဲဒၣ်ကသံၣ်သရၣ်တဂၤလၢဘၣ်ဃးလၢဘ့ဒီတဂၤလီၤနီၤ. ဖဲန့ၣ်ဘျီန့ၣ် တၢ်တဲဝဲလၢနၤခုၣ်န့ၣ်နီၤ, အဝဲဒၣ်န့ၣ် ဘၣ်တနံၤန့ၣ် တဲဘၣ်ဝဲဒၣ်ဒူဖိသဝီဖိတနီၤန့ၣ်, သးကလဲၤဟးလၢပှၢ်ပူၤလီၤနီၤ. ဒ်သိးသးမ့ၢ်ဝဲဒၣ်မိၤဆိတဂၤအသိးန့ၣ် သးကလဲၤဆူပှၢ်ပူၤနီၤ. ဒီးတုၤမ့ၢ်လၢအဝဲတဲဘၣ်ဒူဖိသဝီဖိယါန့ၣ်ဝံၤအလီၢ်ခံဘျီန့ၣ် အဝဲန့ၣ် နၤခုၣ်န့ၣ်နီၤ, ကၠီဒီးအချံၣ်ဒီးအဒီဖးထီအနးဖးထီတဘ့ၣ်န့ၣ် လဲၤလၢပှၢ်ပူၤလီၤနီၤ. လဲၤလီၤတဲဝဲဒၣ်ဖဲန့ၣ်, လဲၤဘျီန့ၣ်နီၤ, မ့ၢ်ဘၣ်တဲဝဲဒၣ်ဘၣ်ဃးလၢ နၤခုၣ်န့ၣ်နီၤ, တုၤမ့ၢ်လၢစးထီၣ်ဟးထီၣ်ပူၤဘျီန့ၣ် တၢ်တဲဝဲဒၣ်လၢ တဲဝဲဒၣ်ကစီၤပၤန့ၣ်နီၤ, ကစီၤပၤလၢနံၤကိၢ် လဲၤအိၣ်တၢ်လီၢ်တၢ်ကျဲလၢ နံၤကိၢ်အိၣ်တၢ်လီၢ်ကစီၤပၤသ့ၣ်တဖၣ်န့ၣ်နီၤ, ဒီးအဖိဒီးအလံၤဒီးအဖိဒီးအမါ ဒီးအခ့ဒီးပှၤဒီးအပျဲၢ်အဘီၣ်သ့ၣ်တဖၣ်န့ၣ် ဟဲလီၤဝဲဒၣ်ဆူ တဲဝဲဒၣ်ဘၣ်ဃးလၢနၤခုၣ်အိၣ်တၢ်လီၢ်တၢ်ကျဲတကပၤန့ၣ်လီၤနီၤ. ဒီးမ့ၢ်ဘၣ်တဲကစီၤပၤသ့ၣ်တဖၣ်န့ၣ်နီၤ, အခ့အပှၤသ့ၣ်တဖၣ်န့ၣ်န့ၣ် မ့ၢ်ဘၣ်တဲသူၣ်အၢသးခံးလီၤ. ပှၤသူၣ်အၢသးခံးဒိၣ်ကတၢၢ်န့ၣ် မ့ၢ်ဝဲဒၣ်ကစီၤပၤန့ၣ်လီၤနီၤ. တၢ်လၢကစီၤပၤန့ၣ်န့ၣ် မ့ၢ်လဲၤတုၤလၢတၢ်လီၢ်တတီၤဂ့ၤတတီၤဂ့ၤန့ၣ်နီၤ, ကွၢ်ဝဲဒၣ်ပှၤကညီမ့ၢ်တမုာ်ဘၣ်, ကွၢ်ဝဲဒၣ်တၢ်မ့ၢ်တဘၣ်မဲာ်မ့ၢ်တဘၣ်နါဘၣ်န့ၣ်နီၤ, မၤသံမၤဝီဝဲဒၣ်လီၤ. အဃိန့ၣ်ဒီးတဲဝဲဒၣ် ကစီၤပၤန့ၣ် ဘၣ်တနံၤဝဲဒၣ်ဘၣ်လၢနၤခုၣ်န့ၣ် ဟးလဲၤဝဲဒၣ်လၢပှၢ်ပူၤအလီၢ်ခံန့ၣ်နီၤ, ကစီၤပၤဒီးအခ့အပှၤသ့ၣ်တဖၣ်န့ၣ် ဟဲဝဲဒၣ်လၢအတၢ်လီၢ်တၢ်ကျဲအဃိန့ၣ်န့ၣ်, တုၤမ့ၢ်ဟဲတုၤဖဲန့ၣ်မး, ထံၣ်ဒီးပှၤကူပှၤကညီဧါ, ထံၣ်ဒီးမုၣ်ဖိမၢၤဖိဧါ ပှၤဖိဒံဖိသၣ်န့ၣ် ကစီၤပၤန့ၣ် ဆွံနုာ်ဝဲဒၣ်လၢလ့ၣ်ပူၤဧါ တြီၢ်ပူၤဧါ, တီဒီးဝဲလၢကဆီလိၤဧါ, တီဒီးလၢကသ့ၣ်ခိၣ်ဧါ တဲဝဲဒၣ်, ကဲတံၢ်ထီၣ်ဝဲန့ၣ် က့ၤတွံၢ်က့ၤကွဲက့ၤမူၤဝဲဒၣ်လီၤ. ဒီးမ့ၢ်ဘၣ်တဲကစီၤပၤန့ၣ် ပှၤမၤတဘူၣ်နီတဂၤဘၣ်. ဒီးမ့ၢ်ဘၣ်တဲန့ၣ်နီၤ, ကစီၤပၤတဝ့ၢ်န့ၣ်န့ၣ် မ့ၢ်ကစီၤပၤလၢအအၢအသီဒိၣ်မးတဝ့ၢ်လီၤ. ဒီးမ့ၢ်ဘၣ်တဲန့ၣ်နီၤ က့ၤကွဲဝဲဒၣ်ပှၤဒူဖိသဝီဖိမၤအၢမၤသီ ဘၣ်တလိၤလိၤန့ၣ်နီၤ, ကိးပှၤကီၢ်ဒီးမၤသံပှၤညီလၢပှၤမိၢ်ပှၤပၢ်ပှၤပုၢ်ပှၤဝဲၢ်ပှၤဖိပှၤလံၤအမဲာ်ညါလီၤ. အဃိန့ၣ်ဒီး တဲဝဲဒၣ်ထံဖိကီၢ်ဖိတဒူၣ်နာ်က့ပျံၤဘၣ်ကစီၤပၤတဂၤဒိၣ်မး. ဒီးကစီၤပၤတဂၤနာ်က့အပျဲၢ်န့ၣ်နီၤ, ဃုထၢထီၣ်လၢ မ့ၢ်ဘၣ်တဲန့ၣ် ပှၤကူၣ်ဘၣ်ကူၣ်သ့ပှၤလၢအဖျဲးသ့ၣ်တဖၣ်န့ၣ် ကိးဒံနီၢ်ဂၤဒဲးယလီၤနၤ. ဒီးဖဲန့ၣ်န့ၣ် မ့ၢ်ဘၣ်တဲန့ၣ်နီၤ, တုၤမ့ၢ်လၢနၤခုၣ်န့ၣ်နီၤ, ဟဲက့ၤလၢအဒူအသဝီဘျီန့ၣ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် တဲပၠးဝဲဒၣ်နၤခုၣ်န့ၣ်ဒ်အံၤနီၤ, ပှၤဘၣ်ဃးလၢတၢ်လီၢ်တၢ်ကျဲဖဲန့ၣ် ကစီၤပၤဝဲန့ၣ် ဟဲထီၣ်ဒီးအခ့အပှၤသ့ၣ်တဖၣ်န့ၣ် က့ၤကွဲထီၣ်ပဖိပလံၤသ့ၣ်တဖၣ် တကးဒံးဘၣ်န့ၣ်နီၤ, က့ၤကွဲဃုာ်ဝဲဒၣ်ဒီးပမိၢ်ပပၢ်ပပုၢ်ပဝဲၢ်တနီၤ, အဃိန့ၣ်န့ၣ် က့ၤကက့ၤလၢကက့ၤကၠီမၢကဲကုၢ်ဝဲဒၣ်န့ၣ်လီၤ. ပှၤနၤခုၣ်ဟဲက့ၤနၢ်ဟူထီၣ်တၢ်ဘျီန့ၣ် အဝဲန့ၣ်တူၢ်ဘၣ်တမုာ်ဘၣ်နီၤ လၢအသးပူၤန့ၣ်, တူၢ်ဘၣ်တမုာ်ဘၣ်. ဖဲန့ၣ်ဆၢကတီၢ်န့ၣ်နီၤ နၤခုၣ်န့ၣ်ဒွးဒုး ဒ်လဲၣ်ဂ့ၤဒ်လဲၣ်ဂ့ၤတဘျီညါဒုး ကဘၣ်လဲၤလူၤဃုကွၢ်က့ၤကွၢ်ဘၣ်ဃးလၢပှၤတဒူၣ်အံၤန့ၣ်မ့ၢ်လဲၤအိၣ်ကတုၤဖဲတၢ်လီၢ်တၢ်ကျဲဖဲလဲၣ်, ဒီးကစီၤပၤတဂၤဒီးအခ့အပှၤသ့ၣ်တဖၣ်န့ၣ် ကက့ၤမၤဝဲဒၣ်ဒ်လဲၣ်န့ၣ် နၤခုၣ်နၤနီၤ ဖဲန့ၣ်ဆၢကတီၢ်န့ၣ် ဒူဖိသဝီဖိသ့ၣ်တဖၣ်န့ၣ် အဲၣ်ဘၣ်အီၤဝဲ, ပှၤနၢ်ဟူဝဲဒၣ်နၤခုၣ်ဒိၣ်မး, တၢ်လၢနၤခုၣ်န့ၣ်ဖျဲးမး, ထိဒီးန့ၢ်ကျီဒီးန့ၢ်လီၤဝဲဒၣ် ဘၣ်ဃးဒီးခးချံၣ်အခးပျၢ်သ့ၣ်န့ၢ်ခဲလၢာ်လီၤ. အဃိန့ၣ်န့ၣ် အဝဲဒၣ်န့ၣ်န့ၣ် ဒူဖိသဝီဖိသ့ၣ်တဖၣ်န့ၣ် နၢ်ဟူ, အဃိန့ၣ် အဝဲဒၣ်တနံၤညါန့ၣ် ကၢထီၣ်ခံဒီးလဲၤဝဲ, လဲၤလီၤဝဲဒၣ်ဆူ တဲဝဲဒၣ်ကစီၤပၤတၢ်လီၢ်တၢ်ကျဲတကပၤန့ၣ်လီၤ. တုၤမ့ၢ်လဲၤလီၤဆူကစီၤပၤတၢ်လီၢ်တၢ်ကျဲဖဲန့ၣ်ဆၢကတီၢ်န့ၣ်နီၤ, အဝဲဒၣ်လဲၤလၢကျဲန့ၣ်နီၤ, ထံဖိကီၢ်ဖိဒူဖိသဝီဖိသ့ၣ်တဖၣ်န့ၣ် နာ်အီၤဒိၣ်မး, ဒီးဒူဖိသဝီဖိသ့ၣ်တဖၣ်န့ၣ် ဆိၣ်ဂ့ၤဆိၣ်ဝါအီၤနီၤ တဲဝဲဒၣ်ဖဲန့ၣ်န့ၣ်. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ ကစီၤပၤတဂၤန့ၣ်နီၤ အထံဖိကီၢ်ဖိဒီတကီၢ်ဒၣ်လဲာ်န့ၣ်နီၤ ကွၢ်တန့ၢ်ဘၣ်. အါတက့ၢ်လၢပှၤကွၢ်တမုာ်ဘၣ် တဲဝဲဒၣ်. ဒီးဖဲန့ၣ်ဆၢကတီၢ်န့ၣ်ဒုး နၤခုၣ်န့ၣ်လဲၤလီၤနီၤ. လဲၤ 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 လဲၤလၢကျဲန့ၣ်, ပအီၣ်လီၤကျဲတဘိန့ၣ်ဒုးတဘိးဘၣ် တဲဝဲဒၣ်. ထီၣ်ကစၢၢ်လီၤကလိတုၤလၢတၢ်ပၢၤခိၣ်ဘျီန့ၣ်နီၤ, ပှၤဒိးထီၣ်ပှၤလ့ၣ်တခိၣ်န့ၣ်လဲၤက့ၤလီၤနီၤ. ပှၤဆှၢလၢလ့ၣ်န့ၣ်လဲၤ တဆီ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 နီၤ. လဲၤလဲၤလဲၤတုၤလၢ တဲဝဲဒၣ်ကစီၤပၤတၢ်လီၢ်တၢ်ကျဲန့ၣ်လီၤနီၤ. မ့ၢ်ဘၣ်တဲလၢကစီၤပၤတဂၤန့ၣ် အိၣ်စ့ၢ်ကီးဝဲဒၣ်ဒီးအဖိမုၣ်တဂၤတဲဝဲ. အဖိမုၣ်တဂၤလီၤ တၢ်လၢကစီၤပၤတဂၤန့ၣ် အဖိမုၣ်တဂၤန့ၣ်နီၤ ဒိၣ်ပိာ်မုၣ်ဂ့ၤဒၣ်ဒုးတသ့ၣ်ညါလီၤက့ဘၣ်. ကစီၤပၤလၢပျၢၤတကျါန့ၣ် အဖိမုၣ်အါတက့ၢ်လၢဒိၣ်ပိာ်မုၣ်ဂ့ၤအဃိန့ၣ်န့ၣ် တသ့ၣ်ညါယဘၣ်နီၤ. ဒီးတၢ်တဲဝဲဒၣ်လၢကစီၤပၤတဂၤန့ၣ် အဖိမုၣ်န့ၣ်ဂ့ၤဒၣ်ဒုး အဖိမုၣ်တဂၤလီၤ. ဂ့ၤဒၣ်တခါဒုးန့ၣ် နကွၢ်ညါန့ၣ် ထံဘိကလီၤကၠီၤတဲဝဲဒၣ်. ဒီးဂ့ၤဒၣ်ဒုးန့ၣ် လိၣ်နတဲလၢၤဘၣ် ပှၤကွၢ်က့ၤဒီထံဒီကီၢ်အံၤလီၤ. ဘၣ်ဆၣ်သနာ်က့ ပှၤပျံၤဘၣ်လၢအပၢ်တဂၤန့ၣ်လီၤ. ပှၤအပၢ်အၢသံလိၣ်သံတဂၤန့ၣ်ဒုး ပှၤပျံၤဘၣ်ဒီထံဒီကီၢ်အံၤလီၤ ဖဲန့ၣ်န့ၣ်. ဒီးမ့ၢ်ဘၣ်တဲလၢနၤခုၣ်တဂၤန့ၣ် နာ်က့န့ၣ် အဝဲဒၣ်န့ၣ်ဒိၣ်ပိာ်ခွါန့ၣ် ဘၣ်တံၤဘၣ်ခွါဒိၣ်တၢ်ဒိၣ်ဒိၣ်ထီထီလီၤအဲၣ်လီၤကွံအံၤလီၤ. ဒီးဖဲန့ၣ်ဆၢကတီၢ်န့ၣ် နၤခုၣ်န့ၣ်နီၤ အဝဲန့ၣ်လဲၤတုၤလၢကစီၤပၤတၢ်လီၢ်တၢ်ကျဲဘျီန့ၣ် အဝဲဟးဒ်သိးလၢဒ်သိးပှၤတသ့ၣ်ညါတၢ်န့ၣ်နီၤ. ဟးဒ့ကျီၢ်ဟးဒ့ကျါလဲၤ ဒ်သိးကစၢ်ကျီကစၢ်ကျါ ဟးတယူၤဟးဖံးဘါ လီၤဂာ်လၢပှၤဟးတသ့ၣ်ညါ ပှၤတသ့ၣ်ညါသ့ၣ်ခိးတၢ်ယၤန့ၣ်န့ၣ်. ဘၣ်ဆၣ်တၢ်လၢနၤခုၣ်န့ၣ် အဝဲကွၢ်ဝဲဒၣ် ပှၤကလုာ်သ့ၣ်တဖၣ်ဒုး ပှၤကညီသ့ၣ်တဖၣ်ဒုး ပှၤကစီၤပၤတဂၤဒုး မၤအၢမၤသီညီပှၤထံဖိကီၢ်ဖိတဘၢဘၢဒီး ပှၤထံဖိကီၢ်ဖိဒူၣ်ဒီးတူၢ်ကန့ၢ်ဧါ. ဖဲန့ၣ်ဘျီန့ၣ်နီၤ နၤခုၣ်ဟးကွၢ်တၢ်ဃဲဃဲနီၤ. ဟးကွၢ်တၢ်ဃဲဃဲဘျီန့ၣ်နီၤ မ့ၢ်ဘၣ်တဲကစီၤပၤပျဲၢ်သ့ၣ်တဖၣ်န့ၣ် တၢ်ဒီဒူၣ်ဝဲတဲဝဲ. ဒီးသုးမုၢ်သံၣ်ဘိသ့ၣ်တဖၣ်န့ၣ် ဒုးတၢ်လိၣ်နတဲဘၣ်ဒီဒူၣ်န့ၣ်. ဖဲန့ၣ်နၤခုၣ်ဟးကွၢ်တၢ်ကယီကယီဖဲန့ၣ်ဆၢကတီၢ်န့ၣ်နီၤ နၤခုၣ်န့ၣ် တိၢ်ကီၢ်ဝဲဒၣ်ဒီး တဲဝဲဒၣ်ကစီၤပၤပျဲၢ်ဖိတဒူၣ်နၤ. ဒီးကစီၤပၤပျဲၢ်တဒူၣ်န့ၣ်န့ၣ်နီၤ မ့ၢ်ဘၣ်တဲန့ၣ် အဝဲသ့ၣ်တဖၣ်န့ၣ်န့ၣ် မ့ၢ်ထံၣ်ပှၤလီၤတိၢ်လီၤဆီ မ့ၢ်ထံၣ်ဝဲဒၣ်လၢတသ့ၣ်ညါဝဲနီၢ်ခဲနီၢ်ခီဘၣ်မ့ၢ်ဂ့ၤ, ဒီးမ့ၢ်ထံၣ်ဝဲလၢလီၤတိၢ်လီၤဆီတဂၤဂ့ၤတဂၤဂ့ၤနီၤ ဖီၣ်တံၢ်ဒီးကဲတံၢ်ဝဲလီၤတဲဝဲ. ဒီးဖဲန့ၣ်ဘျီန့ၣ် နၤခုၣ်န့ၣ်နီၤ ပှၤကစီၤပၤပျဲၢ်ဖီၣ်တံၢ်အီၤဒီးကၢတံၢ်အီၤလီၤ တဘျီညါန့ၣ်. တုၤမ့ၢ်လၢကစီၤပၤဖီၣ်တံၢ်ကၢတံၢ်အီၤဘျီန့ၣ်နီၤ ကစီၤပၤပျဲၢ်သ့ၣ်တဖၣ်န့ၣ် က့ၤဆှၢဝဲဒၣ်ဆူ တဲဝဲဒၣ်ပှၤဘၣ်တီၢ်ဘျဲးဟီၣ်ခိၣ်မ့ၢ်ဂ့ၤ ပှၤဘၣ်ခူၣ်ဟီၣ်ခိၣ် ပှၤဘၣ်ဖျးပၢဝဲဒၣ်ကစၢၢ်တလူၢ်န့ၣ်န့ၣ် ကစၢၢ်အိၣ်ဖဲတၢ်ကပၤတလူၢ်န့ၣ်နီၤ တပြဲကစၢၢ်တလူၢ်ဘၣ်အဃိန့ၣ်န့ၣ် ပှၤဘၣ်ဖျး ဘၣ်ဃးလၢကစီၤပၤတဂၤန့ၣ် မ့ၢ်မၢဝဲဒၣ်ထံဖိကီၢ်ဖိန့ၣ်နီၤ မၢလၢကျၢၤသူၣ်ကျၢၤသးလီၤ. မၢဝဲဒၣ်ကစၢၢ်ဒီလူၢ်န့ၣ် ပှၤကဘၣ်ဖျးပၢဒီလူၢ်န့ၣ်. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ နၤခုၣ်န့ၣ် လၢပှၤကျါန့ၣ်လဲၤ ပှၤဆှၢဖဲန့ၣ်ဘျီန့ၣ် အဝဲန့ၣ်ဘၣ်လဲၤဖျးတၢ်လီၤနီၤ. ဒီးပှၤ မ့ၢ်ဘၣ်တဲဒၣ်ကစီၤပၤပျဲၢ်သ့ၣ်တဖၣ်န့ၣ် ခိးညါနၤဒီဒူၣ်န့ၣ် နဟိထီၣ်တချုးဘၣ်နၤ. နမ့ၢ်တၢ်ဆၢကတီၢ်မ့ၢ်တဘၣ်လၢနအိၣ်ဘှံးဆၢကတီၢ်ဘၣ်န့ၣ် ပှၤတပျဲအိၣ်ဘှံးနၤဘၣ်. ဒီးဖဲန့ၣ်နၤခုၣ်န့ၣ်န့ၣ် လဲၤမၤပ့ၤလီၤ. ဘၣ်ဆၣ်အဝဲလဲၤကွၢ်နၤနၤပှၤ ဘၣ်ဃးလၢကစၢၢ်ခိၣ်ဒူဖိသဝီဖိသ့ၣ်တဖၣ်န့ၣ်နီၤ ပှၤမၢအီၤန့ၣ် ပှၤထူတံၢ် ပှၤယီတံၢ် မၤမ့ၢ်တပ့ၢ်မၤမ့ၢ်တပီန့ၣ် ပှၤတဝံၤလီၤဝဲဒၣ် တကးဒံးဘၣ်န့ၣ် ပှၤမၤသံဝဲလီၤနၤ. ဖဲဘျီန့ၣ် နၤခုၣ်န့ၣ် ဆိကမိၣ်တၢ်ဒီး ပှၤတဘျီညါဒီး ပှၤ ယတၢ်လီၢ်ယတၢ်ကျဲ ယဒူယသဝီ ပဒူပသဝီဒီး ပကစၢၢ်ခိၣ်တၢ်လီၢ်တၢ်ကျဲ ပထံဖိကီၢ်ဖိ ပပှၤသ့ၣ်တဖၣ် ပှၤမၤညီတဘၢဘၢဒ်န့ၣ် ပတူၢ်ကပ့ၢ်ယၤလဲၣ်နၤ. ဖဲဘျီနၤခုၣ်န့ၣ်နီၤ ပှၤအဝဲန့ၣ် မ့ၢ်ဘၣ်တဲလၢပှၤကျါနီၤ ပှၤတုၤမ့ၢ်လၢပှၤလဲၤပၢနုာ်အီၤဖဲန့ၣ်ဘျီန့ၣ် အဝဲန့ၣ်မၤတၢ်န့ၣ်ဆူၣ်န့ၣ် ဒ်သိးမၤတၢ်န့ၣ်လီၤဆီန့ၣ်လၢပှၤဂုၤပှၤဂၤကျါနီၤ. ဒီးတုၤမ့ၢ်လၢပှၤထံၣ်အီၤလၢအဝဲဒၣ်မၤတၢ်ဆူၣ်နီၤ တကးဒံးဘၣ်န့ၣ် မ့ၢ်ဘၣ်တဲလၢပှၤမၤတၢ်ခဲလၢာ်အကျါန့ၣ် အဝဲန့ၣ်မ့ၢ်ပှၤတဂၤလၢမၤတၢ်ဂ့ၤဒိၣ်မး ဒီးဟ့ၣ်လီၤသးလၢတၢ်ဖံးတၢ်မၤပူၤန့ၣ် မ့ၢ်ထံၣ်ပှၤသူၣ်က့သးပှၢ်လၢမၤတပ့ၢ်မၤတပီလၢၤဘၣ်သ့ၣ်တဖၣ်န့ၣ်နီၤ အဝဲဒၣ်န့ၣ်လဲၤတိစၢၤမၤစၢၤဝဲ ဒီးတဲဝဲဒၣ်ပှၤ ဘၣ်ဃးလၢပှၤကစၢၢ်ခိၣ်ဖိသ့ၣ်တဖၣ်န့ၣ် တုၤမ့ၢ်လၢထံၣ်ဒီးနၤခုၣ်လၢဟဲမၤစၢၤတၢ်ဘျီနီၤ ပှၤဒူဖိသဝီဖိသ့ၣ်တဖၣ်န့ၣ် မဲာ်ထံလီၤတနီၤမဲာ်ထံလီၤ သူၣ်ဘၣ်ဒိသးဘၣ်ဒိတနီၤ သူၣ်ဘၣ်ဒိသးဘၣ်ဒိလီၤ. ဒီးတနီၤန့ၣ် တဲဘၣ်ဝဲဒၣ်နၤခုၣ်န့ၣ် တဲဝဲဒၣ် ဘၣ်မနုၤဃိလၢနဟဲလၢတၢ်လီၢ်တၢ်ကျဲဖဲလဲၣ်. တၢ်လီၢ်ဝဲန့ၣ် တုၤမ့ၢ်လၢပဟဲအိၣ်လီၤ ပမ့ၢ်ဟဲအိၣ်ဘၣ်ဖဲတၢ်လီၢ်တၢ်ကျဲဘျီန့ၣ် ပဟူထီၣ်ဟးထီၣ်လၢတၢ်လီၢ်တၢ်ကျဲလၢတၢ်ခိၣ်တၢ်ဃၢၤန့ၣ် ပကဟးထီၣ်ဂီၢ်န့ၣ် မ့ၢ်တၢ်ကီဒိၣ်မးလီၤ. မ့ၢ်ဘၣ်တဲဖဲန့ၣ် နၤခုၣ်န့ၣ် တတဲနီတမံၤဘၣ်. ဒီးကစီၤပၤအပျဲၢ်ဖိသ့ၣ်တဖၣ်န့ၣ် ထံၣ်ဝဲဒၣ်နၤခုၣ်န့ၣ် မ့ၢ်ပှၤတၢ်လၢဖံးတၢ်မၤတၢ် ဒ်သိးစုဖျဲၣ်ခီၣ်ချ့နီၤ, ဒီးမၤတၢ်ဒီးအိၣ်ဒီးဂံၢ်အိၣ်ဒီးဘါအဃိန့ၣ်န့ၣ် ဘၣ်တနံၤနၤဧၢ တဲဝဲဒၣ်. ကစီၤပၤအပျဲၢ်ဖိန့ၣ် ဟဲလီၤဒီဒူၣ်ဘျီန့ၣ် ဟဲလီၤတဲဘၣ်ဝဲဒၣ်ဘၣ်ဃးလၢ ဒ်သိးကစီၤပၤပျဲၢ်ဖိလၢအခိၣ်အနၢ်ဖိ ဒ်သိးသုးခိၣ်ဖိအပျဲၢ်ဖိရၢန့ၣ်နီၤ, တဲဘၣ်ဝဲဒၣ်ပှၤတဂၤဒုးပှၤနၤ ဖံးတၢ်မၤတၢ်ဒုးထံဆးလီၤ. အဃိန့ၣ်ဒုးဒီးမ့ၢ်ဘၣ်တဲန့ၣ်နီၤ ပှၤတဂၤဒုး ဒိတၢ်နာ်က့ဘၣ်တံၤဘၣ်ခွါဖးဒိၣ်ဖးထီတဂၤညါ, ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, လၢဘၣ်ဃးလၢနၤခုၣ်န့ၣ်နီၤ, အဝဲန့ၣ်လၢတၢ်တပာ်သူၣ်ပာ်သးပူၤဘျီန့ၣ်, မ့ၢ်ဘၣ်တဲနီၤ ကစီၤပၤပျဲၢ်ဖိသ့ၣ်တဖၣ်န့ၣ်န့ၣ်, ဒီးအသုးခိၣ်သုးနၢ်တနီၤန့ၣ် တဝံထီၣ်လီၤနၤ. တဝံထီၣ်ဘျီန့ၣ်နီၤ ပှၤလဲၤဆှၢဝဲဒၣ်နၤခုၣ်လၢတၢ်လီၢ်ဂၤတတီၤနီၤ. တုၤမ့ၢ်လၢပှၤလဲၤဆှၢဝဲဒၣ်နၤခုၣ်လၢတၢ်လီၢ်ဂၤတတီၤဘျီန့ၣ်နီၤ, ပှၤမ့ၢ်တၢ်လီၢ်တတီၤန့ၣ်ဒုးနးဒီးကဲးတဲဝဲဒၣ်, ဘၣ်ဖံးဘၣ်မၤတၢ်န့ၣ်နီၤ, ဘၣ်ဝံလၢၢ် ဘၣ်ဝံလ့ ဘၣ်ဝံမဲာ်, ဒီးတဲဝဲဒၣ်ဘၣ်တီၢ်ဝဲဒၣ်လၢၢ်န့ၣ် လၢၢ်ဖးဒိၣ်ဒီဖျၢၣ်ဒီဖျၢၣ်န့ၣ်နီၤ, နကဘၣ်တီၢ်သ့ၣ်ဖးလီၤန့ၣ် နကဘၣ်တီၢ်ပြံလီၤဒ်သိးပှၤကတ့ဝဲဒၣ်ကျဲသ့ၣ်တဖၣ်အဂီၢ်န့ၣ်လီၤနီၤ. ပှၤမ့ၢ်ဖဲန့ၣ်ဘျီဒုးနၤခုၣ်န့ၣ်နီၤ, တဘျီန့ၣ်ဒုးကွၢ်ဝဲဒၣ်ဘၣ်ဃးလၢ ပှၤဟဲကဲကုၢ် ပှၤဟဲဖံးတၢ်မၤတၢ်ဖဲန့ၣ်သ့ၣ်တဖၣ်န့ၣ်နီၤ, တဂၤဒီးတဂၤန့ၣ်နီၤ နကွၢ်န့ၣ်နီၤ အိၣ်က့ၤဒီးဃံဒီးဘ့ၣ် တနီၤန့ၣ်န့ၣ်တီၢ်လၢၤမးတပီၢ်လၢၤဘၣ်. ဒီးတနီၤနီၤန့ၣ်ဒုးပှၢ်ဒုၣ်ဒ့တီၤ, ဒီးတကးဒံးဘၣ်န့ၣ်နီၤ ဖံးတၢ်မၤတၢ်ဒုးပ့ၤဒ့, ဒီးတနီၤနီၤန့ၣ်နီၤ ဘၣ်နးဒိၣ်မးလီၤ တဲဝဲ. နၤခုၣ်န့ၣ်လဲၤမၤတၢ်ဖဲလီၤန့ၣ်မၤလီၤ, အဝဲဒၣ်န့ၣ်ဂုာ်ကျဲးစၢးမၤတၢ်ဒိၣ်မး, လၢတၢ်ဖံးတၢ်မၤပူၤန့ၣ် တီၢ်လၢၢ်တီၢ်လ့ဧါ တီၢ်ဖှံလီၤလၢၢ်ကမူၣ်ဧါ လၢၢ်ကမ့ၢ်ဧါ, ပှၤဆှၢဒ်လၢ ပှၤကဘၣ်မၤထီၣ်ကျဲ ပှၤကဘၣ်တ့ထီၣ်ကျဲန့ၣ်နီၤ, နၤခုၣ်န့ၣ်မၤဝဲဒၣ်နီၤ, အဝဲန့ၣ်တကးဘၣ် ဆိလီၤခိၣ်န့ၣ်မၤကစုကစုလီၤနီၤ. တုၤလၢမၤယ့ထီၣ်ယ့ထီၣ်ဘျီန့ၣ်နီၤ အဝဲဒၣ်န့ၣ်န့ၣ် မ့ၢ်ဘၣ်တဲန့ၣ်နီၤ, ပှၤမ့ၢ်ဘၣ်တဲလၢပှၤဖံးတၢ်မၤတၢ်သ့ၣ်တဖၣ်အကျါန့ၣ်န့ၣ် နၤခုၣ်န့ၣ် အဝဲဒၣ်န့ၣ်မၤတၢ်န့ၣ်လီၤဆီမး, ဒီးဂံၢ်ဖိဘါဖိလၢတၢ်ဖံးတၢ်မၤန့ၣ်နီၤ စုဖျဲၣ်ခီၣ်ဖျဲၣ်နီၤ ဖံးတၢ်မၤတၢ်, ဒီးဘၣ်တနံၤန့ၣ် တဲဝဲဒၣ် ကစီၤပၤဖိမုၣ်န့ၣ် ဟဲလီၤကွၢ်ဝဲဒၣ်တၢ်လၢအပၢ်တၢ်ဖံးတၢ်မၤလီၢ်လၢပှၤခူၣ်ပာ်ဖျါပၢဟီၣ်ခိၣ်မ့ၢ်ဂ့ၤ, လၢပှၤတီၢ်ဘျဲးလၢၢ် ပှၤတီၢ်ဘျဲးလ့ ပှၤတ့ကျဲအိၣ်ကပိၤ ပှၤတ့လံာ်ကျဲ ပှၤတ့ကသ့ၣ်ကျဲ ပှၤတ့ကျဲလၢဒ်သိး တၢ်မ့ၢ်စူၤခါန့ၣ် ဒ်သိးလၢ ဒ်သိးဟီၣ်ခိၣ်ကပ့ၤသု တဘၣ်အၢဘၣ်သီဒိၣ်ဒိၣ်တဂ့ၤန့ၣ်နီၤ. အဃိန့ၣ်ဒီးမ့ၢ်ဘၣ်တဲလၢကစီၤပၤဖိမုၣ်န့ၣ်န့ၣ် အဝဲန့ၣ်ဟဲကွၢ်ဝဲဒၣ်တၢ်န့ၣ်လီၤနီၤ. တုၤမ့ၢ်လၢကစီၤပၤဖိမုၣ်န့ၣ်နီၤ အဝဲဟဲလီၤကွၢ်တၢ်လၢ တဲဝဲဒၣ်ပှၤအပၢ်တၢ်ဖံးတၢ်မၤ အပၢ်အကုၢ်အပှၤအပျဲၢ်ဖံးတၢ်မၤတၢ်လီၢ်န့ၣ်နီၤ, ဟဲထံၣ်ဝဲဒၣ်ဒီးနၤခုၣ်န့ၣ်လီၤနီၤ. ဟဲထံၣ်ဝဲဒၣ်နၤခုၣ်တဂၤန့ၣ် ပှၤဖံးတၢ်မၤတၢ်န့ၣ်နီၤ တၢ်ကိၢ်ကျါလံတကံၢ်န့ၣ်နီၤ, ဖံးတၢ်မၤတၢ်တူၢ်ဆါညီသးဂုာ်ကျဲးစၢးမၤဝဲဒၣ်န့ၣ်နီၤ ပှၤဆိလီၤခိၣ်မၤတၢ်ဖြးဖြးန့ၣ် စုဖျဲၣ်ခီၣ်ချ့ယၤဝဲဒၣ်မၤတၢ်န့ၣ် ဖဲန့ၣ်ကစီၤပၤဖိမုၣ်န့ၣ် ကွၢ်ပှၤတဂၤဒုး ပှၤဒူဖိခွါဒုးဂ့ၤလီၤ. ဒီးဖးဒိၣ်ဖးထီခိၣ်ဆူၣ်ဖးထီပယါ, ဒူဖိခွါဒီးဖးဒိၣ်ဖးထီအိၣ်ဒီးဒုၣ်ဒီးဒ့ဘၣ်ကီၢ်နၤဧၢ ပှၤတဂၤဒုး, လၢယပၢ်အခ့အပှၤ ယပၢ်အပျဲၢ်ဖိပျဲၢ်လံၤအကျါ ပှၤဒ်သိးကါန့ၣ် တထံၣ်ဘၣ်ကြီကြီဘၣ်. ဒီးပှၤတဂၤဒုးလီၤတိၢ်လီၤဆီနၤ ဒူဖိခွါဂ့ၤတၢ်ဒုးနၤ. ဖဲမန့ၣ် ကစီၤပၤဖိမုၣ်န့ၣ် စဲးဝဲဒၣ်နၤခုၣ်န့ၣ်တဲဝဲ, ဒီးဖဲန့ၣ်န့ၣ်နီၤ တၢ်လၢနၤခုၣ်န့ၣ်နီၤ, အဝဲဒၣ်န့ၣ်ဖဲန့ၣ်ဆၢကတီၢ်န့ၣ်ဒုး ကစီၤပၤဖိမုၣ်ဟဲကွၢ်န့ၣ် တဘျးလီၤ တၢ်တတဲတၢ်ဒီးဘၣ်. ဒီးနၤခုၣ်န့ၣ်ဖံးတၢ်မၤတၢ်န့ၣ်နီၤ, ဖဲန့ၣ်ကယီကယီဘျီန့ၣ်နီၤ မ့ၢ်ဘၣ်တဲန့ၣ်န့ၣ်, နၤခုၣ်ဘၣ်ဝဲဒၣ်လၢကဘၣ်တီဆှၢဝဲဒၣ်ဘၣ်ဃးလၢလၢၢ်မဲာ်သ့ၣ်တဖၣ်န့ၣ်လၢ အဝဲလ့ၣ်ပူၤဆၢကတီၢ်န့ၣ်န့ၣ်, အဝဲတၢ်ဖံးတၢ်မၤ အဝဲမၤတၢ်န့ၣ်လီၤဆီထီၣ်ဒီးတတီၤလံတဘျီန့ၣ် ပှၤတီအဝဲဒၣ်န့ၣ် ဘၣ်တီထီၣ်မဲာ်လၢလ့ၣ်ပူၤလီၤန့ၣ် ဘၣ်လဲၤတီဆှၢလီၤဘၣ်ဘှီကျဲ, တကးဒံးဘၣ်န့ၣ် ဘၣ်တနံၤန့ၣ် လဲၤဘှီကျဲဘူးကတုၤညါလၢ ကစီၤပၤနူၢ်ပူၤစီၤပူၤအဝဲ အဟံၣ်ဖးဒိၣ်ခီၣ်ထံးတၢ်ကပၤန့ၣ် ဖဲမလီၤန့ၣ်နီၤ နၤခုၣ်န့ၣ်လဲၤဘှီတၢ်ဖဲန့ၣ် ဘှီဘှီဘျီန့ၣ်နီၤ, ကွၢ်တၢ်လၢတၢ်ကပၤန့ၣ် သုးခိၣ်ဖးဒိၣ်ဟဲလီၤတဂၤနီၤ, ဟဲလီၤန့ၣ်နီၤ မၢယုၢ်ကလးခိၣ်ဆူၣ်ခါပီနီၤ, အဝဲဒၣ်န့ၣ်ဒုးဖးဒိၣ်ဖးထီဒ်သိးဝဲဒၣ်နၤခုၣ်န့ၣ်လီၤ. ပှၤတဂၤန့ၣ်နီၤ ယီၢ်ဒ့လိၤန့ၣ်ဒီးနးဖးထီတဘ့ၣ် စုဒ့လိၤန့ၣ်ဒီးကျိတခိၣ်ပယါတဲဝဲ ပှၤ ခိၣ်ဖျီၣ်န့ၣ်ဒီးဆၣ်ဒီးဖီမူနီၤလီၤ. ဒီးအဝဲဟဲလီၤဆၢကတီၢ်န့ၣ်နီၤ အပျဲၢ်ဟဲပိာ်ခံဘၣ် ဘၣ်ဆၣ်နာ်က့လၢတၢ်ကပၤန့ၣ်နီၤ, အပျဲၢ်န့ၣ်ခီလီၤဃာ်ခိၣ်ဒီဒူၣ်နၤဧၢ, ဖဲန့ၣ်နခုကွၢ်ဒီး ဝ့ၢ်ပှၤတဂၤဒုး မၢယုၢ်လဲၣ်နၤ, တနံၤတအ့လဲၣ်, ဒိၣ်ပိာ်ခွါဖးဒိၣ်ဖးထီပၠးဒီးပျဲၢ်ဒီးဘီၣ်ဒီဒူၣ်နၤပှၤတဂၤဒုး, ပှၤသုးခိၣ်ဖးဒိၣ်လီၤပှၤတဂၤအံၤဒုး ဖဲန့ၣ်နခုန့ၣ်ထံၣ်ဝဲဒၣ်ပှၤတဂၤန့ၣ်နီၤ တမ့ၢ်ပှၤဂုၤပှၤဂၤဘၣ်, မ့ၢ်ဒၣ်တခွါတံၢ်နီၢ် ဖိၣ်ဃဲ အတခွါဖိၣ်ဃဲနံၤကိၢ်န့ၣ်လီၤ. ဒီးဖဲန့ၣ်နခုန့ၣ် တသ့ၣ်ညါဝဲအတခွါလၢနံၤကိၢ်ဒံးဘၣ် ဖဲန့ၣ်ဆၢကတီၢ်န့ၣ်, ဖဲန့ၣ်န့ၣ်နီၤ တၢ်လၢနံၤကိၢ်န့ၣ် အဝဲန့ၣ် ဃုထၢထီၣ်အပျဲၢ်န့ၣ် ဃုထၢထီၣ်အပျဲၢ်လၢအဖျဲးသ့ၣ်တဖၣ်လီၤ. ဖးဒိၣ်ပှၤဖးဒိၣ်ဖးထီသ့ၣ်တဖၣ်လီၤ. ဒီးတကးဒံးဘၣ်န့ၣ် မ့ၢ်ဝဲဒၣ်ဒ်သိးလၢ ဘၣ်ဃးဝဲလၢတၢ်ဘံၣ်တၢ်ဘၢသုးနီၤ သုးလၢလီၤတိၢ်လီၤဆီသုးလၢအဖျဲးတဖှဲးမး ဒီးဖဲန့ၣ်န့ၣ်နီၤ တမ့ၢ်လၢထံၣ်ဝဲဒၣ်နံၤကိၢ်န့ၣ် တမ့ၢ်လၢထံၣ်ဝဲဒၣ်လၢနခုန့ၣ်နီၤ, ပှၤမၤတၢ် မၤတၢ်န့ၣ်နီၤ ဟ့ၣ်လီၤသးတူၢ်ဆါသးမၤတၢ်ညါန့ၣ် ပှၤဂ့ၤဒိၣ်မး, အစုလီၢ်ခီၣ်လီၢ်န့ၣ်နီၤ ပၢၤဒိၣ်မး, မ့ၢ်ဘှီကျဲန့ၣ်နီၤ အစုဒ်သိး ဘှီညါဝဲပၢၤပၢၤတ့ထီၣ်ညါဝဲဒၣ်ဒ်သိးတၢ်ဖိတၢ်လံၤနီၤ မၤဝဲဂုာ်ကျဲးစၢးဝဲနီၤ. မ့ၢ်ဘၣ်တဲဖဲန့ၣ်နီၤ နံၤကိၢ်န့ၣ် ဘၣ်သူၣ်ဘၣ်သးဝဲဒၣ်လၢနခုန့ၣ်လီၤ ဖဲန့ၣ်ဆၢကတီၢ်န့ၣ် တုၤမ့ၢ်လၢနံၤကိၢ်န့ၣ်နီၤ ဘၣ်သူၣ်ဘၣ်သးဝဲလၢနခုဆၢကတီၢ်န့ၣ် နံၤကိၢ်န့ၣ် ဟဲဃီၤဝဲဒၣ်လၢ တဲဝဲနခုန့ၣ်, ဟဲဃီၤညါမၢယုၢ်ကျါန့ၣ်တနံၤဘၣ်, ဟဲဃီၤညါထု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 နီၤ, ဟဲဃီၤတုၤလၢနခုဘျီန့ၣ် နံၤကိၢ်တဲအီၤဒ်နၤ, တၢ်တနံၤညါဒုး နမၤဘၣ်စၢၤတၢ်ဖဲနီၤ, ဘၣ်ဆၣ်ခဲမုၢ်ဆ့ၣ်နမ့ၢ်ဟဲဖဲန့ၣ်နီၤ နကဘၣ်လဲၤထံၣ်လိာ်သးဒီးယၤလၢ ယအိၣ်ယဆိးတၢ်လီၢ်လၢယရူယတ့န့ၣ်လီၤနီၤ. ဖဲန့ၣ်န့ၣ်တၢ်လၢတဲဝဲနံၤကိၢ်န့ၣ်နီၤ အိၣ်စ့ၢ်ကီးဒီးအတၢ်လီၢ်တၢ်ကျဲဒ်သိးလၢအသုးမုၢ်သံၣ်ဘိလၢ သုးလီၤဆီတဖှဲးန့ၣ်အတၢ်လီၢ်န့ၣ်နီၤ. ဖဲန့ၣ်န့ၣ်နံၤကိၢ်န့ၣ်နီၤ အဝဲန့ၣ်တဲဘၣ်နခုယၤန့ၣ်ဝံၤဘျီန့ၣ် မုၢ်ဆ့ၣ်ထီၣ်န့ၣ်ဒီးနခုန့ၣ် ဟဲဘှီဒီးကျဲလီၤ. ဟဲတီလၢၢ်တီမဲာ်ဟဲဘှီတၢ်နီၤ. ဟဲဘှီတၢ်ဘျီန့ၣ် ဖဲန့ၣ်ဆၢကတီၢ်န့ၣ်န့ၣ် နံၤကိၢ်ဒီးပျဲၢ်သ့ၣ်တဖၣ်နီၤ သုးမုၢ်သံၣ်ဘိသ့ၣ်တဖၣ် သုးသ့ၣ်တဖၣ်န့ၣ်နီၤ သုးလၢအလီၤဆီတဖှဲးန့ၣ် ဟဲလီၤနၤ ဟဲတုၤဝဲဒၣ်လၢနခုဘျီန့ၣ်နီၤ ဘၣ်ဃးလၢနံၤကိၢ်န့ၣ် ကွဲးထီၣ်နခုန့ၣ် တဲဝဲပီခံ တၢ်နခုအီၤတဒၣ်ဘၣ်ပျံၤဘၣ်ဝဲဒၣ်နံၤကိၢ်ဝဲသု ဘၣ်မနုၤဃိလဲၣ် တၢ်လၢနံၤကိၢ်န့ၣ် သုးခိၣ်ဖးဒိၣ်ပၠး ပှၤဒၣ်ပျဲၢ်ဒၣ်ဘီၣ်ဒီဒူၣ်ပၠးန့ၣ် ဖဲန့ၣ်နခုန့ၣ် ပိာ်ထီၣ်ဝဲဒၣ်နံၤကိၢ်ခံန့ၣ် လဲၤလီၤတဲဝဲတဘျီန့ၣ် လဲၤ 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 လဲၤတုၤဝဲဒၣ်လၢ တဲဝဲနံၤကိၢ် ဒ်သိးလၢအရူအတ့လၢတၢ်သိၣ်လိဘၣ်ဃးလၢပှၤသိၣ်လိသုးမုၢ်သံၣ်ဘိမ့ၢ်ဂ့ၤ, ပှၤတၢ်သိၣ်လိအလီၢ်ဘျီန့ၣ်နီၤ, နံၤကိၢ်န့ၣ် ကိးဃီၤဝဲဒၣ်နၤခုၣ်န့ၣ် တဲဝဲဒၣ်, ဟဲဃီၤလၢအံၤနီၤ, ဖဲဘျီန့ၣ် နၤခုၣ်န့ၣ် ပှၤပျံၤတၢ်ယ့ၤ, ဘၣ်မနုၤဃိလဲၣ် တၢ်လၢနံၤကိၢ်တၢ်န့ၣ်တနံၤဘၣ်, မၢယုၢ်လၢဖးဒိၣ်ဖးထီတီၤယုၢ်နၤ, အဃိန့ၣ်ဒီးကိးဝဲဒၣ်နၤခုၣ်ဘျီန့ၣ် နၤခုၣ်န့ၣ် လဲၤယ့ၢ်လီၤ. နၤခုၣ်လဲၤဃီၤကယီကယီ, ဘျၢတၢ်ပျံၤတၢ်ဖုးအပူၤန့ၣ်, လဲၤဃီၤတုၤလၢနံၤကိၢ်ဘျီန့ၣ် နံၤကိၢ်တဲအီၤဒ်အံၤနၤ, ဆ့ၣ်နီၤ, ဆ့ၣ်နီၤနီၤ, အီထံအီနိ, နဲဒၣ်အီတၢ်ထံတၢ်နိမတၤလဲၣ်န့ၣ်နီၤ, အီန့ၢ်ခဲလၢာ်ဘၣ်ကိၢ်ဘၣ်ဂီၤတဂ့ၤနီၤ. ပှၤဖဲဘျီန့ၣ် နၤခုၣ်န့ၣ်ဒုးသးခုလီၤတစဲးဖိနီၤ, ကွၢ်ထံထီၣ်ဝဲနံၤကိၢ်ကယီကယီဘျီန့ၣ်နီၤ, နံၤကိၢ်န့ၣ်သံကွၢ်ဝဲဒၣ်နၤခုၣ်န့ၣ်, တဲဝဲဒၣ်ဒ်လဲၣ်န့ၣ်, နအိၣ်နဆိးတၢ်လီၢ်ဖဲလဲၣ်နီၤ, အခီၣ်ထံးဒုးအဲၣ်ဒိးသံကွၢ်နၤတၢ်တစဲးဖိနီၤ. ဒီးနံၤကိၢ်သံကွၢ်နအိၣ်ဖဲလဲၣ်ဒီး နဟဲတၢ်လီၢ်တၢ်ကျဲဖဲန့ၣ်ဘျီဒီး နၤခုၣ်န့ၣ်တဲအီၤဒ်အံၤနီၤ, ယအိၣ်ယဆိးလၢကစၢၢ်ခိၣ်ကလိကျါ, ဒီးယမ့ၢ်ဒၣ်ပှၤကစၢၢ်ခိၣ်ဖိတဂၤလီၤနီၤ. ဒီးအဃိန့ၣ်န့ၣ် စးထီၣ်မ့ၢ်ညီလၢ ဘၣ်ဃးဝဲဒၣ်လၢကစီၤပၤတဂၤအံၤနီၤ, အဝဲဒၣ်န့ၣ် လဲၤကိးဝဲဒၣ်ဘၣ်ဃးလၢကစၢၢ်ခံကလိကျါ လဲၤတဝံၣ်လဲၤမၢဆူၣ်မၢကၠီၤဝဲဒၣ် ပှၤကစၢၢ်ခိၣ်ဖိသ့ၣ်တဖၣ်န့ၣ်ဘျီဒီး, မ့ၢ်ဘၣ်တဲန့ၣ်န့ၣ်နီၤ, ယၤနာ်က့န့ၣ်နီၤ ယတူၢ်ဘၣ်တမုာ်အါယံၤဘၣ်. အဃိန့ၣ်ဒီး ယအဲၣ်ဒိးဟဲထံၣ်စးကွၢ်မ့ၢ် ကစီၤပၤတဂၤန့ၣ် ဟဲကွဲးဘၣ်ဃးလၢဟဲကိးဝဲဒၣ်ဒူသဝီတၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်န့ၣ် မ့ၢ်ကမၤဝဲကီဝဲဒ်လဲၣ်, ဒီးကမၢအီၣ်ဝဲဒ်လဲၣ်ဒီး မ့ၢ်မၤသံဝဲဟီဧါ တသ့ၣ်ညါယံၤဘၣ်. အဃိန့ၣ်ဒီး ယအဲၣ်ဒိးဟဲထံၣ်သ့ၣ်ညါဒ်သိးလၢ ယအဲၣ်ဒိးဟဲကွၢ်ယံၤလီၤနီၤ. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢနံၤကိၢ်တဲအီၤဒ်အံၤနီၤ, okay, မ့ၢ်ကန့ၣ်န့ၣ် အိၣ်ဘၣ်စၢၤဖဲနီၤ, သီၣ်သဲးနီတမံၤတဂ့ၤ တဲဒၣ်နီထံၣ်လၢၤတဂ့ၤ. ဝ့ၢ် နၤခုၣ်န့ၣ်ဒုးအိၣ်ဘှ့ၣ်ယုာ်ကနၤ, နံၤကိၢ်န့ၣ် မၢဒၣ်ပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ဟးထီၣ်လၢရူဘိတ့ဘိခဲလၢာ်ဘျီန့ၣ်နီၤ, နံၤကိၢ်သံကွၢ်ဒၣ်ဘၣ်ဃးလၢနၤခုၣ်န့ၣ်လီၤနီၤ. ပှၤနံၤကိၢ်န့ၣ်သံကွၢ်အီၤနီၤ, နၤန့ၣ်နမံၤဒ်လဲၣ်နီၤ. ပှၤဖဲန့ၣ်နၤခုၣ်န့ၣ် ကတဲအီၤလၢအမံၤတီတီန့ၣ်နီၤ, ပှၤပျံၤဘၣ်ဝဲဒၣ်နံၤကိၢ်ယ့ၣ်နီၤ. ဖဲန့ၣ်နံၤကိၢ်သံကွၢ်နၤ, နမံၤဒ်လဲၣ်, တဲစၢၤယၤလၢနမံၤ နသးမ့မ့ၢ်တီတီတဲယၤမူနီၤ. ဖဲန့ၣ်ဘျီန့ၣ် နၤခုၣ်န့ၣ် စံးဆၢဝဲဒၣ်ဒီးခွါနံၤကိၢ်န့ၣ်, တဲဝဲဒၣ်ယၤန့ၣ်နီၤ ယမံၤဝဲဒၣ်လၢနၤခုၣ်န့ၣ်လီၤနီၤ. ဖဲန့ၣ်နီၤ နံၤကိၢ်န့ၣ်နီၤ အဝဲန့ၣ်တသ့ၣ်ညါဝဲဒၣ်နၤခုၣ်လၢတခွါဘၣ်. ဒီးနၤခုၣ်န့ၣ်တသ့ၣ်ညါဝဲဒၣ်ဒီးခွါလၢနံၤကိၢ်ဘၣ် ဖဲန့ၣ်ဆၢကတီၢ်န့ၣ်. ဒီးတၢ်လၢနံၤကိၢ်နာ်က့န့ၣ်န့ၣ် အဝဲဒၣ်န့ၣ်နီၤ သံကွၢ်ဝဲဒၣ်နၤခုၣ်ဝံၤလီၤန့ၣ်န့ၣ် အဝဲန့ၣ်လၢအသးပူၤန့ၣ်စဲးဝဲလံ. နၤခုၣ်တဂၤအံၤ ပှၤတဂၤအံၤဒုး ဖးဒိၣ်ဖးထီဒိၣ်ဒၣ်ဒုး တတီၤတ့တ့ဖးဒိၣ်ဖးထီတဂၤန့ၣ်, အဃိန့ၣ်ဒုး ယဆိကမိၣ်ဒုး ယကဘၣ်ပျဲအီၤလၢယသုးကျါသုနီၤ. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢနံၤကိၢ်န့ၣ် ဆိကမိၣ်ဝဲကန့ၣ်ဆၢကတီၢ်န့ၣ်နီၤ, ကွၢ်ထံဝဲဒၣ်နၤခုၣ်န့ၣ်ဃဲဃဲဘျီန့ၣ်နီၤ, တဲဘၣ်ဝဲဒၣ်နၤခုၣ်န့ၣ်, က့ၤနီၤ တၢ်တနံၤညါန့ၣ်က့ၤဘၣ်စၢၤနီၤ. အဃိန့ၣ်န့ၣ် ခဲမုၢ်ဆ့ၣ်န့ၣ် နဟဲကဒီး, ပှၤဖဲဘျီန့ၣ် နၤခုၣ်န့ၣ်ဒုးက့ၤလီၤလီၤ. မုၢ်ဆ့ၣ်ထီၣ်သီနံၤဘျီန့ၣ် နံၤကိၢ်န့ၣ် လဲၤအိၣ်ဝဲဒၣ်နၤခုၣ်န့ၣ်လၢ တဲဝဲဒၣ်ပှၤတီၢ်သ့ၣ်ဖးဝဲဒၣ် ဒ်သိးပှၤကတီၢ်ဝဲဒၣ်ကျဲ ဒ်သိးပှၤကတီၢ်ဘျဲးလၢၢ်သ့ၣ်တဖၣ်တၢ်လီၢ်တၢ်ကျဲကျဲန့ၣ်ဘျီန့ၣ်နီၤ, နံၤကိၢ်န့ၣ် လဲၤကွဲဝဲဒၣ်ဘၣ်ဃးလၢအပျဲၢ်အဘီၣ်သ့ၣ်တဖၣ်န့ၣ်နီၤ, လဲၤကွဲဒၣ်နၤခုၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် လဲၤကိးဝဲနၤခုၣ်န့ၣ်, ဒီးလၢနံၤကိၢ်အပျဲၢ်အကျါန့ၣ်နီၤ အိၣ်စ့ၢ်ကီးဒီးဖါတံၢ်သးပှၢ်တဂၤနီၤ. ဖါတံၢ်သးပှၢ်န့ၣ်နီၤ မ့ၢ်ဝဲဒၣ်လၢနံၤကိၢ်အပျဲၢ်က့လီၤ. ဒီးဖါတံၢ်သးပှၢ်န့ၣ်နီၤ ပှၢ်ဝဲဒၣ်န့ၣ် ကဲဝဲဒၣ်သုးခိၣ်ဖိတဂၤက့နီၤ. တကးဒံးဘၣ် တၢ်လၢဖါတံၢ်တဂၤန့ၣ် သ့ၣ်ညါဝဲဒၣ်နံၤကိၢ်အပၢ်, ဒီးမ့ၢ်ဘၣ်တဲနီၤ သ့ၣ်ညါဝဲဒၣ်ဒီး နၤခုၣ်အပၢ်စ့ၢ်ကီးလီၤနီၤ. လၢညါကၢန့ၣ် မ့ၢ်ဒၣ်အိၣ်တၢ်သဝီတဖျၢၣ်ဃီ ဒီးနံၤကိၢ်ဒီးနၤခုၣ်အမိၢ်အပၢ်သ့ၣ်တဖၣ်န့ၣ်လီၤနီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ် ဖါတံၢ်တဂၤန့ၣ်နီၤ အဝဲဒၣ်န့ၣ် ဟဲကဲဝဲဒၣ်ကစီၤပၤသုးဖးယံာ်လံနီၤ, ဟဲကဲဝဲဒၣ်ကစီၤပၤပျဲၢ်ဖးယံာ်လံ. ဒီးဖဲန့ၣ်ဆၢကတီၢ်န့ၣ်နီၤ မ့ၢ်ဘၣ်တဲန့ၣ်နီၤ တၢ်လၢဖါတံၢ်တဂၤန့ၣ် အဝဲဒၣ်န့ၣ် ကဲသုးအိၣ်ဝဲဒၣ်လၢနံၤကိၢ်အကျါန့ၣ်နီၤ အိၣ်ဝဲမုာ်, ဘၣ်ဆၣ်နာ်က့နီၤ မ့ၢ်ဘၣ်တဲန့ၣ် အဝဲဒၣ်န့ၣ် အဟံၣ်ဖိဃီဖိနီၤ လီၤဖးဒီးအဟံၣ်ဖိဃီဖိဖးယံာ်လံ. အဃိန့ၣ်န့ၣ် တၢ်တနံၤညါန့ၣ်နီၤ ဖါတံၢ်တဂၤန့ၣ် ဟဲဃီၤဝဲဒၣ်ဆူ အဝဲသုးခိၣ်နံၤကိၢ်န့ၣ် ဟဲဃီၤဆူနံၤကိၢ်ဘျီန့ၣ် တဲဝဲဒၣ်ဖိဒိၣ်ခွါဧၢနီၤ, အဝဲဒၣ်ဖါတံၢ်ဒုးကအိၣ်ဘှံးအိၣ်သါကီးလီၤနီၤ, လၢဖါတံၢ်မူဒါတၢ်ဖံးတၢ်မၤ, ဖါတံၢ်တၢ်ဖံးတၢ်မၤပူၤန့ၣ် ဝံသးစူၤနီၤ, နဃုန့ၢ်နခ့နပှၤ, ပှၤလၢနလီၢ်န့ၣ် နဃုဒ်သိးလၢပှၤလၢယလီၢ်န့ၣ် နဃုဘၣ်လံနီၤ. အဃိန့ၣ်န့ၣ် ပျဲအိၣ်ဘှံးယၤနီၤ. မ့ၢ်ဘၣ်တဲဖဲန့ၣ်နံၤကိၢ်န့ၣ်နီၤ ကွၢ်လီၤဝဲဒၣ်ဖါတံၢ်တဂၤန့ၣ် မ့ၢ်တဲဘၣ်အၢဒီး နမ့ၢ်အဲၣ်ဒိးအိၣ်ဘှံးအိၣ်သါန့ၣ်နီၤ တဘၣ်အိၣ်ဘှံးအိၣ်သါဖဲကစီၤပၤနူၢ်ပူၤစီၤပူၤ ဖဲတၢ်လီၢ်တၢ်ကျဲဖဲလဲၣ်တဂ့ၤ. က့ၤထီၣ်ဆူနကစၢ်တၢ်အိၣ်တၢ်ဆိးအလီၢ်လၢနဒူသဝီ, ဒီးက့ၤဃုထံၣ်ကဒီးနဟံၣ်ဖိဃီဖိဒီးနဖိနလံၤဒီးနမုၢ်အဖါတံၢ်နပုၢ်နဝဲၢ်သ့ၣ်တဖၣ်န့ၣ် က့ၤထီၣ်က့ၤနီၤ. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲလၢနံၤကိၢ်န့ၣ် တဲဘၣ်ဖါတံၢ်တဂၤန့ၣ်ဘျီန့ၣ် ဖါတံၢ်တဂၤနာ်က့နီၤ သူၣ်ခုသးခုဒိၣ်မးနီၤ. အဝဲဒၣ်န့ၣ် တဲဘၣ်ဝဲဒၣ်နံၤကိၢ်န့ၣ် ပှၤတၢ်ဘျုးတၢ်ဖှိၣ်ကီးလီၤနီၤ သးကက့ၤလီၤ. တချုးဖဲအက့ၤဆၢကတီၢ်န့ၣ်နီၤ ဖါတံၢ်တဂၤန့ၣ် ဟဲဃီၤဝဲဒၣ်ဆူနၤခုၣ်န့ၣ် တဲဝဲဒၣ်ဒ်လဲၣ်, ဖိဒိၣ်ခွါဧၢ, နၤန့ၣ် ဘၣ်ဃးလၢသုးခိၣ်တဂၤန့ၣ် တမ့ၢ်ပှၤဂုၤပှၤဂၤဘၣ်. မ့ၢ်ဒၣ်နတခွါနံၤကိၢ်န့ၣ်လီၤ. သုအိၣ်ဖျဲၣ်လီၤနၤနံၤတဂၤနၤတဂၤလီၤ. တၢ်လၢနံၤကိၢ်န့ၣ် သုးခိၣ်တဂၤန့ၣ် အဝဲအိၣ်ဖျဲၣ်လီၤလၢမုၢ်ဆါခီ, နဲန့ၣ် နအိၣ်ဖျဲၣ်လီၤလၢမုၢ်နၤခီဒီးသုခံဂၤန့ၣ် မ့ၢ်ဝဲဒၣ်နံၤတဂၤဒီးနၤတဂၤလီၤ. ဒီးသုခံဂၤန့ၣ် သုမ့ၢ်တၢ်ဒီတခွါလီၤ. ဖဲန့ၣ်ဆၢကတီၢ်န့ၣ် ဖါတံၢ်တဂၤန့ၣ် ဟဲတဲကသွံတၢ်ဘၣ်ဃးလၢနၤခုၣ်ဝံၤနီၤ, နံၤကိၢ်န့ၣ် ဟဲဃီၤညါထုးထုးလၢဖါတံၢ်တဂၤန့ၣ် တဲဝဲဒၣ်, နတဲမနုၤလဲၣ်နီၤ. ဖါတံၢ်တဂၤန့ၣ် ကွၢ်လီၤနံၤကိၢ်မဲာ်တဲဝဲဒၣ်, ယတတဲတၢ်ဂုၤတၢ်ဂၤနီတမံၤဘၣ်နီၤ. အဝဲဒၣ်ယတဲအီၤဒ်အံၤနီၤ, သုခံဂၤအံၤန့ၣ် သုမ့ၢ်ဒၣ်သုဒီတခွါလီၤ. ယတဲယီၤလၢနၤမး, ဘၣ်ဃးလၢနံၤကိၢ်ဒီးနၤခုၣ်န့ၣ် မ့ၢ်ဒၣ်ဒီတခွါဆံးဆံးလီၤ. နပၢ်ဒီးနပၢ်န့ၣ် သုပၢ်ခံဂၤန့ၣ် ဒီပုၢ်ဝဲၢ်လီၤ. အဃိန့ၣ်န့ၣ်နီၤ, ဘၣ်ဃးလၢသုခံဂၤန့ၣ် သုအိၣ်ဖျဲၣ်လီၤန့ၣ် နံၤတဂၤဒီးနၤတဂၤ, နဲဒၣ်န့ၣ် နအိၣ်ဖျဲၣ်လီၤလၢတၢ်မုၢ်ဆါခီတၢ်ကိၢ်ပှ့ၢ်လံကံန့ၣ်, နပၢ်န့ၣ် ယုၢ်န့ၢ်နမံၤလၢနံၤကိၢ်, ဒီးလၢမုၢ်နၤခီန့ၣ်နီၤ နခွါန့ၣ် အဝဲအိၣ်ဖျဲၣ်လၢမုၢ်နၤခါ မုၢ်နၤခါဆၢကတီၢ်အဃိန့ၣ် ပှၤကိးလၢနၤခုၣ်န့ၣ်လီၤနီၤ. သုခံဂၤန့ၣ် သုမ့ၢ်ဒၣ်ဒီတခွါလီၤ. ပှၢ်ဖဲဘျီနံၤကိၢ်န့ၣ်နီၤ မဲာ်ထီၣ်ဂီၤညါန့ၣ် တဲဝဲဒၣ်, ဖုးဘၣ်ညီသးလီၤနၤ, နၤခုၣ်နာ်က့ဖုးဘၣ်သးလီၤတဘျီန့ၣ် ခံဂၤန့ၣ်နီၤ တသ့ၣ်ညါလိာ်သးလၢဒီတခွါဘၣ်နၤ. ဖဲဘျီန့ၣ်နီၤ နၤခုၣ်န့ၣ် ကွၢ်ထီၣ်နံၤကိၢ်မဲာ်န့ၣ်နီၤ ကိးညီလၢခွါနီၤ. နံၤကိၢ်န့ၣ်ကွၢ်လီၤညီနၤခုၣ်မဲာ်န့ၣ်နီၤ ကိးညီလၢခွါန့ၣ်နီၤ. တကိးဝဲဒိၣ်ဒိၣ်ဘၣ်, ဘၣ်ဝဲလၢပှၤဂုၤပှၤဂၤကသ့ၣ်ညါန့ၣ် ခံဂၤန့ၣ်နီၤ မ့ၢ်ဘၣ်တဲတီတီန့ၣ် သ့ၣ်ညါလိာ်သးဖဲန့ၣ်လီၤနီၤ. သ့ၣ်ညါလိာ်သး မ့ၢ်ဘၣ်တဲန့ၣ် သ့ၣ်ညါလိာ်သးလံ ခံဂၤန့ၣ် သ့ၣ်ညါလိာ်သးဘၣ်ဆၣ်နီၤ. တၢ်လၢနံၤကိၢ်န့ၣ် အိၣ်ဝဲဒၣ်လၢကစီၤပၤတၢ်ပၢတၢ်ဆှၢအခါလၢဒ်အမ့ၢ်သုးခိၣ်ရၢအသိးန့ၣ် ကစီၤပၤမ့ၢ်ဟ့ၣ်လီၤတၢ်ကလုၢ်တဘျီဂ့ၤတဘျီဂ့ၤလၢမ့ၢ်ဘၣ်မၤဒၢၣ်မၤလီၤဝဲဒၣ် ပှၤထံဖိကီၢ်ဖိကမျၢၢ်မ့ၢ်ဂ့ၤ, မ့ၢ်ဘၣ်မၤဒၢၣ်မၤလီၤတၢ်ပှၤတဂၤဂ့ၤတဂၤဂ့ၤန့ၣ်နီၤ, အဝဲန့ၣ်အမူဒါအိၣ်လၢပှဲၤပှဲၤတၢၢ်ကလးလၢဒ်သိး မူဒါအိၣ်လီၤ. အဃိန့ၣ်န့ၣ် ဒ်မ့ၢ်ပှၤလၢအထိဖျဲး ပှၤလၢအကျီဖျဲးတဂၤအသိးအဃိန့ၣ်နီၤ ပှၤနံၤကိၢ်န့ၣ်နီၤ, မ့ၢ်ဘၣ်တဲတီတီန့ၣ် တမ့ၢ်ညီလၢအပာ်ဒိၣ်အသးထဲန့ၣ်တၢ်ဘၣ်. ဒီးမ့ၢ်ဝဲဒၣ်ပှၤတဂၤလၢ ကစီၤပၤဟ့ၣ်အီၤမူဒါလၢ မ့ၢ်ဘၣ်စံၣ်ညီၣ်သံပှၤညီ မ့ၢ်ဘၣ်မၤသံပှၤညီမ့ၢ်ဂ့ၤ, ဒီးတမံၤဂ့ၤတမံၤဂ့ၤန့ၣ်နီၤ ကစီၤပၤဟ့ၣ်အီၤမူဒါယၤန့ၣ်နီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢနံၤကိၢ်ဒီးနၤခုၣ်ခံဂၤနီၤ, စးထီၣ်ဖဲလီၤနၤခုၣ်န့ၣ်နီၤ, နံၤကိၢ်န့ၣ်ကိးလၢအခ့အပှၤကျါလီၤနီၤ. ဘၣ်ဆၣ် နံၤကိၢ်န့ၣ် တပာ်ဖျါဝဲဒၣ်ဒ်သိးတၢ်အဲၣ်နၤခုၣ်ဒိၣ်ဒိၣ်ဘၣ်, ဒီးတပာ်ဖျါညီဒ်သိးလၢသ့ၣ်ညါလိာ်သးဒ်သိးဒီမုၢ်ဒီတခွါဘၣ်. ဘၣ်ဆၣ်နီၤ နၤခုၣ်နာ်က့န့ၣ်နီၤ အဝဲအိၣ်ဒ်သိးပှၤတကျၢၤပှၤတခီ အိၣ်ဒ်ပှၤကျီ အိၣ်ဒ်အကျီအကျါနီၤ, လီၤဒ်သိးလၢတသ့ၣ်ညါသ့ခီလိာ်သးဘၣ်. ဘၣ်ဆၣ်နာ်က့တဂၤလၢသးဒီးတဂၤလၢသးန့ၣ် မ့ၢ်တၢ်ဒီတခွါလီၤနီၤ. ဘၣ်တနံၤ တဲဝဲဒၣ် ကစီၤပၤန့ၣ် ဟ့ၣ်လီၤတၢ်ကလုၢ်ဒ်လဲၣ်န့ၣ် တဲဝဲဒၣ်ဒ်အံၤနီၤ, ကယဲၢ်မ့ၢ်ယထံဖိကီၢ်ဖိကမျၢၢ်သ့ၣ်တဖၣ်ခဲလၢာ်, ပှၤလၢအထီဒုၣ်ထီဒါယၤမ့ၢ်အိၣ်ဒီးပှၤလၢအထီဒါယၤမ့ၢ်အိၣ်န့ၣ်နီၤ, တနံၤညါန့ၣ် ပကမၤသံခဲလၢာ်လီၤ. ဝါ စးထီၣ်ညီဖဲန့ၣ် ကစီၤပၤတဲလီၤတၢ်ကလုၢ်တထံၣ်ဃီန့ၣ်နီၤ ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်နီၤ, တၢ်ပှၤကစၢၢ်ခိၣ်ဖိရဲၣ်န့ၣ် တူၢ်န့ၢ်လၢၤဝဲလဲၣ်. တၢ်ကစီၤပၤတၢ်န့ၣ်နီၤ, အဝဲဒၣ်န့ၣ် မၤသံဝဲဒၣ်ကစၢၢ်ခိၣ်ဖိ ပှၤဖိဒံဖိသၣ်ပှၤကစၢၢ်ခိၣ်သ့ၣ်တဖၣ်န့ၣ် မၤသံဝဲဒီဒူၣ်ဒီထၢတကးဒံးဘၣ်န့ၣ်နီၤ, အထံဖိကီၢ်ဖိကမျၢၢ် ပှၤလၢအထီဒါမိၢ်သ့ၣ်တဖၣ်န့ၣ် မၤသံဝဲလီၤ. တကးဒံးဘၣ်န့ၣ် တၢ်လၢကစီၤပၤတၢ်နီၤ ကွၢ်ပှၤကညီတဂၤလၢမၢတမုာ်ဘၣ်န့ၣ် ပှၤမၤကမၣ်အီၤမ့ၢ်ဂ့ၤ ပှၤတကမၤကမၣ်အီၤဘၣ်မ့ၢ်ဂ့ၤနီၤ, ကွၢ်ပှၤကညီတဂၤလၢမၢတမုာ်ဘၣ်န့ၣ် မၢပှၤမၤသံခဲလၢာ်လီၤ. အဃိန့ၣ်ဒီး မ့ၢ်တၢ်တနံၤညါန့ၣ် ထံဖိကီၢ်ဖိသ့ၣ်တဖၣ်န့ၣ်နီၤ ကတၢၢ်ထီၣ်ညါပှီၤပှီၤ ပှၤတီၢ်လၢ ပှၤတီၢ်လံ ပှၤခူၣ်ကစၢၢ် ပှၤခူၣ်ကလိ ပှၤခူၣ်ကျဲ ပှၤခူၣ်ကပူၤ ပှၤမၤန့ၢ်ကစီၤပၤတၢ်သ့ၣ်တဖၣ်န့ၣ်နီၤ, ပှၤကစၢၢ်ခိၣ်ဖိသ့ၣ်တဖၣ်န့ၣ်နီၤ, တဂၤတဂၤန့ၣ်ဒုးလၢတၢ်သူၣ်ဒိၣ်သးဖျိးပူၤန့ၣ် မ့ၢ်ဒွးမ့ၢ်သံကသံထီၣ်ဝဲလီၤ. ဃူဃူဖိးဖိးန့ၣ် ကတၢၢ်ထီၣ်ညါပှီၤပှီၤန့ၣ်နီၤ ကိးပသူကိးပတီၤထီဒါဝဲဒၣ်ကစီၤပၤန့ၣ်လီၤ တဲဝဲဒၣ်ဖဲန့ၣ် တုၤမ့ၢ်လၢထီဒါကစီၤပၤဘျီန့ၣ်နီၤ, ပှၢ်နံၤကိၢ်ဒုး ပှၢ်ဆိကမိၣ်လီၤသးဒုးနၤ ပှၢ် ယၤအံၤလၢညါနာ်က့ ယမ့ၢ်ဒၣ်ပှၤကစၢၢ်ခိၣ်ဖိလီၤမးလဲၣ် ယမိၢ်ယပၢ်န့ၣ်, ဒီးကစီၤပၤတၢ်ဒုးမၤအၢမၤသီညါပှၤကစၢၢ်ခိၣ်ဖိမ့ၢ်ဂ့ၤ ထံဖိကီၢ်ဖိကမျၢၢ်တဘၢဘၢအခါဒုး ပှၢ်တဘၣ်လၢၤဘၣ်နၤ. ဘၣ်ဆၣ်နီၤ အဝဲဒၣ်တၢ်လၢနံၤကိၢ်န့ၣ်န့ၣ် အဝဲဒၣ်န့ၣ် ဘၣ်ပျံၤဘၣ်ဝဲဒၣ်ကစီၤပၤအိၣ်ဒံး, တကးဒံးဘၣ်နီၤ ဘၣ်ပျံၤဘၣ်ဝဲဒၣ်ပှၤလၢသုးခိၣ်သုးနၢ်ဒိၣ်န့ၢ်အီၤန့ၣ်အိၣ်ဒံးနီၤ, အဃိန့ၣ် ဘၣ်ပျံၤဘၣ်ဝဲတဲဝဲ ဒီးဖဲန့ၣ်န့ၣ် ကစီၤပၤန့ၣ် တၢ်တနံၤညါန့ၣ် ဟ့ၣ်လီၤတၢ်ကလုၢ်လၢနံၤကိၢ်န့ၣ် ဒ်အဝဲမ့ၢ်ဝဲဒၣ်သုးခိၣ်တဂၤအသိးန့ၣ်နီၤ, ဒီးအခ့အပှၤသ့ၣ်တဖၣ်န့ၣ် မၢလီၤဝဲဒၣ်ဒ်သိးလၢ ကမၤသံဝဲဒၣ်ပှၤလၢအထီဒါအီၤသ့ၣ်တဖၣ်န့ၣ် ကိးဒံနီၢ်ဂၤဒဲးနၤ. ဖဲန့ၣ်နံၤကိၢ်န့ၣ်တဘျီန့ၣ်ဒုး ပှၢ်ကစီၤပၤဟ့ၣ်လီၤတၢ်ကလုၢ်ဖဲန့ၣ်ဆၢကတီၢ်န့ၣ်နီၤ, နံၤကိၢ်နာ်က့ဒုးဒ်မူဒါအိၣ်အသိးန့ၣ်ဒုး ကစီၤပၤကလုၢ်လီၤလံဘျီန့ၣ် အဝဲကဘၣ်ယါလီၤတဲဝဲ ဝၢ်လၢလၢပှၤကျါန့ၣ်နီၤ ထီၣ်ဝဲဒၣ်ဒီးနီၣ်တီဧါဒီးဃ့ဧါဒီးဒီန့ၣ်နီၤ ကျီပှၤညီလီၤ. ကျီသံပှၤညီန့ၣ်နီၤ တစှၤဘၣ်. ကျီသံပှၤညီတစှၤဘၣ်ဖဲန့ၣ်ဆၢကတီၢ်န့ၣ်နီၤ, ပှၢ်ကစီၤပၤဖိမုၣ်တဂၤန့ၣ် အိၣ်လၢတၢ်ကပၤန့ၣ် ကိးဃါထီၣ်ညါလၢအကလုၢ်ဖးဒိၣ်န့ၣ်တဲဝဲ, အလါ ဘၣ်လံ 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 မၤသံဒၣ်ယၤန့ၣ်တဂ့ၤနီၤ ကွၢ်တဘူၣ်ဘၣ်နီၤ. ပှၤသ့ၣ်တဖၣ်န့ၣ် သးပာ်မၢအီၤနးနးကျံၤကျံၤလံ, နကဘၣ်မၤသံယၤန့ၣ်နီၤ သးတူၢ်တပှဲၤဘၣ်နီၤ. ကစီၤပၤဖိမုၣ်န့ၣ် တဲဒၣ်ယၤန့ၣ်, ဖဲန့ၣ်လီၤန့ၣ်နီၤ ပှၢ်နၤခုၣ်နာ်က့ဒုး ကွၢ်အီၤဒီးခွါနံၤကိၢ်မဲာ်န့ၣ်နီၤ တဘျါနီၤ. ဖဲန့ၣ်ဆၢကတီၢ်နာ်က့နီၤ, ပှၢ်ကစီၤပၤပျဲၢ်ခိၣ်ဆၢၣ်တဂၤဟဲလီၤညါထုးရူ, ထုးရူန့ၣ် မၤယုၢ်နၤ, ဟဲဘျီန့ၣ်နီၤ, တဝံထီၣ်လၢနၤခုၣ်န့ၣ်တဲဝဲ, ဟဲတွံၢ်ထီၣ်နၤခုၣ်ဘျီန့ၣ်နီၤ, ကဝီၤတံၢ်ထီၣ်နၤခုၣ်အခိၣ်သူန့ၣ် တဝံဝဲလီၤတဲဝဲ, တဝံထီၣ်ဝဲဒၣ်လၢပှၤမဲာ်ညါန့ၣ်နီၤ, ပှၤလၢပှၤကစၢၢ်ခိၣ်ဖိသ့ၣ်တဖၣ်မဲာ်ညါန့ၣ် လၢကစီၤပၤထံဖိကီၢ်ဖိသ့ၣ်တဖၣ်မဲာ်ညါန့ၣ်နီၤ, ကစီၤပၤပျဲၢ်ခိၣ်ဆၢၣ်ဂၤန့ၣ် တွံၢ်ထီၣ်နၤခုၣ်ဘျီန့ၣ်နီၤ တဲဝဲဒၣ်ဒ်လဲၣ်န့ၣ်, တၢ်တဂၤအံၤန့ၣ် မတၤလၢကတြီကအိၣ်လဲၣ်, ပှၤတဂၤအံၤန့ၣ်နီၤ သးအဲၣ်ဒိးမၤသံလၢသးကစၢ်လီၤ. ဝ့ၢ်ဖဲန့ၣ်ဘျီန့ၣ် နံၤကိၢ်ဒုန့ၣ် မဲာ်ထီၣ်ဂီၤအံၤလီၤနၤ, ပှၢ်ယဲဒီးခွါဒု ထံၣ်ဘၣ်လိာ်သးလၢခဲခဲ ထံၣ်ဘၣ်လိာ်သးတသီဒံးလီၤဒီး လၢပှၤကမၤသံယၤဒု တူၢ်တပ့ၢ်ဘၣ်နီၤ. ဘၣ်ဆၣ်နံၤကိၢ်န့ၣ် တတဲနီတမံၤဘၣ် ဖဲန့ၣ် ဆၢကတီၢ်န့ၣ် နံၤကိၢ်န့ၣ်နီၤ ဖီၣ်ဒီးအနးဖးထီတဘ့ၣ်န့ၣ် မးယုၢ်ကနၤ ဝဲဒုးနကျီတဂ့ၤ, နကျီယတခွါတဂ့ၤနီၤ, နမၤယတခွါမ့ၢ်ဘူၣ်ဒုး ယကကျီယလီၤသံက့ၤမူအံၤဒုး, တၢ်လၢနံၤကိၢ်န့ၣ် အိၣ်စ့ၢ်ကီးဒီးပျဲၢ်မ့ၢ်ဧါ, အဝဲနာ်က့ဒီးပှၤကၠီၣ်ထံအီၤလီၤ ကလုၢ်မထီၣ်တထံၣ်တထံၣ်န့ၣ်နီၤ, အဝဲပှၤဘှ့ၣ်လီၤမး ဘၣ်ဆၣ်နီၤ လၢကစီၤပၤဖိမုၣ်န့ၣ် ထံၣ်ထီၣ်ဝဲနးခုၣ်တထံၣ်ဃီန့ၣ်နီၤ, ကစီၤပၤဖိမုၣ်န့ၣ် လဲၤစံၣ်ဃီညါထၢရုထၢရုနီၤ လဲၤစံၣ်ဃီကိးပသူညါန့ၣ်, ပျဲလီၤကွံာ်, ပျဲလီၤကွံာ်နီၤ, ပျဲလီၤကွံာ်, ပျဲလီၤကွံာ် တဘၣ်မၤပှၤကါန့ၣ်ဒ်န့ၣ်တဂ့ၤနီၤ အဝဲန့ၣ်တမ့ၢ်ပှၤအၢပှၤသီဘၣ်နီၤ, မ့ၢ်ဒၣ်ယပၢ်မၢနၤအီၣ်ဝဲသ့ၣ်ဒီး, မၢတကးဒံးဘၣ်န့ၣ်နီၤ, မၢယါတုၤလၢပှၤမၤတပ့ၢ်မၤတပီလၢၤဘၣ်တကးဒံးဘၣ်န့ၣ်နီၤ, သုမၢအီၣ်ပှၤညီလံ သုဘၣ်မၤသံပှၤညီန့ၣ်နီၤ အလီၢ်တအိၣ်ဘၣ်နီၤ. ကစီၤပၤဖိမုၣ်န့ၣ် လဲၤဃီၤစံၣ်ဝဲဒၣ်ဆူနးခုၣ်ဘျီန့ၣ်နီၤ, တဲဘၣ်ကစီၤပၤပျဲၢ်ခိၣ်ဆၢၣ်န့ၣ်, နမၤမ့ၢ်ဘူၣ်န့ၣ်နီၤ, နမၤဝဲဒ်တဝဲ, ဖဲန့ၣ်ကစီၤပၤပျဲၢ်ခိၣ်ဆၢၣ်ဒုးမၤတၢ်တသ့နီတမံၤလၢၤဘၣ်နီၤ, ဖဲန့ၣ်ကစီၤပၤပျဲၢ်ခိၣ်ဆၢၣ်န့ၣ် ကွၢ်လီၤဝဲဒၣ်အံၤ, ကစီၤပၤဖိမုၣ်တဂၤတၢ်လီၤ, မ့တမ့ၢ်လၢကစီၤပၤဖိမုၣ်တဂၤဘၣ်ဒုးန့ၣ်, နၤဒုးနဘျးလၢထးတၢ်ဟီဆိကမိၣ်ဝဲန့ၣ်, တတဲဝဲဒံးဘၣ် ကစီၤပၤပျဲၢ်ခိၣ်ဆၢၣ်ဖဲန့ၣ် ဆၢကတီၢ်န့ၣ် တတဲတၢ်နီတမံၤဒံးဘၣ်. ဘၣ်ဆၣ်နီၤ, တုၤမ့ၢ်လၢတဲဝဲဒၣ် ကစီၤပၤဖိမုၣ်န့ၣ် က့ၤမိၢ်ဃီၤဝဲဒၣ်နးခုၣ်ဆူ တဲဝဲဒၣ်ကစီၤပၤနူၢ်ပူၤစီပူၤဖဲန့ၣ်ဆၢကတီၢ်န့ၣ်နီၤ, ကစီၤပၤပျဲၢ်ခိၣ်ဆၢၣ်န့ၣ်ဒုးပှံထီၣ်တၢ်ဒၣ်ရဲၣ်န့ၣ် က့ၤထီၣ်ဆူကစီၤပၤအိၣ်န့ၣ် တဲဝဲဒၣ်ဒ်လဲၣ်န့ၣ်, က့ၤတဲဝဲဒၣ်ကစီၤပၤန့ၣ်, တၢ်ဒိကစၢ်စီၤပၤဧၢနီၤ, နဖိမုၣ်တၢ်ဒုးကွဲးဒၣ်ပှၤကစၢၢ်ခိၣ် ပှၤအၢသံလိၣ်သံ ပှၤတကျၢၤပှၤတခီ, ပှၤလၢအမၤသံဝဲဒၣ်နသုးမုၢ်သံၣ်ဘိလီၤ ပှၤတဂၤန့ၣ်န့ၣ် အဃိန့ၣ်န့ၣ် လဲၤလီၤကွၢ်ဘၣ်နဖိမုၣ်န့ၣ်တဘျီခဲကၢန့ၣ်နီၤ, နဖိမုၣ်န့ၣ် ပှၤကမၤသံဘၣ်နတၢ်, ပှၤကစၢၢ်ခိၣ်ဖိတဂၤန့ၣ် တကျၢၤသံတကျၢၤခီနီတမံၤဘၣ်, ဟးမးန့ၣ် ဟးဝဲပီဘၣ်လီၤ. ပှၤကစီၤပၤတၢ်ဒုးကိၢ်လိာ်ထီၣ်ဒၣ်ရဲၣ်တဘျီန့ၣ်ဒုး ထီၣ်ဝဲဒီးနးဖးထီတဘ့ၣ်န့ၣ် တဲဘၣ်ဒၣ်အပျဲၢ်ခိၣ်ဆၢၣ်န့ၣ်, သးကလဲၤမၤသံလၢသးကစၢ်ခဲလီၤနၤ ကစီၤပၤဒုးဝၢ်လီၤလံနီၤ. လဲၤလီၤညါထူရူ ထူရူ လဲၤလီၤညါပှၢ် လဲၤလီၤတုၤလၢ တဲဝဲဒၣ်နးခုၣ်အိၣ်န့ၣ် တုၤဝဲဒၣ်လၢကစီၤပၤဖိမုၣ် ဘၣ်ဃးလၢကစီၤပၤတၢ်အီၣ်တၢ်အီ ပှၤဆ့ၣ်နီၤအီၣ်အီတၢ်လီၢ်ဖဲန့ၣ်ဘျီန့ၣ်နီၤ, ပှၢ်ကစီၤပၤန့ၣ် လဲၤဃီၤဝဲဒၣ်လၢအဖိမုၣ်န့ၣ် ဃးတံၢ်လီၤဖိမုၣ်လီၤ. ဃးတံၢ်လီၤဖိမုၣ်လီၤန့ၣ် ကစီၤပၤနီၤ တွံၢ်တွံၢ်ဃီၤဝဲဒၣ်နးခုၣ်န့ၣ်, က့ၤတွံၢ်ဃီၤနးခုၣ်လီၤနၤ ကစီၤပၤဖိမုၣ်န့ၣ် တဲဘၣ်အပၢ်န့ၣ်နီၤ ပၢ်ဧၢ, တဘၣ်မၤသံပှၤအံၤတဂ့ၤ, တမ့ၢ်ပှၤအၢပှၤသီဘၣ်, မ့ၢ်ပှၤဂ့ၤပှၤဝါလၢသးဂီၢ်ဒီး, မ့ၢ်ပှၤဂ့ၤပှၤဝါလၢနထံဖိကီၢ်ဖိအဂီၢ်ဒီး မ့ၢ်ပှၤဂ့ၤပှၤဝါလၢနဂီၢ်လီၤ. အဝဲဒၣ်န့ၣ် ဟဲမၤတၢ်န့ၣ်နီၤ, ဂုာ်ကျဲးစၢးမၤတၢ်န့ၣ် ယထံၣ်လၢယမဲာ်လီၤ. တီလၢဧါ တီလ့ဧါ ဘှီကျဲဧါ ဖျးဟီၣ်ခိၣ်ဧါ ဖျးတၢ်န့ၣ်နီၤ ယထံၣ်လၢယမဲာ်, ယသ့ၣ်ညါဝဲန့ၣ် မ့ၢ်ပှၤလၢသူၣ်ဂ့ၤသးဝါဒီးခူဖံးခူမၤ တကးဒံးဘၣ်နီၤ ဖံးတၢ်ဘၣ်မၤတၢ်န့ၣ်နီၤ စုဖျဲၣ်ခီၣ်ချ့မး, နမ့ၢ်တနာ်ဘၣ်န့ၣ် နကွၢ်ဝဲ, ယတဲနၤတၢ်မ့ၢ်တၢ်တီလီၤပၢ်. ပှၢ်ဖဲန့ၣ်ဘျီန့ၣ်နီၤ ကစီၤပၤဒုးအဖိမုၣ်န့ၣ်နီၤ, စးလၢအဖိမုၣ်န့ၣ်န့ၣ် ဒိၣ်ထီၣ်နီၤ တဆီတဆီန့ၣ် တပတြၢၤကီပှၤညီယါန့ၣ် နီတဂၤယံဘၣ်. အဃိန့ၣ်နီၤ ဖဲန့ၣ်ကစီၤပၤနာ်က့နီၤ ကၠီၣ်ထံလီၤသးယ့တဘျီန့ၣ် ကနၣ်ဝဲဒၣ်ဖိမုၣ်ကလုၢ်ယ့နၤတဘျီန့ၣ်, ဖဲန့ၣ်အဖိမုၣ်တဲအီၤ ပၢ်ဧၢ မၤသံတဂ့ၤနီၤ ဝံသးစူၤလီၤ. ဒီးဖဲန့ၣ်ဘျီန့ၣ်နီၤ ပှၤနံၤကိၢ်နၤဝဲဒုး ရီကွၢ်ဝဲဒၣ်ဘၣ်ဃးလၢနးခုၣ်ယ့လီၤ ဖဲန့ၣ်, နံၤကိၢ်န့ၣ်တဲဘၣ်န့ၣ်အပျဲၢ်န့ၣ်, တဲဘၣ်ပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်, အဝဲဒၣ်ယကလဲၤကွၢ်ဟုၣ်ဘၣ်ဒၣ်ပှၤယပှၤဖိတဂၤ မ့ၢ်ပှၤကမၤဒ်လဲၣ် သ့ၣ်ညါယံဘၣ် ကစီၤပၤမၤသံဟီလံဧါ သ့ၣ်ညါဘၣ်. ဒီးဖဲန့ၣ်နံၤကိၢ်န့ၣ်နီၤ အပျဲၢ်သ့ၣ်တဖၣ်န့ၣ် ကနၣ်အကလုၢ်ကိးဒံနီၢ်ဒဲးပြးလီၤ. တၢ်သုးခိၣ်ဖးဒိၣ်တဂၤညါမ့ၢ်ဧါ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲနံၤကိၢ်န့ၣ် လဲၤထီၣ်လၢတၢ်ဖီခိၣ်လၢတြဲၤဖးဒိၣ်ခီၣ်ထံးန့ၣ် ကွၢ်စူၣ်လီၤဝဲဒၣ်နးခုၣ်န့ၣ်ဃဲဃဲနီၤ. မ့မ့ၢ်လၢကစီၤပၤန့ၣ်ဒုး တွံၢ်ထီၣ်ဝဲနးခုၣ်န့ၣ် လဲၤတွံၢ်ဝဲဒၣ်လၢတဲဝဲအနူၢ်အစီပူၤတၢ်မဲာ်ညါဖးဒိၣ်န့ၣ်နီၤ. ကိးပသူထီၣ်ညါလၢအကလုၢ်ဖးဒိၣ်န့ၣ် တဲဝဲဒၣ်ပှၤလၢအပူထီၣ်တလီထီၣ်တၢ်သ့ၣ်တဖၣ်ကိးဒံနီၢ်ဒဲး ဘှ့ၣ်ခဲလၢာ်နီၤ. တဲဝဲဒၣ်တၢ်လၢတၢ်ကပီၤတၢ်ကပၤတၢ်တၢ် ကစၢၢ်ခိၣ်အမတၤဒုအကျါန့ၣ် ကိးပသူကိးပတီၤကိးဃူ ကိးပသူကိးပတီၤကိးဃါတၢ်သီၣ်ဒိၣ်ရၢ် ပှၤကတၢၢ်ထီၣ်ဒီဒူၣ်န့ၣ် ဘၣ်ဆၣ်နီၤ ကစီၤပၤန့ၣ်ဒုး ပှၤ မ့ၢ်ဘၣ်တဲဒၣ်ပှၤမၤသံမၤဝီတၢ်အါလံအဃိန့ၣ် ပှၤမၤသံတၢ်နာ်က့န့ၣ် ကဲအလဲၤက့ၤသးတမံၤမး. ဖဲန့ၣ်တဆၢကတီၢ်န့ၣ် ပှၤအဲၣ်ဒိးမၤသံပှၤကညီတဂၤတဂၤလၢပှၤလၢအထီဒါတၢ်သ့ၣ်တဖၣ်န့ၣ် ပှၤအဲၣ်ဒိးမၤသံတဂၤတဂၤလၢဆူၣ်မဲာ်ကဲၤမဲာ်န့ၣ် ကစီၤပၤန့ၣ်ဟဲတွံၢ်ထီၣ်နးခုၣ်လၢတၢ်မဲာ်ညါဘျီန့ၣ်နီၤ. ကစီၤပၤန့ၣ်တဲဝဲဒၣ်ဒ်လဲၣ်န့ၣ် ပှၤတဂၤအံၤနီၤ ယဖိမုၣ်တဲဝဲဒၣ်လၢအဖျဲးဒိၣ်မး, ဖံးတၢ်မၤတၢ်န့ၣ် စုချ့ခီၣ်ချ့ဖံးတၢ်မၤတၢ်န့ၣ် မ့ၢ်ပှၤတဂၤလၢမၤတၢ်မူနီၢ် စုဖျဲၣ်ခီၣ်ချ့န့ၣ် မ့ၢ်ဧါ, သုထံၣ်သုသ့ၣ်ညါ, ဝ့ၢ်တဲဝဲဒၣ်ဖဲန့ၣ်ဘျီဒုး ထံဖိကီၢ်ဖိကမျၢၢ်ကျါန့ၣ်နီၤ ကိးပသူထီၣ်ညါလၢအကလုၢ်ဖးဒိၣ်န့ၣ် မၤသံတဂ့ၤပှၤန့ၣ်ဒုး, နမ့ၢ်မၤသံန့ၣ် ဟဲမၤသံလၢပှၤန့ၣ်, အဝဲန့ၣ်မ့ၢ်ပှၤတဂၤလၢကူၣ်ဘၣ်ကူၣ်သ့လီၤ. ဝ့ၢ်လၢပှၤကျါန့ၣ် ပှၤကလုၢ်သီၣ်ထီၣ်တဂၤန့ၣ် မ့ၢ်ပှၤဖိဒံဖိသၣ်ဘၣ်တဲဝဲ, မ့ၢ်ဒၣ်ဖုသးပှၢ်တဂၤလီၤနီၤ. ဒီးတၢ်လၢဖုသးပှၢ်တဂၤန့ၣ်နီၤ, ပှၤအဝဲဒၣ်န့ၣ် သ့ၣ်ညါဝဲဒၣ်ဘၣ်ဃးလၢနၤခုၣ်န့ၣ် မ့ၢ်ပှၤလၢကူၣ်ဘၣ်ကူၣ်သ့တကးဒံးဘၣ်, မ့ၢ်ဝဲဒၣ်လၢဘ့ဒီသရၣ်တဂၤလီၤ. ဖဲန့ၣ်ဆၢကတီၢ်န့ၣ်နီၤ, တုၤမ့ၢ်လၢဖုသးပှၢ်တဂၤန့ၣ် တဲထီၣ်တၢ်ကန့ၣ်ဝံၤဆၢကတီၢ်န့ၣ်န့ၣ် ကစီၤပၤနာ်က့ဒုးပှၤ ဖုးဘၣ်ညီသးသွါနၤ. ဖဲန့ၣ်န့ၣ်နီၤ, နံၤကိၢ်န့ၣ်ဖုးဘၣ်သး, တဲဝဲဒၣ်ကစီၤပၤပျဲၢ်ခိၣ်ဆၢၣ်တဂၤနာ်က့ ဖုးဘၣ်သးလီၤနၤတဘျီန့ၣ်. ဒီးဖဲန့ၣ်နီၤ ဖုသးပှၢ်န့ၣ် တဲဒၣ်န့ၣ်ဝံၤန့ၣ်နီၤ ကစီၤပၤတဲဝဲဒၣ်ဒ်လဲၣ်န့ၣ်, တၢ်သးပှၢ်လၢကလုၢ်သီၣ်ဖဲမုၢ်ကၢၢ်တဂၤန့ၣ် ဟဲတွံၢ်ထီၣ်လၢတၢ်မဲာ်ညါတၢ်ဖီခိၣ်ဖဲနီၤ, ဟဲတွံၢ်ထီၣ် ဟဲတွံၢ်ထီၣ်, ပှၤန့ၣ်န့ၣ် အဲၣ်ဒိးသံဖးဆါညါ, အဲၣ်ဒိးသံန့ၢ်ခဲးတၢ်လၢပှၤတဂၤအံၤအလီၢ်ဖးဆါညါ, ဟဲထီၣ် ဟဲထီၣ်. ဖဲန့ၣ်ဖုသးပှၢ်န့ၣ် ဟဲထီၣ်လီၤတဲဝဲဒၣ်, ဟဲထီၣ်န့ၣ်နီၤ, ပှၤလဲၤယူထီၣ်န့ၣ် ပှၤတွံၢ်ထီၣ်န့ၣ်နီၤ အဝဲတပျံၤတၢ်သံလၢၤဘၣ်, တဲဝဲသးမ့ၢ်သံဘၣ်လၢနၤခုၣ်အလီၢ်န့ၣ် သးသံန့ၣ် သးမဲာ်ဘံလီၤ. သးအဲၣ်ဒိးလၢသးထံဖိကီၢ်ဖိကမျၢၢ် သးအဲၣ်ဒိးလၢ သးပှၤကစၢၢ်ခိၣ်တၢ်လီၢ်တၢ်ကျဲဒ်သိးလၢ ပှၤထံဖိကီၢ်ဖိသ့ၣ်တဖၣ်န့ၣ် ကအိၣ်မုာ်အိၣ်ခုၣ်ဘၣ်, ဒီးကအိၣ်ဘၣ်ဒီးတၢ်သဘျ့ ဒ်သိးတဂၤတဂၤန့ၣ်နီၤ သုတဘၣ်ပျံၤလိာ်သးလၢၤတဂ့ၤ. ဖုသးပှၢ်န့ၣ် ဟဲထီၣ်အံၤန့ၣ် ဆၢကတီၢ်န့ၣ်နီၤ ကစီၤပၤဒုးပှံၢ်ထီၣ်ဘၣ်ညါန့ၣ် ကစီၤပၤတဲဝဲဒၣ်နၤ, ဒုးတဲတၢ်နီတထံၣ်လၢၤတဂ့ၤ ကိးကီၢ်နၤ. ဖဲန့ၣ်ဆၢကတီၢ်န့ၣ် တုၤမ့ၢ်လၢကစီၤပၤတဲဒၣ်ညါဘျီန့ၣ်နီၤ, တၢ်ဖဲတၢ်ကပၤတၢ်အိၣ်ဝဲဒၣ်ဒီး တဲဝဲကစီၤပၤပျဲၢ်ခိၣ်ဆၢၣ်န့ၣ်, ဖဲန့ၣ်ဆၢကတီၢ်န့ၣ် ကစီၤပၤန့ၣ် တမၢဒၣ်လၢနံၤကိၢ်ကိးဝဲဒၣ်ဖုသးပှၢ်န့ၣ်ကီဘၣ်နၤ, မၢဝဲဒၣ်လၢတဲဝဲဒၣ် အဝဲအပျဲၢ်ခိၣ်ဆၢၣ်တဂၤန့ၣ် ကိးဝဲဒၣ်ဖုသးပှၢ်န့ၣ်ကီန့ၣ်, ဖုသးပှၢ်န့ၣ်နီၤ လဲၤဃီညါထၢရၢထၢရၢ ကိးညီဝဲဒၣ်ဖုသးပှၢ်န့ၣ် ကိာ်ဘိန့ၣ်ဖျါနီၤ သံပြိယၤတဲဝဲဒၣ်ဖဲန့ၣ် နၤခုၣ်ဒီးပှၤတုၤမ့ၢ်လၢထံၣ်ဝဲဒၣ်ဖုသးပှၢ်န့ၣ်နီၤ, တဲအီၤယါန့ၣ်ဝံၤဒီး အဝဲပှၤကိးဖုသးပှၢ်န့ၣ်ကီန့ၣ်နီၤ, ပှၤနၤခုၣ်န့ၣ်ဒုးတူၢ်ဘၣ်လၢအသးပူၤန့ၣ်ဒုး ဖးဆါညါနီၤ, လၢအသးပူၤန့ၣ်ဒုးတူၢ်ဘၣ်ညါဒုး ပှၢ်တၢ်တခါဒုးတူၢ်တပ့ၢ်တူၢ်တပီလၢၤကီလဲၣ်နီၤ, တၢ်တခါဒုးတူၢ်ဘၣ်ပ့ၢ်လၢၤလဲၣ်နၤ. ဖဲန့ၣ်ဆၢကတီၢ်န့ၣ်နီၤ, နၤခုၣ်န့ၣ်ဒုးတသီၣ်လၢၤဘၣ်နီၤ, ပှၤကဲတံၢ်နၤခုၣ်ဖဲန့ၣ်နီၤ, ဖဲန့ၣ်န့ၣ် နံၤကိၢ်သီထီၣ်လၢတၢ်ကပၤန့ၣ် တဲဝဲဒၣ် ကစၢ်စီၤပၤဧၢနီၤ, နကဲတံၢ်အီၤပှဲၤန့ၣ်ဘၣ်လံနီၤ, ပှၤတဂၤန့ၣ်န့ၣ် ယက့ၤကွၢ်ထွဲဒၣ်ဝဲ, ယက့ၤမူဒၣ်ဝဲ, ယက့ၤပာ်လၢယတၢ်လီၢ်တၢ်ကျဲလၢယပျဲၢ်ဖိကျါလၢ ပှၤဘၣ်တၢ်ကမၣ်ကျါန့ၣ် တဘၣ်နီတမံၤဘၣ် နဟူဧါကစၢ်စီၤပၤ. ဒီးကစီၤပၤပျဲၢ်ခိၣ်ဆၢၣ်မ့ၢ်ဂ့ၤ ဒီးကစီၤပၤမ့ၢ်ဂ့ၤန့ၣ်နီၤ, အၢၣ်လီၤဝဲဒၣ်လၢ တဲဝဲနံၤကိၢ်ကက့ၤကွဲနၤခုၣ်န့ၣ်လီၤနီၤ. ဖဲန့ၣ်နံၤကိၢ်န့ၣ်က့ၤကွဲဝဲဒၣ်နၤခုၣ်န့ၣ်, ဖဲန့ၣ်ဆၢကတီၢ်န့ၣ်နီၤ, ကစီၤပၤဖိမုၣ်န့ၣ်နီၤ ကွၢ်ထီၣ်အပၢ်မဲာ်န့ၣ် တဲပၢ်ဧၢ နတဘၣ်ဆိကမိၣ်ဆံးဘၣ်ပှၤန့ၣ် ယထံၣ်ဘၣ်လံ လၢယမဲာ်သၣ်ချံပူၤန့ၣ် ယထံၣ်ဘၣ်လံပှၤန့ၣ်မၤတၢ်ချ့မး. တကးဒံးဘၣ် နမ့ၢ်အဲၣ်ဒိးထံၣ်ဘၣ်လၢအတၢ်သ့တၢ်ဘၣ်န့ၣ်မး, နဆါကွၢ်တဘျီသၢ, ဖဲန့ၣ်မးန့ၣ် နကထံၣ်ဘၣ်ဒီးနကသ့ၣ်ညါဘၣ်ဒၣ်ပှၤန့ၣ်မ့ၢ်အကဲမတၤလဲၣ်, ဒီးမ့ၢ်ပှၤကူၣ်ဘၣ်ကူၣ်သ့ဧါ, တမ့ၢ်ပှၤကူၣ်ဘၣ်ကူၣ်သ့ဧါန့ၣ် နကသ့ၣ်ညါဘၣ်န့ၣ်လီၤ. ဒီးကစၢ်စီၤပၤန့ၣ်နီၤ တုၤမ့ၢ်လၢအဖိမုၣ်တဲဝဲဘျီန့ၣ် အဝဲန့ၣ်နီၤ အတၢ်ဆိကမိၣ်န့ၣ်ဟဲထီၣ်ဝဲနၤ, အလၤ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  ပှၤယဆ့မၢညါ ဆ့ကျၢညါနၤ, မ့ၢ်ဝဲလဲၣ်နၤ ယဘီၣ်သိၣ်ဖးဒိၣ်တဒု, ဒီးပနၢ်မံၤဖးဒိၣ်လၢအၢသံလိၣ်သံလၢဒူဒူတဒုအံၤဒုး, ယကပျဲယၤဒ် ဆ့မၢလဲၣ်နၤ. ဖဲန့ၣ်နီၤ ကစၢ်စီၤပၤန့ၣ်ဒုး တဲဝဲတယ့တမီၢ်န့ၣ် ဘိးဘၣ်သ့ၣ်ညါလီၤတၢ်လီၤ. ပှၤကစၢၢ်ခိၣ်ဖိတဲဝဲ, ကိးဝဲဒၣ်ဒီးအမံၤမူနီၢ်လီၤနၤခုၣ်နၤတဲဝဲ ခဲမုၢ်ဆ့ၣ်န့ၣ်နီၤ, ပကဒုးအိၣ်ဝဲဒၣ်ဒီးဘၣ်ဃးလၢနၤခုၣ်န့ၣ်, ပှၤတဲဝဲဒၣ်လၢအကျၢအခီ ပှၤတဲလၢအဖျဲးဃီန့ၣ်နီၤ ယတနာ်ဘၣ်နၤ. အဃိန့ၣ်န့ၣ် ခဲမုၢ်ဆ့ၣ်န့ၣ်နီၤ, ယကမၢဝဲဒၣ်ဘၣ်ဃးလၢယကဆါကွၢ်တထံၣ်, ဒီးယထံဖိကီၢ်ဖိမ့ၢ်ဂ့ၤ, ယသုးမုၢ်သံၣ်ဘိမ့ၢ်ဂ့ၤ, ယသုးခိၣ်သုးနၢ်ယပျဲၢ်ဖိပျဲၢ်လံၤသ့ၣ်တဖၣ်ကိးဒံနီၢ်ဂၤဒဲးန့ၣ် ကဘၣ်ဟဲကွၢ်ကိးဒံနီၢ်ဂၤဒဲးလီၤနၤ. ဒီးဖဲန့ၣ်ဘျီန့ၣ် ပှၤနံၤကိၢ်န့ၣ်ဒုး အဝဲဒၣ်န့ၣ်တူၢ်တမုာ်လၢၤဘၣ်, သူၣ်ကိၢ်သးဂီၤဒၣ်လၢအတခွါနၤခုၣ်အဂီၢ်န့ၣ်လီၤနီၤ. ပှၤမ့ၢ်ဘၣ်တဲဖဲန့ၣ်ဘျီဒ်နီၤ, နံၤကိၢ်န့ၣ်ဒုးဆိကမိၣ်လံ, မံတန့ၢ်လၢၤဘၣ်နၤ, တုၤမ့ၢ်လၢကစၢ်စီၤပၤတတဲဘၣ်ဃးလၢနၤခုၣ်န့ၣ် အဂ့ၢ်အကျိၤဘျီန့ၣ်နီၤ. ဒီးမုၢ်ဆ့ၣ်ထီၣ်ဘျီန့ၣ် တဲဝဲထံဖိကီၢ်ဖိဧါ, ပှၤဘှီကျဲဘှီကပူၤ ပှၤဖျးဟီၣ်ခိၣ်ဧါ, ပှၤတီၢ်လၢတီၢ်လံဧါ, ကစီၤပၤခူအဝ့ၢ် ထံဖိကီၢ်ဖိန့ၣ်ဒီးသုးမုၢ်သံၣ်ဘိဒီဒူၣ်န့ၣ်နီၤ, ပှၤဟဲညါပှီၤပှီၤန့ၣ်နီၤ. ဖဲန့ၣ်န့ၣ်နီၤ ပှၤပျဲလီၤဝဲဒၣ်နၤခုၣ်န့ၣ်နီၤ လၢတဲဝဲတၢ်ခၢၣ်သးန့ၣ် ပာ်တၢ်ကပီၤတၢ်ကပၤန့ၣ်နီၤ ပာ်ကရၢၢ်တံၢ်ဘၣ်ဝဲတၢ်မူနီၢ်န့ၣ်, ပာ်ကရၢတံၢ်ဘၣ်တၢ်မူနီတဘျီန့ၣ်နီၤ, ပှၤမ့ၢ်ဘီၣ်သိၣ်တဒုဒုတဒါ ပှၤတဒုးအီၣ်တၢ်ဘၣ်တသီဘျီန့ၣ်ဒုးဒါ မ့ၢ်ဘၣ်တဲသၣ်ဝံၤသးတၢ်ဒူယုၢ်နၤ, ကိးဃါညါနၤ ဆူၣ်ရၤနၤ တဲဝဲ ကိးပသူညါန့ၣ် အဲၣ်ဒိးအီၣ်တၢ်န့ၣ်, တဲဝဲဒၣ်ဒီးပှၤပျဲလီၤန့ၢ်ဘၣ်ဒီးနၤခုၣ်ဖဲန့ၣ်န့ၣ်နီၤ, တဲဝဲဘီၣ်သိၣ်ဖးဒိၣ်တဒုန့ၣ်ဒုးဖုလီၤလီၤတဘျီန့ၣ် တုၤမ့ၢ်လၢဘီၣ်သိၣ်ဖးဒိၣ်တဒုန့ၣ် ဖုလီၤတဘျီန့ၣ်နီၤ, ပှၤပှၤကမျၢၢ်သ့ၣ်တဖၣ်န့ၣ်ဒုး ကတြးညါဝ့ၤဝ့ၤန့ၣ်နီၤ, ပှၤကတၢထီၣ်ကတၢလီၤ ပှၤကတြးညါပှီၢ်ပှီၢ်န့ၣ်နီၤ, တၢ်ဖဲန့ၣ်န့ၣ် တဲဝဲဒၣ်ဘီၣ်သိၣ်တဒုန့ၣ် လူၤအ့ၣ်ဝဲဒၣ်နၤခုၣ်န့ၣ်နီၤ, နၤခုၣ်န့ၣ်နီၤ, ဒ်အမ့ၢ်ဝဲဒၣ်ပှၤကစၢၢ်ခိၣ်ဖိတဂၤအသိးန့ၣ် တကးဒံးဘၣ်နီၤ, တၢ်လၢဆၣ်ဖိကီၢ်ဖိန့ၣ်နီၤ, ဘၣ်ဃးလၢနၤခုၣ်န့ၣ်နၢၤဝဲဒၣ်လီၤ. တကးဒံးဘၣ်န့ၣ် ဆၣ်ဖိကီၢ်ဖိန့ၣ် ဒ်သိးနကနၢၤအဂီၢ် ဒ်သိးကပျံၤနၤအဂီၢ်န့ၣ် နကဘၣ်မၤဒ်လဲၣ်, ဒ်သိးနကဘၣ်တဲဒၣ်ဒ်လဲၣ်, နကဘၣ်တဲအကျီဒ်လဲၣ်. ဒီးဖဲန့ၣ်န့ၣ် နၤခုၣ်န့ၣ်နီၤ ကွၢ်ထံဝဲဒၣ်ဘီၣ်သိၣ်ဖးဒိၣ်တဒုန့ၣ် လၢအမဲာ်သၣ်ချံန့ၣ်နီၤ, တဘံၣ်ဆံးအမဲာ်နီတစဲးဝဲဒၣ် တဲဝဲဒၣ် ကွၢ်ထံဝဲဒၣ်ဘီၣ်သိၣ်ဖးဒိၣ်တဒုန့ၣ်န့ၣ် ဒီးဖဲန့ၣ်ဆၢကတီၢ်န့ၣ်နီၤ ဘီၣ်သိၣ်ဖးဒိၣ်တဒုန့ၣ်နီၤ, ကွၢ်ထံစ့ၢ်ကီးဝဲဒၣ်နၤခုၣ်န့ၣ် တဂၤလၢမဲာ်သၣ်ချံ တဂၤလၢမဲာ်သၣ်ချံကွၢ်လိာ်သးန့ၣ်နီၤ, လီၤဂာ်လၢတဲဝဲဘီၣ်သိၣ်ဖးဒိၣ်တဒုန့ၣ်နီၤ ပျံၤဝဲဒၣ်နၤခုၣ်န့ၣ်လီၤ. ဘီၣ်သိၣ်ဖးဒိၣ်တဒုန့ၣ် လၢကဟဲတငီၢ်နၤခုၣ်န့ၣ်နီၤ, နၤခုၣ်နာ်က့တဲဝဲဒၣ်တၢ်ခွ့ထီၣ်လၢဘီၣ်သိၣ်ဖးဒိၣ်တဒုန့ၣ်အခိၣ်န့ၣ်နီၤ, ဘ့ၣ်တံၢ်ဝဲဒၣ်ဘၣ်ဃးလၢဘီၣ်သိၣ်ဖးဒိၣ်တဒုန့ၣ်အကိာ်ဘိန့ၣ်နီၤ, ဘ့ၣ်တံၢ်ဖီတံၢ်ညါဘီၣ်သိၣ်ဖးဒိၣ်တဒုန့ၣ်အကိာ်ဘိမးမးန့ၣ်, ဖဲန့ၣ်ဆၢကတီၢ်နီၤ ဘီၣ်သိၣ်ဖးဒိၣ်တဒုန့ၣ်နီၤ, အိၣ်ဃိဒိသွါဖဲန့ၣ်ဆၢကတီၢ်န့ၣ် နၤခုၣ်န့ၣ်ဒိးထီၣ်လၢဘီၣ်သိၣ်ဖးဒိၣ်တဒုန့ၣ်အခိၣ်ဘျီန့ၣ် နၤခုၣ်န့ၣ်ကိးထီၣ်လၢအကလုၢ်ဖးဒိၣ်လီၤနၤ. ဖဲန့ၣ်ဆၢကတီၢ်ဘီၣ်သိၣ်ဖးဒိၣ်တဒုန့ၣ် တခွ့လီၤနၤ စံၣ်တခွ့စံၣ်တခွီန့ၣ် ဖဲန့ၣ်န့ၣ် နၤခုၣ်ဒိးလၢအခိၣ်လီၤ. ပှၢ်မ့ၢ်ဖဲန့ၣ်ဘျီဒုန့ၣ် တဲဝဲကစီၤပၤထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်နီၤ ကတၢထီၣ်ကတၢလီၤ ကတြးဝ့ၢ်ကတြးဝီနၤ. ပှၢ်ကစီၤပၤဒုးဖုးဘၣ်သးလံနၤ တဘျီညါဒုး, တၢ်တဂၤဒိးပသ့က့ၤလၢဘီၣ်သိၣ်တဒုခိၣ်ဒီး က့မ့ၢ်ဘီၣ်သိၣ်တဒုကအီၣ်ဒီး အီၣ်တချုးအီၣ်တသ့မးလဲၣ်, ဘီၣ်သိၣ်တဒုပျံၤဟီလဲၣ် ပှၤတဂၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ် ပှၢ်ကစီၤပၤန့ၣ် မၢဒၣ်ခံဂၤပှၤသ့ၣ်တဖၣ်န့ၣ် လဲၤတွံၢ်မှံၤအဝဲဒၣ်ဘီၣ်သိၣ်ဖးဒိၣ်တဒုန့ၣ်, ဝံၤလီၤန့ၣ် ပှၤပျဲလီၤဝဲဒၣ်လၢပနၢ်မံၤဖးဒိၣ်လၢအဒူဒူတဒုနၤ, ကန့ၣ်ဒီးလီၤနၤ, ဟဲတငီၢ်ဝဲဒၣ်နၤခုၣ်န့ၣ်လီၤ. ဖဲန့ၣ်ဘျီန့ၣ် နၤခုၣ်န့ၣ်နီၤ စံၣ်တခွ့စံၣ်တခွီ တဲဝဲဒၣ် ပနၢ်မံၤဖးဒိၣ်တဒုလၢအအၢဒုနာ်က့ လူၤတငီၢ်ဝဲဒၣ်နၤခုၣ်န့ၣ်နီၤ တဘၣ်ယံၤဘၣ်နၤ. တပျၢ်န့ၣ်နီၤ နၤခုၣ်န့ၣ် တခွ့ထီၣ်ဒီးလၢ တဲဝဲဒၣ် ဘၣ်ဃးလၢပနၢ်မံၤတဒုန့ၣ်အခိၣ်န့ၣ်ဒီးလံနၤ. တခွ့ထီၣ်လၢပနၢ်မံၤတဒုန့ၣ်အခိၣ်ဘျီန့ၣ် ပနၢ်မံၤတဒုန့ၣ်နီၤ ဖှံညါဟီၣ်ခိၣ်ဒ်လၢခီၣ်မုၢ်န့ၣ် တဲဝဲဒၣ် ဘါညါဟီၣ်ခိၣ်န့ၣ် ဖူဖူဖူတဲဝဲ, တကၠိၢ်ဖိန့ၣ်နီၤ ပနၢ်မံၤဖးဒိၣ်တဒုန့ၣ် ဆ့ၣ်နီၤအိၣ်ဃိဒိဃဲ, ဆ့ၣ်နီၤကသါဘှၢဘှၢ တဲဝဲဒၣ်ဖဲန့ၣ်န့ၣ်နီၤ, နၤခုၣ်န့ၣ်တခွ့လီၤကဝံလီၤ. တမ့ၢ်လၢတဲဝဲဒၣ်နၤခုၣ်တခွ့လီၤဖဲလီၤ ကစီၤပၤတဒု ပှၢ် ပှၤတဂၤဒုတညီဘၣ် ဘၣ်မၤသံလီၤ. ကစီၤပၤတဲဝဲဒၣ်ဒ်လဲၣ် ပှၢ် ပှၤအံၤဒုပကဘၣ်မၤသံလီၤ. အကွၢ်ကစီၤပၤန့ၣ် ကွၢ်လီၤနံၤကိၢ်အမဲာ်န့ၣ်, တၢ်တဂၤအံၤဒု ဆၢကတီၢ်တယံာ်ဘၣ်ဒု ပကဘၣ်မၤသံလီၤ, ပကဘၣ်ကူၣ်သံလီၤ. ဒ်လဲၣ်ဒ်လဲၣ် ပမ့ၢ်တကူၣ်သံ ပမ့ၢ်တမၤသံဘၣ်ဒုတညီဘၣ်နၤ. ဒီးဖဲန့ၣ်ဆၢကတီၢ်တုၤမ့ၢ်လၢတဲဝဲနၤခုၣ်န့ၣ်နီၤ, မၤနၢၤဝဲဒၣ်ဘီၣ်သိၣ်တဒုဒီး ပနၢ်မံၤဖးဒိၣ်တဒုန့ၣ်ဝံၤန့ၣ်နီၤ, ကစီၤပၤဖိမုၣ်န့ၣ် တစံၣ်တခွ့လီၤညါလၢတၢ်ဝဲတၢ်ကပၤန့ၣ်, စံၣ်တခွ့လီၤညါတူကျိတူန့ၣ်တဲဝဲ, ပှၢ်လီၤတဲဒ်န့ၣ် ခီၣ်ဒ့ကၢ်တခီတဲဝဲ ကစီၤပၤဖိမုၣ်တဂၤန့ၣ်. တုၤမ့ၢ်လၢကစီၤပၤဖိမုၣ်န့ၣ် ခီၣ်ဒ့ကၢ်တခီဘျီန့ၣ်နီၤ, ပှၢ်ကစီၤပၤတဂၤန့ၣ်ဒု ကွၢ်ဖိမုၣ်န့ၣ်ဒု ပှံၢ်ထီၣ်ဝဲတဲနၤ. ဖဲန့ၣ်ဆၢကတီၢ်န့ၣ်နီၤ ကစီၤပၤဖိမုၣ်န့ၣ် ကိးဝဲဒၣ်အဝဲနၤခုၣ်န့ၣ် နၤခုၣ် နၤခုၣ်နီၤ, မၤစၢၤယၤနီၤ. ဖဲန့ၣ်ဆၢကတီၢ်န့ၣ်န့ၣ် တဲဝဲဒၣ်နၤခုၣ်န့ၣ် လဲၤဃီၤညါလၢ တဲဝဲကစီၤပၤဖိမုၣ်တဂၤန့ၣ် အခီၣ်ဒ့တဲဝဲ, အခီၣ်ဒ့န့ၣ်နီၤ, ကစီၤပၤဖိမုၣ်တဂၤန့ၣ် အခီၣ်ဒ့န့ၣ် တဲဝဲဒၣ်ဃံကၢ်ဆဲးဖီဃံဖျိးထီၣ်လၢတၢ်ချၢဃံန့ၣ်. ဖဲန့ၣ်ဆၢကတီၢ်န့ၣ် ကစီၤပၤန့ၣ်ဒု ပှၢ်ဘၣ်ကိၢ်ဘၣ်ဂီၤကိးပသူညါမၢအခ့အပှၤကသံၣ်သရၣ် ဘၣ်ဃးလၢပှၤသ့ပှၤဘၣ်ကသံၣ်သရၣ်သ့ၣ်တဖၣ်န့ၣ်လဲၤလီၤန့ၣ် ဖဲန့ၣ်ကသံၣ်သရၣ်သ့ၣ်တဖၣ်န့ၣ် တဲဘၣ်ဝဲဒၣ်ဘၣ်ဃးလၢကစီၤပၤန့ၣ်, နဖိမုၣ်ခီၣ်ဒ့တခီဒု ဘၣ်ဒိၣ်လီၤ. မ့ၢ်တဒိၣ်ဘၣ်ဒုတသ့လၢၤဘၣ်. ဘၣ်မနုၤဃိလဲၣ်န့ၣ်နီၤ, အဃံဆဲးဖီထီၣ်အဘျဲးသးလၢာ်လံအညၣ်သ့ၣ်တဖၣ်အံၤန့ၣ်. အဃိန့ၣ်န့ၣ် ပှၤလၢကဲထီၣ် ပှၤခီၣ်ဒ့ကဲထီၣ်သးကမ့ၢ်ဂ့ၤနီၤ, ပှၤစုဒ့မ့ၢ်ဂ့ၤ ပှၤခီၣ်ဒ့မ့ၢ်ကဲထီၣ်သးကရၢၢ်န့ၣ်နီၤ, ပမၤတသ့ပမၤတဘၣ်လၢၤဘၣ်, ပဘၣ်ဒိၣ်တိၢ်လီၤနၤ. ဖဲန့ၣ်ဆၢကတီၢ်န့ၣ်ဒု ကစီၤပၤန့ၣ်ဒု ပှၢ် သးဘၣ်ဒိကၠီ တဲဝဲဒၣ်, ဖိမုၣ်တဂၤ ယဖိမုၣ်ကီလီၤတဂၤဒီး ခီၣ်ဒ့ကၢ်ဒီး ကၢ်တဘှံးဆဲးဖီညီဒီး တၢ်ခါဒု မ့ၢ်ကဲဃဲ မ့ၢ်တဒိၣ်ဘၣ်ဒု နဘှီဘၣ်ကီဝဲသု အဃံနမိၢ်ဆဲးထီၣ်ဒီးအညၣ်သ့ၣ်တဖၣ်န့ၣ် ပှၢ်နကွၢ်ဘူၣ်လၢၤဝဲလဲၣ် တၢ်ဘျီညါဒု. ဖဲန့ၣ်ဆၢကတီၢ်န့ၣ်နီၤ က ကစီၤပၤဖိမုၣ်န့ၣ် ကိးလီၤနၤခုလီၤ, မၢနၤခုဟဲဆူအအိၣ်န့ၣ် မၢတၢ်ဘှီဘျးန့ၢ်အီၤလီၤနၤ. ကစီၤပၤန့ၣ်ကွၢ်အီၤနၤခုမဲာ်န့ၣ် တဲဝဲ, နဘှီန့ၢ်ယဖိမုၣ်အခီၣ်ဒ့တခါန့ၣ် မ့ၢ်ဘၣ်မ့ၢ်သ့န့ၣ်ဒုးန့ၣ် မ့ၢ်ဘျါက့ၤန့ၣ်နီၤ, နကအိၣ်မူဘၣ်ဒံးနီၤ, ယတမၤသံနၤဒံးဘၣ်. ဘၣ်ဆၣ်နဘှီမ့ၢ်အီၤမ့ၢ်တန့ၢ်မ့ၢ်တသ့မ့ၢ်တဘျါဘၣ်ဒုး, ဒ်သိးယတဲတ့ၢ်အသိးဖဲမုၢ်ကီၢ်န့ၣ်လီၤ. တယံာ်ဘၣ်န့ၣ်ဒုးနၤဒုး, နကီၢ်တဖံးသၢကဒါန့ၣ်ဒုး ယကမၢပှၤမၤသံနၤလီၤနၤ. ပှၢ်မ့ၢ်တဘျီနံၤကိၢ်န့ၣ်ဒုး ကၠီၣ်ထံဝဲဒၣ်တခွါနၤခုန့ၣ်နၤ, တသီၣ်လၢၤဘၣ်တဘျီန့ၣ် ကွၢ်စူၣ်ဒၣ်ကယီကယီနၤ. ဖဲန့ၣ်နီၤ, နၤခုန့ၣ်လဲၤဃီၤကယီကယီလၢကစီၤပၤဖိမုၣ်ဘျီန့ၣ်နီၤ, ဖီၣ်ထီၣ်ဝဲဒၣ်ကစီၤပၤဖိမုၣ်အခီၣ်ဒ့လၢအကါလီၤန့ၣ်နီၤ. ဖဲန့ၣ်န့ၣ်နီၤ, နၤခုန့ၣ်ကွၢ်လီၤဝဲဒၣ်လၢကစီၤပၤဖိမုၣ်အမဲာ်န့ၣ် တဲဝဲ, နနာ်အီၤယၤလၢယမၤန့ၢ်နၤကဘျါဧါ. ဖဲန့ၣ်ကစီၤပၤဖိမုၣ်န့ၣ် ကွၢ်ထီၣ်ဝဲဒၣ် အဝဲဒၣ် နၤခုမဲာ်န့ၣ် နံၤဝဲဒၣ်နံၤမိၢ်လံမိၢ်လံ, ယနာ်နၤသပှၢ်ကတၢၢ်လီၤ ကၠီတဲဝဲ. ဖဲန့ၣ်နီၤ ဘၣ်ဝဲဒၣ်လၢနၤခုအသးနၤတဲဝဲ. ဖဲန့ၣ်ဘျီဒီးနၤခုနာ်က့ၤနီၤ တုၤမ့ၢ်လၢကစီၤပၤဖိမုၣ်တဂၤန့ၣ် နာ်အီၤအဃိန့ၣ်န့ၣ်, အဝဲန့ၣ်ဖီၣ်ထီၣ်ဝဲဒၣ်လၢကစီၤပၤဖိမုၣ်အခီၣ်ဒ့လၢအဃံကၢ်ဆဲးဖီတဘှံးတ့တီတၢ်လီၢ်တတီၤန့ၣ်နီၤ. နၤခုန့ၣ်နီၤ ဒ်အဝဲမ့ၢ်ဒ်အမ့ၢ်ဘ့ဒီသရၣ်ဒ်သိးလၢ ပှၤမၤဘျါတၢ်ဆူးတၢ်ဆါ ဘၣ်ဃးလၢသ့ၣ်လၣ်ဝါအူမ့ၢ်ဂ့ၤ လၢကသံၣ်ကသီသ့ၣ်တဖၣ်မ့ၢ်ဂ့ၤ, လၢတၢ်အူတၢ်ပီဖီခိၣ်မ့ၢ်ဂ့ၤန့ၣ်နီၤ, တၢ်လၢနၤခုန့ၣ် မၤဘၣ်လၢကၠီတဲဝဲဒၣ်န့ၣ်. အဃိန့ၣ်နီၤ နၤခုန့ၣ် ဖီၣ်ထီၣ်ဝဲဒၣ်ကစီၤပၤဖိမုၣ်တဂၤန့ၣ် အခီၣ်ဒ့ဖဲအကၢ်တိၢ်ဆဲးဖီလီၤန့ၣ်နီၤ. ပဒိးဒၣ်လံနီၤ, ဒ်သိးတၢ်သ့တၢ်ဘၣ်အိၣ်အသိးန့ၣ်နီၤ, ပဒိးဒၣ်န့ၣ်ထိးပှဲၤလီၤ, ပဒိးဒၣ်ထံထံထိးပှဲၤလီၤ, ပဒိးဒၣ်မူနီၣ်ဝံၤတပျၢ်န့ၣ်နီၤ. ဖိးထီၣ်ထံဃီန့ၣ် တဲဝဲဒၣ်ဖဲန့ၣ် ကစီၤပၤဖိမုၣ်တဂၤန့ၣ် အခီၣ်ဒ့န့ၣ်နီၤ, ပှၢ်အိၣ်ကညီဘျၢယုၢ်ကနၤဖဲန့ၣ် ဆၢကတီၢ်န့ၣ်န့ၣ် အဃံအကွဲသ့ၣ်တဖၣ်န့ၣ်နီၤ က့ၤအိၣ်ဂ့ၤလၢအလီၢ်အကျဲ အညၣ်သ့ၣ်တဖၣ်န့ၣ် က့ၤအိၣ်လၢအလီၢ်အကျဲ. ဖဲန့ၣ်နၤခုန့ၣ် ကွၢ်လီၤကစီၤပၤဖိမုၣ်မဲာ်တဲဝဲဒၣ်, နနာ်အီၤယၤမ့ၢ်နနာ်အီၤယၤဘၣ်လဲၣ်နီၤ. ကစီၤပၤဖိမုၣ်တဲဝဲ ယနာ်အီၤနၤအဃိန့ၣ်နီၤ ယမၢနၤလီၤနီၤ. နမ့ၢ်နာ်အီၤယၤန့ၣ် ဂဲၤဆၢထၢၣ်စံၣ်နီၤ. ဖဲန့ၣ်ဆၢကတီၢ်န့ၣ် နၤခုတဲဘၣ်ကစီၤပၤဖိမုၣ်တဂၤလၢ နမ့ၢ်နာ်အီၤယၤန့ၣ် ဂဲၤဆၢထၢၣ်စံၣ်ဘျီန့ၣ်နီၤ. ပှၢ်တဲဝဲ ကစီၤပၤဖိမုၣ်န့ၣ် ဆၢထၢၣ်ညါသွး စံၣ်ဒ်န့ၣ် တဲဝဲဒၣ် နလူၤမးတချုးဘၣ်တဲဝဲ စံၣ်ဒ်န့ၣ် ဘျဲးဘျၢဖဲန့ၣ်. ပှၢ်မ့ၢ်နံၤကိၢ်တဘျီန့ၣ်ဒ်န့ၣ်နီၤ ကၠီၣ်ထံဝဲဒၣ်တခွါနၤခုန့ၣ်လီၤ တဲဝဲ. ပှၢ်စးထီၣ်ဖဲတဘျီဒီး ကစီၤပၤန့ၣ်နီၤ ကၠီၣ်ထံဝဲနၤခုန့ၣ် တဲဝဲဒၣ် ဘၣ်မနုၤဃိလဲၣ်န့ၣ် ပှၢ်ပှၤတဂၤဒုးတမ့ၢ်ပှၤယိယိပှၤဖိဘၣ်နီၢ်ကီၢ်လီၤနၤ, သးဖိမုၣ်ဒီးတဲဒၣ်န့ၣ် နလီၤနါနီၢ်ကီၢ်လီၤ. ဘၣ်ဆၣ်နီၤ တၢ်လၢကစီၤပၤတဂၤန့ၣ်န့ၣ် အဝဲဒၣ်န့ၣ် သူၣ်က့ၣ်သးက့ၣ်ဒိၣ်မးနၤ, ကွၢ်လီၤနံၤကိၢ်အမဲာ်တဲဝဲဒၣ် က့ၤကိးလၢနပှၤ က့ၤကိးလၢနကျါန့ၣ်ပှၤတဂၤန့ၣ်. ဖဲနံၤကိၢ်န့ၣ်က့ၤဝဲဒၣ်ဒီးနၤခုန့ၣ် ဖဲန့ၣ်နီၤ ပိၢ်သကိးတဲသကိးတၢ်နီၤ တၢ်တနၤနံၤကိၢ်ဒီးနၤခုဒီတခွါခံဂၤန့ၣ် တဘျီန့ၣ်တမ့ၢ်နံၤကိၢ်န့ၣ် တပျဲမံအီၤလၢအပျဲၢ်ဖိပျဲၢ်လံၤကျါလၢၤဘၣ်. နံၤကိၢ်န့ၣ် ပျဲမံဝဲဒၣ်လၢနၤခုလၢအကပၤန့ၣ်လီၤနီၤ တဲသကိးတၢ်ဒီတခွါခံဂၤန့ၣ် တဲသကိးတၢ်ဃဲ ဃဲယံာ်ထီၣ်ယံာ်ထီၣ် တဲသကိးတၢ်တဂၤဒီးတဂၤဝံၤဘျီန့ၣ်နီၤ ပှၢ်အဲၣ်လိာ်သးလီၤ ဒီတခွါခံဂၤန့ၣ် တဘျီန့ၣ်ဒုး တဲလိာ်သးဒၣ်နၤ တဂၤဒီးတဂၤန့ၣ် လၢကအိၣ်ဃူအိၣ်ဖိးလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၤ တဲသကိးတၢ်ခံဂၤန့ၣ် လၢကအဲၣ်ဒိးယါကစီၤပၤတဂၤန့ၣ် လဲၤလဲၤလီၤနၤ. တကးဒံးဘၣ်ကစီၤပၤပျဲၢ်ဖိပျဲၢ်လံၤလၢအအၢအသီ ကစီၤပၤပျဲၢ်ခိၣ်ဆၢၣ်မ့ၢ်ဂ့ၤ ကစီၤပၤအပျဲၢ်လၢသုးဖိတနီၤ သုးခိၣ်သုးနၢ်တနီၤလၢအအၢအသီသ့ၣ်တဖၣ်န့ၣ်နီၤ နံၤကိၢ်ဒီးနၤခုခံဂၤန့ၣ် ဆ့လၢကယၤလၢပျးလီၤတဲဝဲ ဒီးဘၣ်ဆၣ်န့ၣ် တဲဝဲဒၣ် ဒီးတုၤမ့ၢ်လၢနံၤကိၢ်ဒီးနၤခုန့ၣ် တွဲလိာ်သးဖဲန့ၣ်ဆၢကတီၢ်နီၤ ကစီၤပၤပျဲၢ်ခိၣ်ဆၢၣ်န့ၣ်နီၤ အဝဲန့ၣ် မ့ၢ်ဘၣ်တဲကစီၤပၤပျဲၢ်တနီၤအကျါန့ၣ်န့ၣ် ကစီၤပၤပျဲၢ်ခိၣ်ဆၢၣ်တဂၤန့ၣ် ဟ့ၣ်ကူၣ်ဝဲဒၣ် ကစီၤပၤပျဲၢ်သ့ၣ်တဖၣ်န့ၣ်နီၤ အပျဲၢ်သ့ၣ်တဖၣ်န့ၣ်ဒ်အံၤနၤ ပှၤခံဂၤန့ၣ် မ့ၢ်ပီၢ်လိာ်သးခံန့ၣ် ပမၤတညီဘၣ်. ဘၣ်မနုၤဃိလဲၣ် ဒ်သိးလၢပှၤခံဂၤကလီၤဖးလိာ်သးအဂီၢ်, ဒ်သိးလၢကအ့ၣ်လိာ်က့ၤဒၣ်ဝဲသးကဒဲကဒဲခံဂၤန့ၣ် ပကပျဲယါက့ၤအီၤအဂီၢ်န့ၣ် ပကဘၣ်ထုးထီၣ်တၢ်ကူၣ်ဒီး ပကဘၣ်ကူၣ်လီၤနီၤ. ဒီးမ့ၢ်ဘၣ်တဲလၢတဲဝဲဒၣ်ဖဲန့ၣ်န့ၣ် ပှၤမံၤလၢဖးခၣ်ဂ့ၤအိၣ်တဂၤအံၤနီၤ, ဖးခၣ်ဂ့ၤန့ၣ် ကဲဒၣ်ကစီၤပၤပျဲၢ်ခိၣ်ဆၢၣ်အပျဲၢ်ယံၤလီၤ. တဲဝဲဒၣ်နၤ သရၣ်ဖးဒိၣ်, သုးခိၣ်ဧၢ, ဒ်သိးနတၢ်ဟ့ၣ်ကူၣ်န့ၣ်ဒုးဂ့ၤနၤ, မ့ၢ်ဘၣ်ဃးညီလၢသုးခိၣ်နံၤကိၢ်ဒီးနၤခုခံဂၤန့ၣ် မ့ၢ်တွဲဒုးပမၤတနၢၤလၢၤဘၣ်. အဃိန့ၣ်ဒုး ပှၤခံဂၤန့ၣ် ဒ်သိးလၢကလီၤဖးလိာ်သးဒီးကအ့ၣ်လိာ်သးကမၤသံလိာ်သးအဂီၢ်န့ၣ် ပကဘၣ်ဒုးကူၣ်ထီၣ်တၢ်လီၤနၤ. ပကဘၣ်ကူၣ်ထီၣ်လီၤ. ပကမၤသးပှံၢ်ထီၣ်နံၤကိၢ်အသးဘျီန့ၣ် ဒ်သိးလၢနံၤကိၢ်န့ၣ် ကယါဝဲနၤခုလၢနးနးဒီးကမၤသံဝဲဒၣ်နၤခုအဂီၢ်န့ၣ်လီၤ. ပှၢ်မ့ၢ်ဖးခၣ်ဂ့ၤန့ၣ်ဒုး ဟ့ၣ်ကူၣ်ထီၣ်ကစီၤပၤပျဲၢ်ခိၣ်ဆၢၣ်ယါန့ၣ်ဝံၤလီၤနီၤ, ကစီၤပၤပျဲၢ်ခိၣ်ဆၢၣ်န့ၣ်ဒုး ပှၢ်နၤ တဲဝဲအၢဘၣ်မဲာ်, ဒ်သိးလၢ နံၤကိၢ်ကကိၢ်လိာ်ဒီးကပှံၢ်ထီၣ်ဝဲနၤခုၣ်အဂီၢ်န့ၣ် ပကဘၣ်မၤကလဲၣ်နၤ. ဒီးမ့မ့ၢ်လၢဖးခၣ်ဂ့ၤတၢ်န့ၣ်နီၤ, ပှၤ အဝဲဒၣ်တဲဝဲဒၣ်ဒ်လဲၣ်န့ၣ်, ပကမၤဝဲဒၣ်ဒ်သိးလၢနံၤကိၢ်န့ၣ် ပကလဲၤဘုၣ်အီၤမး, ပကဘုၣ်အီၤဒီးကသံၣ်ကသီဒ်သိးလၢ ပတဘၣ်မၤညါလၢကသံၣ်လၢဆူၣ်ဆူၣ်ကိၤကိၤညါလၢအသံဘၣ်. ပကမၤဝဲဒၣ်နံၤကိၢ်အီဘၣ်ဝဲဒၣ်ဒ်သိးကသူထံမ့ၢ်ဂ့ၤ ထံတခါခါမ့ၢ်ဂ့ၤ, ပကမၤဒီးကသံၣ်န့ၣ် ဒ်သိးလၢအီဘျီန့ၣ်နီၤ, တူၢ်ဘၣ်ဝဲလၢမၤတပ့ၢ်မၤတပီလီၤဘှံးလီၤတီၤ, ဆိးက့ဆါဘီထီၣ်ဖဲန့ၣ် ဆိးက့ညီ ဖဲန့ၣ်ခံသီသၢသီလၢမၤတပ့ၢ်မၤတပီလၢၤဘၣ်န့ၣ်, တုၤမ့ၢ်လၢဖဲန့ၣ်ဆၢကတီၢ်န့ၣ် ပပှၤနာ်က့သ့ၣ်န့ၣ်နီၤ ပကလဲၤတဲအီၤလၢ ခီဖျိလၢ နၤခုၣ်တဂၤအံၤန့ၣ် ကူၣ်သံနၤအဃိန့ၣ်န့ၣ်, အဃိန့ၣ် နၤခုၣ်ကူၣ်သံနၤအဃိန့ၣ်နီၤ, အဝဲဒၣ်န့ၣ်နၤအံၤ နကဘၣ်ဆိးဘၣ်ဆါလီၤ, နထံၣ်ဘၣ်အံၤ, နဘိကသံညါတၢ်ဝဲန့ၣ်, တၢ်န့ၣ်အကူၣ်သံနၤ နတသံဘၣ်ဟီ. မ့ၢ်ဖဲန့ၣ်ဘျီဒ်န့ၣ်နီၤ, ကစီၤပၤပျဲခိၣ်ဆၢမ့ၢ်ဂ့ၤဒီး ဖးခၣ်ဂ့ၤရၢၢ်န့ၣ်နီၤ, တွဲလိာ်သးဖဲန့ၣ်ဒီဖှဲးနၤ, တွဲလိာ်သးဘျီန့ၣ်နီၤ, မ့ၢ်ဘၣ်တဲန့ၣ် ဖးခၣ်ဂ့ၤန့ၣ် လဲၤလီၤဝဲဒၣ်လၢနံၤကိၢ်အကျါဘျီန့ၣ်နီၤ, ပှၤကွၢ်နံၤကိၢ်န့ၣ်နီၤ ဟဲက့ၤအီထံဖဲန့ၣ်ဆူၣ်မး ဒီးမ့ၢ်ဘၣ်တဲန့ၣ်နီၤ စးထီၣ်ညီမ့ၢ်ဖဲန့ၣ်ဘျီန့ၣ် ဖးခၣ်ဂ့ၤတၢ်န့ၣ်နီၤ, လဲၤမၤန့ၢ်ဝဲဒၣ်ထံန့ၣ်နီၤ, ပၢနုာ်လီၤဒီးတၢ်စုၣ်တၢ်ပျၢ်ဘျီန့ၣ်န့ၣ် ဟဲက့ၤပာ်ဝဲဃဲ, ဖဲန့ၣ်နံၤကိၢ်န့ၣ်နီၤ အဝဲဒၣ်န့ၣ်ထီဘိန့ၣ်နီၤ, အီမီၤထူသ့ၣ်ပ့ၣ်ယံၤ အီမီၤကျိသ့ၣ်ပ့ၣ်ယံၤ, ဒီးအီထံသ့ၣ်ဆူၣ်ယံၤနီၤ, ဖဲန့ၣ်ဆၢကတီၢ်န့ၣ် နံၤကိၢ်န့ၣ်နီၤ ဟဲက့ၤအီထံတဲဝဲ, ဟဲက့ၤအီညီထံတခါဃီလၢထံစုၣ်လၢအဝဲ ဖးခၣ်ဂ့ၤလဲၤပာ်လီၤန့ၢ်ဝဲထံတခွးန့ၣ်န့ၣ် ဒီးဖဲန့ၣ်ဆၢကတီၢ်န့ၣ်နီၤ, ပှၤနံၤကိၢ်န့ၣ် တုၤမ့ၢ်လၢအီလီၤထံတခွးန့ၣ်ဝံၤဘျီန့ၣ်နီၤ တူၢ်ဘၣ်ဒ်သိးလၢခိၣ်မူၤနၢ်မူၤမၤတပ့ၢ်လၢၤဘၣ် တထံၣ်တၢ်လၢၤဘၣ်လီၤန့ၣ်, ပှၤကသါတန့ၢ်လၢၤဘၣ်နီၤ. မ့ၢ်ဖဲန့ၣ်ဘျီဒီးနၤခုၣ်န့ၣ်နီၤ, လၢတၢ်သူၣ်ဘၣ်ဒိသးဘၣ်ဒိလၢတၢ်ကရီကဒါပူၤန့ၣ် နၤခုၣ်န့ၣ်နီၤ, ဃုကသံၣ်လီၤတဲဝဲ, ဃုကသံၣ်လီၤ. ဖဲန့ၣ်နၤခုၣ်န့ၣ် တဲဘၣ်တခွါန့ၣ်နံၤကိၢ်န့ၣ်, ခွါဧၢ, ယကဃုနၤကသံၣ်လၢအဂ့ၤကတၢၢ်လီၤ တဘၣ်နီတမံၤဘၣ်. ပှၤဖဲန့ၣ်နီၤ, နၤခုၣ်န့ၣ်တခွ့လီၤလီၤ တဲဘၣ်နံၤကိၢ်န့ၣ် တဲဝဲခွါဧၢ, ယကလဲၤဃုနၤကသံၣ်, တဘၣ်ကိၢ်ရ့ၣ်, နတခွါန့ၣ်ကမၤန့ၢ်နၤလၢအဂ့ၤကတၢၢ်လီၤ. နၤခုၣ်န့ၣ်လဲၤဃုကသံၣ်ဘျီဖဲန့ၣ် လဲၤဃုလီၤ. လဲၤဃုကသံၣ်န့ၣ်နီၤ တ့တးဝဲဒၣ်တမုၢ်ထူၣ်ယံၤနီၤ, လဲၤဃုသ့ၣ်လၢ်ဝၣ်အူဘၣ်ဃးလၢဘ့ဒီကသံၣ်ကသီန့ၣ်, လဲၤဃုဝဲတမုၢ်ထူၣ်တီၢ်ပူၤန့ၣ် ဟဲက့ၤကၠီလီၤ. ဟဲက့ၤကၠီလီၤန့ၣ် ကွၢ်ဒၣ်အတခွါနံၤကိၢ်န့ၣ်ဒုး ပှၤခိၣ်တဘှဲထီၣ်ခါတဘှဲထီၣ်မၤတပ့ၢ်လၢၤဘၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ နၤခုၣ်န့ၣ်ဒုး ပှၤ ကျဲန့ၢ်အီၤကသံၣ်လီၤနၤ, ကျဲန့ၢ်အီၤကသံၣ်ကသီ ဘၣ်ဆၣ်နီၤ, တုၤမ့ၢ်လၢတဲဝဲဖးခၣ်ဂ့ၤတၢ်န့ၣ်န့ၣ်, ဟဲထံၣ်ဝဲဒၣ်လၢနၤခုၣ်န့ၣ် ကျဲန့ၢ်ဝဲဒၣ်ကသံၣ်ကသီဘၣ်ဃးလၢနံၤကိၢ်အဂီၢ်တခါန့ၣ်န့ၣ်နီၤ, ဖးခၣ်ဂ့ၤန့ၣ် ဟဲဝဲဒၣ်လၢနံၤကိၢ်န့ၣ် တဲဝဲဒၣ်န့ၣ် အံၤ ပှၤလၢအကူၣ်သံနၤန့ၣ် မ့ၢ်ဒၣ်ပှၤတဂၤအံၤလီၤ. မ့ၢ်ဒၣ်ပှၤတဂၤအံၤလီၤ. ဖဲအံၤ အကျဲလီၤကသံၣ်ကသီတဂၤန့ၣ် အီတဂ့ၤ, နမ့ၢ်အီဒုးနသံဝဲန့ၣ်ဒုး အမၤသံနၤနတသံဒံးဘၣ်အဃိန့ၣ်, ပှၤဖဲန့ၣ်နၤခုၣ်န့ၣ်နီၤ တဲဘၣ်တခွါန့ၣ်လၢအီနီၤ, ဘၣ်ဆၣ်နံၤကိၢ်န့ၣ်တဘျီန့ၣ် ခီဖျိလၢဖးခၣ်ဂ့ၤတဂၤန့ၣ် လဲၤခဲလဲၤမၤဒုးအ့ၣ်လိာ်တၢ်အဃိန့ၣ်နီၤ နံၤကိၢ်န့ၣ်တအီလၢနၤခုၣ်အကသံၣ်လၢၤဘၣ်. နၤခုၣ်န့ၣ်တဲအီၤဒ်အံၤနီၤ, ခွါဧၢနီၤ, နမ့ၢ်အီလီၤဘၣ်ဒုး နတၢ်ဘျါထီၣ်က့ၤလီၤနီၤ, အဝဲနမ့ၢ်ဘှီးထီၣ်ဝံၤတဝီန့ၣ်နီၤ, နတူၢ်ဘၣ်မုာ်လီၤနီၤ. ဖဲန့ၣ်နံၤကိၢ်န့ၣ်ဒုး တနာ်အီၤနၤခုၣ်လၢၤဘၣ်. ဖဲန့ၣ်န့ၣ် ဖးခၣ်ဂ့ၤတဂၤန့ၣ်နီၤ လဲၤတဲယိာ်ဝဲဒၣ်နံၤကိၢ်တၢ်ယၤန့ၣ်ဘျီန့ၣ် နံၤကိၢ်ဒုး ဒွးလိာ်သးနၤ, ဘျါတဂ့ၤဝဲဒုး, ဘျါတဂ့ၤ ဘျါတဂ့ၤ. မ့ၢ်ဘျါဒုးနၤဒုး နတိၢ်ကီၢ်ဒီးယၤလီၤတံၢ်လီၤဆဲးဒၣ်ဟီ နၤခုၣ်ဧၢ နၤအံၤဒုး, နဒီတခွါဒီးယၤနာ်က့ နဟဲကူၣ်သံယၤတခါဒုး နညီဝဲလဲၣ်နၤ. ပှၢ်မ့ၢ်ဖးခၣ်ဂ့ၤယၤဒုးလၢတၢ်ကပၤန့ၣ် ဒဲစုဖးဖးနံၤဝဲပျီကဒီးရၤလီၤ. ပှၢ်မ့ၢ်နၤခုၣ်ဒုးကိၢ်လိာ်ထီၣ်လံနၤ, ကွၢ်ဃီၤဖးခၣ်ဂ့ၤတဂၤဒုး, မ့ၢ်နဟဲကူၣ်သံတၢ်ဟီဧါသၢ နၤအံၤဒုး နံၤကိၢ်န့ၣ်နီၤ တုၤမ့ၢ်လၢဖးခၣ်ဂ့ၤလဲၤခဲအီၤလဲၤမၤအ့ၣ်လိာ်ဒုးအ့ၣ်လိာ်ဝဲဒၣ်ဒီးတခွါနၤခုၣ်န့ၣ်ဘျီနီၤ, နံၤကိၢ်န့ၣ် တုၤမ့ၢ်လၢအဝဲဆိးက့ဘျါထီၣ်ကဒါက့ၤဘျီန့ၣ်နီၤ, ပှၢ်ကွၢ်လီၤနၤခုၣ်မဲာ်တဲဝဲဒၣ် နၤ နဒီတခွါဒီးယၤဘၣ်ဆၣ်နၤအံၤ နဟဲကူၣ်သံယၤလီၤ. ယသ့ၣ်ညါလံ, နၤအံၤနဟဲကူၣ်သံယၤတီတီလီၤ, စံၣ်လီၤဝံၤခဲ, ဟးလီၤဝံၤနၤ. ပှၢ်ဖဲလီၤနံၤကိၢ်တဲဘၣ်နၤခုၣ်လီၤ နၤခုၣ်ဒုးဒၣ် မၤတဘၣ် တၢ်ကဲပှၤပျဲၢ်ဒီး, ဒ်သိး အဝဲစံၣ်လီၤလီၤ နၤခုၣ်န့ၣ် စံၣ်လီၤဘျီန့ၣ်နီၤ, စးထီၣ်နံၤကိၢ်န့ၣ် လဲၤဝဲဒၣ်ဆူကစီၤပၤအိၣ်န့ၣ် တဲဝဲဒၣ်ကစီၤပၤဧၢနီၤ, ယအဲၣ်ဒိးမၤသံဝဲဒၣ်နၤခုၣ်လၢယကစၢ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ယအဲၣ်ဒိးမၤသံလၢယကစၢ်လီၤ. ဘၣ်ဃးလၢပှၤတဂၤဒုးန့ၣ် ကူၣ်သံယၤဖဲမဟါကီဒီး ယဘိကသံဟီနၤ. ဝ့ၢ်ဖးခါဂ့ၤဧါ တဲဝဲ ကစီၤပၤပျဲၢ်ခိၣ်ဆၢၣ်ဧါ ကစီၤပၤပျဲၢ်ဖိလၢအကူၣ်ဒုးအ့ၣ်လိာ်ဝဲဒၣ်ပှၤခံဂၤန့ၣ်ဒၣ်န့ၣ်နီၤ ပှၤဒီတခွါခံဂၤန့ၣ်ဒၣ်န့ၣ် ပှၤတၢ်ဒူၣ်န့ၣ်တထီၣ်ခးဝဲဒၣ်နၤ မၤသံအီၤ မၤသံအီၤ ပှၤန့ၣ်ဒုး နမ့ၢ်နမၤသံဘၣ်ဒုး တညီဘၣ်နံၤကိၢ်ဧၢ သုးခိၣ်နံၤကိၢ်ဧၢနၤ. ဖဲန့ၣ်ဘျီန့ၣ်နီၤ တဂၤဒီးတဂၤန့ၣ် ပိာ်သကိးတဲသကိးဒၣ်လၢ ပှၤဟ့ၣ်ကူၣ်ဒၣ်နံၤကိၢ်န့ၣ် ပီပီလီၤနၤ. ဒီးဖဲန့ၣ်ဆၢကတီၢ်န့ၣ်နီၤ မ့မ့ၢ်လၢနၤခုၣ်ဒုး လၢတၢ်သူၣ်ဘၣ်ဒိသးဘၣ်ဒိအပူၤန့ၣ်နီၤ အဝဲဒၣ်န့ၣ်ဒုးဒွးလိာ်သးနီၤ တလိၣ်ဘၣ် ခွါဒုး နမ့ၢ်ဆိကမိၣ်လၢ နအဲၣ်ဒိးမၤသံကူၣ်သံကဒါယၤဒုး ယကဒိးသံလိာ်သးလီၤတဘၣ်နီတမံၤဘၣ်. ဘၣ်ဆၣ်ဒုး ယတမ့ၢ်လၢယကူၣ်နၤဘၣ်, ယတမၤအၢမၤသီနၤဘၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ နံၤကိၢ်န့ၣ်န့ၣ် ကိၢ်လိာ်ထီၣ်ဒၣ်လၢတၢ်သူၣ်ဒိၣ်သးဖျိးပူၤလီၤန့ၣ် မၢကစၢ်စီၤပၤဘိးဘၣ်သ့ၣ်ညါလီၤတၢ်လီၤ. တုၤမ့ၢ်လၢကစၢ်စီၤပၤဘိးဘၣ်သ့ၣ်ညါလီၤဝဲဒၣ်လၢ သုမ့ၢ်ထံၣ်ဘၣ်နၤခုၣ်န့ၣ်နီၤ မၢဟဲဘၣ်ဆူတၢ်လီၢ်တၢ်ကျဲဖဲန့ၣ်နီၤ ဒ်လဲၣ်ဂ့ၤဒ်လဲၣ်ဂ့ၤ ဃ့ၢ်ပူၤဖျဲးအသးတန့ၢ်လၢၤဘၣ်နီၤ. မ့ၢ်ဃ့ၢ်ဖဲလဲၣ်ဖဲလဲၣ်န့ၣ်နီၤ ပကလူၤအီၤဒီးပကမၤသံအီၤခဲလၢာ်လီၤ. ဒီးဖဲန့ၣ်ဘျီန့ၣ်နီၤ နၤခုၣ်န့ၣ်န့ၣ် တဃ့ၢ်ပူၤဖျဲးအသးဘၣ်နီၤ. ဒ်အဝဲ ဒ်အမ့ၢ်ပှၤကစၢၢ်ခိၣ်ဖိရၤသိးန့ၣ် အိၣ်မူယိအိၣ်မူတီ ဒီးအိၣ်တီဝဲဒၣ်ဒီးအတခွါန့ၣ်လီၤနီၤ. ဖဲန့ၣ်ဆၢကတီၢ်န့ၣ် အတခွါန့ၣ်န့ၣ် ပှၤနံၤကိၢ်န့ၣ်ဒုးကိၢ်ထီၣ်ဝဲဒၣ်တပြဲလၢၤဘၣ် သူၣ်ပှံထီၣ်သးပှံထီၣ်တဖၣ်န့ၣ် အဲၣ်ဒိးမၤသံဝဲဒၣ်နၤခုၣ်န့ၣ်လီၤနီၤ. ဖဲန့ၣ်ဆၢကတီၢ်န့ၣ်ဒုး တဲဝဲကစီၤပၤပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်နီၤ ဒီဒူၣ်ဒီထၢလၢတၢ်မဲာ်ညါန့ၣ် ပှၤလဲၤကဲလီၤဒီးနၤခုၣ်ဒီးလံနီၤ. ဖဲန့ၣ် ပှၤလဲၤကဲလီၤနၤခုၣ်ဘျီန့ၣ် ပှၤနံၤကိၢ်န့ၣ်ဒုးထိဝဲဒၣ်နၤခုၣ်န့ၣ်လီၤနၤ. ပှၤကဲတံၢ်အီၤဒီးတၢ် ပှၤကဲတံၢ်နၤတဂၤဒီး ပှၤတကဲတံၢ်နၤတဂၤဒုးဒၣ် အဝဲ ပှၤတကဲတံၢ်နၤဘၣ်တဂၤဒုးနသၣ်ဝဲန့ၣ် ထိတံၢ်ပၢပၢဝဲန့ၣ် ပှၤကဲတံၢ်နစုဒ့ခီၣ်ဒ့ဒီး လၢပှၤအါဒံအါဂၤမဲာ်ညါန့ၣ် နံၤကိၢ်န့ၣ်မၤဒၢၣ်ဝဲဒၣ်နၤခုၣ်န့ၣ်လဲၤလိၤနီၤ. ကစီၤပၤတဲဝဲဒၣ်ဒ်လဲၣ်န့ၣ် မၤတုၤလၢသံတဲဝဲ, ထိတုၤလၢသံနၤ, မ့ၢ်တသံဘၣ်န့ၣ်နီၤ တသ့ဘၣ်နၤပှၤတဂၤအံၤဒုး, ဒီးမ့ၢ်ဘၣ်ဃးလၢကစီၤပၤပျဲၢ်ခိၣ်ဆၢၣ်နာ်က့နီၤ ဒီးဖးခးဂ့ၤရၢၢ်န့ၣ် ကိးပသူကၢ်ရၣ်မၤသံ, မၤတုၤလၢသံ, မၤတုၤလၢသံ, မ့ၢ်တသံဘၣ်န့ၣ် တညီဘၣ်မၤတုၤလၢသံနၤ. ဖဲန့ၣ်ဆၢကတီၢ်တၢ်နံၤကိၢ်တဂၤန့ၣ် တၢ်လၢ ပှၤကိၢ်လိာ်ထီၣ်ဃာ်တၢ်လၢ အဝဲပှၤလဲၤခဲအီၤဒ်သိးလၢပှၤတဲအီၤလၢ နၤခုၣ်ကူၣ်သံနၤယါန့ၣ်အဃိန့ၣ်န့ၣ် ပှၤနၤခုၣ်ကူၣ်သံနၤအဃိန့ၣ်န့ၣ် ပှၤနံၤကိၢ်တၢ်ဒုးကိၢ်ထီၣ်တၢ်ဒုး တဲဝဲဒၣ်, လၢတၢ်သူၣ်ဒိၣ်သးဖျိးန့ၣ် ထိညါတဲဝဲနၤခုၣ်န့ၣ် ထိလၢဘျဲဘျဲ မၤဒၢၣ်ဝဲလၢဘျဲဘျဲန့ၣ်နီၤ. ပှၤနံၤကိၢ်ကွၢ်နၤ ဒ့ထိ ဒ့ထိနၤခုၣ် ဒ့မၤဒၢၣ်နၤခုၣ်န့ၣ်နီၤ, နၤခုၣ်န့ၣ်နီၤ ဆၢထၢၣ်ဒ့ဘျၢထီၣ်လီၤ. ပှၤဒ့မၤဒၢၣ်အီၤ ပှၤဒ့ယၤအီၤန့ၣ်နီၤ, ဒ့ဆၢထၢၣ်ဒ့ဘျၢထီၣ်လီၤ တဘျီန့ၣ်. ဒီးဘၣ်ဃးလၢနၤခုၣ်အဖှဲးန့ၣ်နီၤ ပှၤကစၢၢ်ခိၣ်ဖိသ့ၣ်တဖၣ်န့ၣ်ဒုး တဂၤတဂၤန့ၣ် ဆိလီၤညါခိၣ်န့ၣ်နီၤ မဲာ်ထံလီၤပှီၤပှီၤနီၤ. တဲဝဲကစီၤပၤဖိမုၣ်န့ၣ်ဒုး ဟီၣ်ကိးပသူညါလၢ အမိၢ်အပၢ်မဲာ်ညါတၢ်ကပၤန့ၣ် ဟီၣ်ကိးပသူညါမၤဒ်န့ၣ်တဂ့ၤ, မၤဒ်န့ၣ်တဂ့ၤနီၤ. ဘၣ်ဆၣ်တဲဝဲဒၣ်ဖးခးဂ့ၤန့ၣ် လဲၤဃီၤဝဲဒၣ်လၢကစီၤပၤဖိမုၣ်န့ၣ် တဲဝဲဒၣ်ဒ်လဲၣ်န့ၣ် တဲဝဲဒၣ်ဒ်နၤ, အဒ့မုၣ်ဧၢ တလိၣ်ဘၣ်, ပှၤန့ၣ်န့ၣ် ဒိၣ်တၢ်တဂ့ၤ ဒိၣ်တၢ်တဝါဒ်သိးယၤဘၣ်. ယဒိၣ်ပိာ်ခွါဂ့ၤ ယဒိၣ်ပိာ်ခွါဝါဒိၣ်န့ၢ်ပှၤန့ၣ်ဒံး နထံၣ်ဘၣ်အံၤ, ယနီၢ်ဖးဒိၣ်ဖးထီ ယလီၤအဲၣ်လီၤကွံဂ့ၤဒိၣ်န့ၢ်အီၤဒံး နဘၣ်သူၣ်ကိၢ်သးဂီၤတဂ့ၤ. ပှၤမ့ၢ်မၤသံအီၤဝံၤန့ၣ်န့ၣ် လၢယၤအံၤ ကိၢ်တဂ့ၤ, ကစီၤပၤမၤတၢ်ဝဲလၢယၤအံၤန့ၣ် ပှၤကစီၤပၤ ကွၢ်ဃီၤဖးခးဂ့ၤထံကီၢ်န့ၣ်နီၤ ကစီၤပၤနာ်က့ဒုး လီၤဂာ်လၢဘၣ်သူၣ်ဘၣ်သးန့ၢ်ဝဲဒၣ်အဖိမုၣ်က့ တဲဝဲ. ဖးခးဂ့ၤတဂၤန့ၣ် ကွၢ်လီၤဝဲဒၣ်ဘၣ်ဃးလၢ တဲဝဲနၤခုၣ်န့ၣ်, တဲဝဲဒၣ်ဒ်နၤ, တဲဝဲဒၣ်နံၤကိၢ်န့ၣ် တလိၣ်နမၤတဂ့ၤ, ယကလဲၤလီၤမၤသံလၢယကစၢ်ထံၣ်နၤ, ယကလဲၤလီၤမၤသံထံၣ်, နမ့ၢ်ဟ့ၣ်ယၤတၢ်ခွဲးတၢ်ယာ်လၢယကမၤသံန့ၣ် ယကယါနၤတထံၣ်ဃီန့ၣ်သံလီၤ. ဖဲန့ၣ်ဆၢကတီၢ်န့ၣ်နီၤ နံၤကိၢ်တဲအီၤ နမၤ မၤဒ်လဲၣ်ဒ်လဲၣ် နထိဘၣ်ဆၣ် နတဘၣ်မၤသံလၢနစုတဂ့ၤ, ယကမၤသံဒၣ်ယဲလၢယစုလီၤနီၤ. ဖဲန့ၣ်ဆၢကတီၢ်န့ၣ်နီၤ တုၤမ့ၢ်လၢတဲဝဲဖးခးဂ့ၤတဂၤလဲၤလီၤထိမၤဒၢၣ်တၢ်ဆၢကတီၢ်န့ၣ်နီၤ, ပှၤနံၤကိၢ်န့ၣ်နီၤ ကွၢ်ကၠူၣ်ထီၣ်လၢအမဲာ်တူၢ်ခံန့ၣ်နီၤ, ထံၣ်ဝဲဒၣ်လၢကစီၤပၤပျဲၢ်ခိၣ်ဆၢၣ်န့ၣ် ဒဲစုညါလဲၤလိၤန့ၣ်, လၢဖးခးဂ့ၤလဲၤလီၤန့ၣ်နီၤ ဖးခးဂ့ၤလဲၤမၤဒၢၣ်ဝဲဒၣ်ဘၣ်ဃးလၢနၤခုၣ်န့ၣ် တကးဒံးဘၣ်န့ၣ်လၢတၢ်ကပၤန့ၣ်နီၤ, နံၤကိၢ်ကွၢ်ထံဝဲနီၤ ကွၢ်ထံဝဲဒၣ်လၢအပျဲၢ်ဖိတဂၤအကျါန့ၣ် ကိးဃီၤကစုဒုဖိနီၤ. ဖဲနံၤကိၢ်န့ၣ်လဲၤဃီၤလၢအပျဲၢ်ဖိအကျါဘျီန့ၣ် တဲဝဲဒၣ်ဒ်လဲၣ်န့ၣ်, အဝဲဒၣ်နတခွါတကူၣ်သံနၤဘၣ်, ပှၤလၢအကူၣ်သံနၤန့ၣ်, ပှၤလၢအကူၣ်သံနၤန့ၣ် မ့ၢ်ဒၣ်ဖးခးဂ့ၤတဂၤန့ၣ်လီၤ. တၢ်တနံၤညါန့ၣ် ဖးခးဂ့ၤဟဲလီၤလၢပကျါနီၤ, အလဲၤဒၢၣ်ဒီးထံတခွး လဲၤပာ်လီၤဝဲဖဲနအီထံခွးထံတခွးန့ၣ်အဖီခိၣ်န့ၣ် မ့ၢ်ဒၣ်ဖးခးဂ့ၤတဂၤန့ၣ်လီၤ. နတခွါန့ၣ် တ တကူၣ်သံနၤဘၣ်, နတခွါန့ၣ်န့ၣ် အိၣ်ဒီးပှၤတပူၤဃီ ဖဲတၢ်ကပၤဖဲပအိၣ်ဖဲလီၤ. ဖဲနီၤ ပှၤန့ၣ်တဲဝဲဒၣ်ဘၣ်ဃးလၢန့ၢ်ကိၢ်တၢ်န့ၣ်ဝံၤန့ၣ် န့ၢ်ကိၢ်န့ၣ် ဟဲက့ၤစံၣ်ဃီညါ တူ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  ဟဲက့ၤစံၣ်ဃီဝဲဒၣ်လၢ တဲဝဲဒၣ် အဝဲအတခွါနၤခုၣ်န့ၣ် ကွၢ်လီၤဝဲဒၣ်ဖးခၣ်ဂ့ၤမဲာ်န့ၣ် တဘၣ်ဃူဘၣ်ဃးနၤလၢၤဘၣ်, နမူနဒါတအိၣ်လၢ နကဘၣ်မၤသံ နကဘၣ်မၤဒၢၣ်မၤလီၤတဘၢဘၢဘၣ်, ဘၣ်လံဘၣ်လံ. စးထီၣ်ဖဲန့ၣ်နီၤ ကစီၤပၤမ့ၢ်ဂ့ၤ ကစီၤပၤပျဲၢ်ခိၣ်ဆၢၣ်မ့ၢ်ဂ့ၤနီၤ တဲဘၣ်ဝဲဒၣ်န့ၢ်ကိၢ်န့ၣ် ကွၢ်ဖဲန့ၣ် ကွၢ်ဖဲန့ၣ်သးလီၤ. နမ့ၢ်မၤသံန့ၣ်ဘၣ်လံ, နမ့ၢ်တမၤသံလၢပမဲာ်ညါဘၣ် ဘၣ်ဆၣ်သနာ်က့န့ၣ် နမ့ၢ်မၤသံန့ၣ်ဘၣ်လံနီၤ. ဖဲန့ၣ်ဆၢကတီၢ်န့ၣ်န့ၣ် န့ၢ်ကိၢ်န့ၣ် တဝံထီၣ်ဝဲနၤခုၣ်လီၤန့ၣ် ယီၤထီၣ်လၢဖံဘၣ်ခိၣ်လီၤ. တဂၤလၢနီၢ်ဖးဒိၣ် တဂၤလၢနီၢ်ဖးဒိၣ်လီၤ. ဖဲန့ၣ်ဆၢကတီၢ်န့ၣ် န့ၢ်ကိၢ်န့ၣ် ကိးထီၣ်အခ့အပှၤသ့ၣ်တဖၣ်န့ၣ် တဲဝဲပကလဲၤမၤသံလီၤ. ဖဲန့ၣ်ဆၢကတီၢ်န့ၣ်နီၤ န့ၢ်ကိၢ်န့ၣ် တီထီၣ်ဝဲဒၣ်ဘၣ်ဃးလၢနၤခုၣ်န့ၣ် ဒီးအခ့အပှၤသ့ၣ်တဖၣ်တီထီၣ်ခံဒီဖှဲးလီၤန့ၣ်နီၤ. ပှၢ်မ့ၢ်ဖးခၣ်ဂ့ၤအန့ၣ် သူၣ်ခုသးခုတပှၢ်တဲဝဲ, ဒီးကစီၤပၤပျဲၢ်ခိၣ်ဆၢၣ်တၢ်နာ်က့ သူၣ်ခုသးခုတပှၢ် မ့ၢ်ဖးခၣ်ဂ့ၤဒုးလဲၤဃီၤလၢကစီၤပၤဖိမုၣ်အိၣ်ဒီးလံနၤ. တလိၣ်နကိၢ်လၢၤဘၣ် ကၠီတဲ. ဘၣ်ဃးလၢန့ၢ်ကိၢ်ဒီးနၤခုၣ်န့ၣ်န့ၣ် ဆိကမိၣ်အဂ့ၢ်နီတဂၤလၢၤတဂ့ၤ ပှၤခံဂၤန့ၣ်န့ၣ် ဘျးလံ တဘျီန့ၣ်သံလီၤ. သံခံဂၤလၢာ်လံ တဘျီန့ၣ်လိၣ်နကိၢ်လၢၤတဂ့ၤ. ပှၢ်ဖဲန့ၣ်ဆၢကတီၢ်န့ၣ်နီၤ ဖးခၣ်ဂ့ၤတၢ်န့ၣ် ကွၢ်ကစီၤပၤဖိမုၣ်မဲာ်န့ၣ် နံၤမိၢ်လ့မိၢ်လ့. ကစီၤပၤဒၣ်လဲာ်န့ၣ်နီၤ ဘၣ်သးဝဲဒၣ်ဖးခၣ်ဂ့ၤန့ၣ်ဒီးဖိမုၣ်န့ၣ်လီၤနီၤ. ဖဲန့ၣ်ဘျီန့ၣ် ကစီၤပၤပျဲၢ်ခိၣ်ဆၢၣ်နာ်က့န့ၣ် ဘၣ်တဲန့ၣ်နီၤ, အဝဲန့ၣ် ဘၣ်သးဝဲဒၣ်ဖးခၣ်ဂ့ၤယ့ၣ်လီၤ. ခီဖျိလၢတဲဝဲဒၣ် န့ၢ်ကိၢ်ဒီးနၤခုၣ်ခံဂၤန့ၣ် အ့ၣ်လိာ်ဘၣ်သးအဃိန့ၣ်ဒီး ကမၤသံလိာ်သးအဃိန့ၣ် ကစီၤပၤပျဲၢ်ခိၣ်ဆၢၣ်န့ၣ် သးခုဒိၣ်မး. ကစီၤပၤပျဲၢ်ခိၣ်ဆၢၣ်နာ်က့နီၤ ကူၣ်ထီၣ်ဝဲဒၣ်လၢ တဲဝဲဒၣ်န့ၢ်ကိၢ်ဒီး န့ၢ်ကိၢ်မ့ၢ်တအိၣ်လၢၤဘၣ်အလီၢ်န့ၣ်နီၤ, အဝဲန့ၣ် ကမၤသံကစီၤပၤဒၣ်လဲာ်ဝံၤန့ၣ် ကထီၣ်ကစီၤပၤလီၢ်လီၤ. တၢ်လၢကစီၤပၤဒီးဖးခၣ်ဂ့ၤ ကစီၤပၤပျဲၢ်ခိၣ်ဆၢၣ်ဒီးဖးခၣ်ဂ့ၤခံဂၤန့ၣ်နီၤ, ကူၣ်ထီၣ်တၢ်တလိၤဘၣ် တဲဝဲပှၤခံဂၤန့ၣ်. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ဘၣ်ဃးဝဲဒၣ်လၢ တဲဝဲန့ၢ်ကိၢ်န့ၣ် ကွဲထီၣ်နၤခုၣ်ဖဲန့ၣ်ဆၢကတီၢ်လၢဖျီထီၣ်လီၤ. တွံၢ်ထီၣ်ဝဲန့ၣ်နီၤ, တီထီၣ်ဝဲဒၣ်လၢအလ့ၣ်ပူၤ ကသ့ၣ်ခိၣ်အတွံၢ်လီၤ. လဲၤတွံၢ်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 က့ၤထီၣ်လၢကစၢၢ်ခံကလိကျါတဲဝဲ. ဖဲန့ၣ်ဘျီန့ၣ်နီၤ, န့ၢ်ကိၢ်န့ၣ် မ့ၢ်တုၤမ့ၢ်လၢက့ၤထီၣ်ဆှၢဝဲဒၣ် အတခွါနၤခုၣ်တုၤလၢကစၢၢ်ခံကလိကျါဘျီန့ၣ်, န့ၢ်ကိၢ်နီၤ က့ၤဆှၢဝဲဒၣ်နၤခုၣ်န့ၣ်လၢဖါတံၢ်တဂၤဃီလၢတဲဝဲအခ့အပှၤလၢ အဝဲဖါတံၢ်တဂၤဃီလၢတဲအီၤလၢညါကဒီတခွါခံဂၤန့ၣ်အဟံၣ်န့ၣ် လဲၤတုၤလၢဖါတံၢ်တဂၤန့ၣ်ဟံၣ်ဘျီန့ၣ်နီၤ. တဲဘၣ်ဖါတံၢ်တဂၤန့ၣ်ဝံၤဘျီန့ၣ်, ဖါတံၢ်တဂၤနာ်က့နီၤ, ဒီးန့ၢ်ကိၢ်ဒီးနၤခုၣ်သၢဂၤန့ၣ် ဒီသကိးသၢဂၤန့ၣ် တဲသကိးလိာ်သးတၢ်လီၤ. တဲသကိးတၢ်လီၤန့ၣ် တကးဒံးဘၣ်န့ၢ်ကိၢ်အပျဲၢ်သ့ၣ်တဖၣ်န့ၣ်နီၤ, တဂၤဒီးတဂၤန့ၣ် သူၣ်ကညီၤသးကညီၤဝဲနၤခုၣ်န့ၣ်ကိးဂၤလီၤ. ဒီးန့ၢ်ကိၢ်န့ၣ် တဲဘၣ်ခ့အပှၤသ့ၣ်တဖၣ်န့ၣ်ဒ်အံၤနီၤ, ခ့ဖိပှၤဖိသ့ၣ်ဧၢနီၤ, အဝဲဒၣ်ဒုးပတက့ၤလၢကစီၤပၤ အအိၣ်တၢ်ဆိးတၢ်လီၢ်လၢၤဘၣ်. ဒီးပကခိးခီၣ်ဆၢဝဲဒၣ်ဘၣ်ဃးလၢကစီၤပၤဒီးအခ့အပှၤဒီးဖးခၣ်ဂ့ၤမ့ၢ်ဂ့ၤ, ဒီးကစီၤပၤပျဲၢ်ခိၣ်ဆၢမ့ၢ်ဂ့ၤ, အဖိအမါမ့ၢ်ဂ့ၤ, အပျဲၢ်အဘီၣ်သ့ၣ်တဖၣ်န့ၣ် ပကခိးခၣ်ဆၢဖဲလီၤနီၤ. ပသံဂ့ၤပမူဂ့ၤန့ၣ် ပကအိၣ်ပကဆိးဖဲအံၤ, ဒီးပဒုးအဝဲသ့ၣ်မ့ၢ်နၢၤန့ၣ် ပက့ၤလီၤအိၣ်လၢကစီၤပၤခူဝ့ၢ်ပူၤလီၤနီၤ. ဖဲန့ၣ်နီၤ န့ၢ်ကိၢ်တဲဘၣ်ခ့အပှၤသ့ၣ်တဖၣ်န့ၣ်ဝံၤဘျီန့ၣ် ဘၣ်ဃးလၢဖါတံၢ်တဂၤန့ၣ်နီၤ, တဲဘၣ်န့ၢ်ကိၢ်န့ၣ်, တလိၣ်ဘၣ်သုးခိၣ်ဖးဒိၣ်ဧၢနီၤ, ဒ်လဲၣ်ဒ်လဲၣ်ဂ့ၤ သုကျိၣ်သုကွၢ်လၢသုဟဲကၠီသ့ၣ်တဖၣ်န့ၣ်နီၤ, အဝဲဒၣ်ဟ့ၣ်လီၤပှၤက့နီၤ, ဒ်သိးလၢ ပကဒုးသကိးတၢ်ဒီးနၤ, ပကခီၣ်ဆၢဝဲဒၣ်ကစီၤပၤလၢသူၣ်အၢသးခံတဂၤအံၤန့ၣ် ပကခီၣ်ဆၢဒီးနၤဒ်သိးသိးနီၤ. ဖဲန့ၣ်ဘျီန့ၣ် န့ၢ်ကိၢ်န့ၣ် ကွၢ်လီၤနၤခုၣ်မဲာ်န့ၣ် တဲဝဲခွါဧၢနီၤ, ကဒီကဒီဝံသးစူၤလီၤနီၤ, မ့ၢ်မၤအၢမၤသီ မ့ၢ်မၤဆူးမၤဆါဘၣ်နၤ ထဲလဲၣ်ထဲလဲၣ်ဘၣ်ဆၣ်နာ်က့နီၤ, ခီဖျိလၢပှၤတၢ်ခဲသူခဲဂီၤ ပှၤတၢ်မၤအၢမၤသီ ပှၤတၢ်ဘုၣ်သံယၤဖီခိၣ်န့ၣ်နီၤ, အဝဲယတသ့ၣ်ညါဘၣ် ယတသ့ၣ်ညါဘၣ်နီၤ, ခီဖျိလၢ ပှၤတဲလၢနကူၣ်အၢကူၣ်သီ နကူၣ်သံယၤအဃိန့ၣ်နီၤ, ယသူၣ်တမုာ်သးတမုာ်ဒီး ယသူၣ်ပှံၢ်ထီၣ်သးပှံၢ်ထီၣ်ဖုဒၣ်န့ၣ်နီၤ, ယယါနၤလီၤနီၤ. ဒီးဘၣ်ဆၣ်လၢနၤခုၣ်န့ၣ်နီၤ တတဲနီတမံၤဘၣ်, ကွၢ်ဟီတခွါမ့ၢ်တဲဝဲတဘၣ်နီတမံၤဘၣ်, ခီဖျိလၢပှၤတၢ်ခဲသူခဲဂီၤဖီခိၣ်အဃိန့ၣ်န့ၣ်နီၤ, နၤဒီးယၤန့ၣ် ပဘၣ်အ့ၣ်လိာ်သးန့ၣ် တဂ့ၤဘၣ်နီၤ, အဃိန့ၣ် ယအိၣ်ကစုဒၣ်လီၤ, ယတအဲၣ်ဒိးမၤဆၢနၤဘၣ်နီၤ. ဖဲန့ၣ်တၢ်ဒီတခွါခံဂၤန့ၣ် တဘျီန့ၣ် အဲၣ်လိာ်သးဂ့ၤမးနီၤ, ဘၣ်ဃးလၢနၤခုၣ်န့ၣ်နီၤ တဘျီန့ၣ်ဒုး တုၤမ့ၢ်လၢဟဲက့ၤတုၤလၢကစၢၢ်ခံကလိကျါဘျီန့ၣ် ကသံၣ်ကသီလၢအဂီၢ်န့ၣ် တကးလၢၤဘၣ်တဲဝဲ, လဲၤဃုန့ၢ်ကသံၣ်ကသီန့ၣ် ဖူလီၤအလိၤအယီၢ် အတၢ်အူတၢ်ပီဘၣ်ဃးလၢအသိအချါသ့ၣ်တဖၣ်န့ၣ် ဖူလီၤအလိၤအယီၢ်န့ၣ်နီၤ ဘျိၣ်က့ၤဘျါက့ၤချ့လီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ, ဘၣ်ဃးလၢနၤခုၣ်န့ၣ်နီၤ တဲဘၣ်ဝဲဒၣ်ဘၣ်ဃးလၢအတခွါနံၤကိၢ်န့ၣ်, ခွါဧၢနီၤ, အဝဲဒၣ်အံၤဒုး တဘၣ်ကိၢ်ဘၣ်ဂီၤတဂ့ၤ, နၤဒီးနခ့နပှၤသ့ၣ်တဖၣ်န့ၣ်နီၤ, က့ၤကဒါဆူကစီၤပၤတၢ်လီၢ်တၢ်ကျဲသ့ၣ်တဖၣ်န့ၣ် က့ၤနီၤ. မ့မ့ၢ်လၢယၤအံၤဒုးန့ၣ်နီၤ, တဘၣ်ကိၢ်ဘၣ်ဂီၤလၢယဂီၢ်လၢၤတဂ့ၤ တဘျီညါန့ၣ်, ဘၣ်ဆၣ်တမံၤန့ၣ် ယကဟ့ၣ်ကူၣ်နၤဒ်အံၤနီၤ, နမ့ၢ်ပာ်လၢနဒီတခွါတံၢ်နီၢ် နမ့ၢ်ပာ်ဒ်သိးလၢနပုၢ်နဝဲၢ်န့ၣ်နီၤ, တုၤမ့ၢ်လၢယမ့ၢ်လဲၤပြူထီၣ်လၢ အဝဲကစီၤပၤခူကစီၤပၤဝ့ၢ်ပူၤလီၤန့ၣ်, နၤဒီးနခ့နပှၤတဒူၣ်န့ၣ်န့ၣ် ကတဲာ်ကတီၤထီၣ်က့ၤနသး ဒီးနုာ်လီၤမၤစၢၤယၤတဘျီဃီဖဲန့ၣ်န့ၣ်, ဖဲန့ၣ်န့ၣ် နၤဒီးယၤန့ၣ် ပကမ့ၢ်ပှၤသ့ၣ်တဖၣ်လၢပကမၤနၢၤဝဲဒၣ်ဖဲန့ၣ်လီၤနီၤ. ပှၤနံၤကိၢ်တဘျီန့ၣ်ဒုးန့ၣ် ကၢထီၣ်ခံဒီးအခ့အပှၤသ့ၣ်တဖၣ်န့ၣ် တဲဘၣ်ဒီးအခ့အပှၤသ့ၣ်တဖၣ်န့ၣ် ပြးပြးတဂၤဒီးတဂၤဝံၤဘျီနီၤ, ကၢထီၣ်ခံလီၤန့ၣ် က့ၤဝဲဒၣ်ဆူကစီၤပၤခူအဝ့ၢ်ဒီးလီၤနၤ ဖဲန့ၣ်န့ၣ်. ဒီးမ့ၢ်ဘၣ်တဲန့ၣ်နီၤ, တုၤမ့ၢ်လၢနံၤကိၢ်က့ၤကဒါဘျီန့ၣ်နီၤ, အဝဲဒၣ်န့ၣ်မ့ၢ်ဘၣ်တဲနီၤ တဲဃာ်ဝဲဒၣ်ပှၤဘၣ်ဃးလၢ ပှၤကစၢၢ်ခိၣ်ဖိမ့ၢ်ဂ့ၤ, လၢကစီၤပၤမၢအီၣ်သၢအီၣ်မၢနးမၢကျံၤအီၣ်ရၢၢ်န့ၣ်နီၤ, ပှၤဖဲန့ၣ်နံၤကိၢ်န့ၣ် အဝဲဒၣ်န့ၣ်နီၤ တဲဘၣ်ပှၤဒူၣ်န့ၣ် ပှီၤပှီၤ တဲဝဲဒၣ်ဒ်လဲၣ်န့ၣ်, တၢ်မုၢ်ပြူထီၣ်တဘျီညါအံၤန့ၣ်နီၤ ပျံၤတၢ်သံနီတဂၤလၢၤတဂ့ၤ, ပကယါလီၤ. ဖဲတၢ်ကူၣ်ဘၣ်ကူၣ်သ့အိၣ်ဒီးပှၤ ဖဲပမၤန့ၢ်ပမၤသ့အလီၢ်န့ၣ်ဒုး ပကဘၣ်ဒုးထီဒါကစီၤပၤဒီး ပကမၤသံဝံၤကစီၤပၤဒီးအခ့အပှၤသ့ၣ်တဖၣ်န့ၣ်ခဲလၢာ်လီၤ. ဒီးဖဲန့ၣ်ဘျီန့ၣ်နီၤ, မ့ၢ်ဘၣ်တဲနီၤ, တုၤမ့ၢ်လၢတဲဝဲဒၣ်နံၤကိၢ်န့ၣ်နီၤ တဲဘၣ်ဝဲဒၣ် ဘၣ်ဃးလၢပှၤကစၢၢ်ခိၣ်ဖိသ့ၣ်တဖၣ်န့ၣ် ပှီၤပှီၤဖဲန့ၣ်ဝံၤဘျီန့ၣ်နီၤ, မ့ၢ်ဘၣ်တဲန့ၣ်နီၤ, ဖဲန့ၣ်ဒုး ပှၤကစၢၢ်ခိၣ်ဖိမ့ၢ်ဂ့ၤ တဲဝဲနံၤကိၢ်အခ့အပှၤလၢအသုးမုၢ်သံၣ်ဘိလၢ အဒုးဒၣ်ဖျဲးလၢအကျၢၤသ့ၣ်တဖၣ်န့ၣ်ဒုး ကတီၤထီၣ်သးပှီၤပှီၤ, တဲဝဲဒၣ်အိၣ်ဃူညါနံၤကိၢ်ဒီဖှဲးအံၤနၤ ဘၣ်ဆၣ်တဲဝဲဒၣ် မ့ၢ်ဘၣ်ဃးလၢ ခးဂ့ၤတဂၤန့ၣ်နီၤ ဒီးကစီၤပၤပျဲၢ်ခိၣ်ဆၢၣ်န့ၣ် ဖးခးဂ့ၤန့ၣ်, ဒီးကစီၤပၤပျဲၢ်ခိၣ်ဆၢၣ်န့ၣ်နီၤ တဘျီန့ၣ်ဒုးဒိၣ်စိဒိၣ်ကမီၤနၤ, အဲၣ်ဒိးမၤနၢၤအီၣ်ကစီၤပၤလီၤတဘျီန့ၣ် ကစီၤပၤနာ်က့န့ၣ်နီၤ, ခီဖျိလၢနံၤကိၢ်န့ၣ်, နံၤကိၢ်န့ၣ်ဖဲန့ၣ်ဆၢကတီၢ်တအိၣ်ဘၣ်ဆၢကတီၢ်န့ၣ်နီၤ, ဖးခးဂ့ၤန့ၣ် အဲၣ်ဒိးမၤနၢၤအီၣ်ကစီၤပၤကယီကယီနီၤ, ဘၣ်ဆၣ်ကစီၤပၤန့ၣ်နီၤ, အဝဲဒၣ်န့ၣ်သ့ၣ်ညါဝဲဒၣ်နၤ တလိၣ်ဘၣ်, ဘၣ်ဃးလၢဖးခးဂ့ၤတဂၤဒုး ကအဲၣ်ဒိးထီၣ်ကစီၤပၤဒုးမ့ၢ်ဝဲလဲၣ်, ဒီးတကးဒံးဘၣ်န့ၣ် မၤလၢယဖိမုၣ်ကပၤကဲၤရဲၣ်ကဲၤရဲၣ်ကဲၤရဲၣ်ယၤဒုးတညီဘၣ် ယၤနာ်က့ယကိၢ်လိာ်ထီၣ်လံတဘျီညါန့ၣ်, ဒီးကစီၤပၤဖဲန့ၣ်ဆၢကတီၢ်နာ်က့န့ၣ် ပှၤ အဝဲဒၣ်နာ်က့မ့ၢ်တဲန့ၣ်နီၤ သူၣ်ပှံၢ်ထီၣ်သးပှံၢ်ထီၣ်ဃာ်ဝဲဒၣ်ဖးခးဂ့ၤကယီကယီအံၤနီၤ ဒီးကစီၤပၤဖိမုၣ်န့ၣ်နီၤ, အဝဲဒၣ်န့ၣ် မ့ၢ်ဘၣ်တဲနီၤ တဘၣ်သူၣ်ဘၣ်သးဒၣ်ဖးခးဂ့ၤဂၤန့ၣ်ဘၣ်. တယံာ်တမီၢ်န့ၣ်နီၤ ဘၣ်ဃးလၢနၤခုၣ်န့ၣ်, ပှၤ အဝဲဒၣ်န့ၣ်ဒုး မ့ၢ်ဘၣ်တဲစးထီၣ်ဖဲန့ၣ်န့ၣ်ဝံၤဘျီန့ၣ်နီၤ, ဝၢ်ထီၣ်ဆူပှၢ်ပူၤန့ၣ်, တုၤမ့ၢ်လၢလဲၤထီၣ်လၢပှၢ်ပူၤလီၤန့ၣ်နီၤ, အဝဲဒၣ်န့ၣ် ဃုန့ၢ်ဝဲဒၣ်ဖျၢၣ်မ့ၢ်ဂ့ၤ တဲဝဲတၢ်ဒ့မ့ၢ်ဂ့ၤနီၤ, ဟးလူၤမၤန့ၢ်ဝဲ ပှၢ်န့ၢ်ဒီဒူၣ်ဒီထၢန့ၣ် တပူၣ်တစှၤဘၣ်ဘျဲဝံၣ်တဂၤန့ၣ်, ဖဲန့ၣ်ဒုး ဝံၣ်န့ၢ်ဝဲဒၣ်လၢတဲပူၤန့ၣ် မၤဝဲဒၣ်မူနီၢ်အံၤနီၤ. ဖဲန့ၣ်န့ၣ်နီၤ မ့ၢ်ဘၣ်တဲလၢနၤခုၣ်န့ၣ်, ပှၤ အဝဲဒၣ်န့ၣ်ဆိကမိၣ်ဝဲနၤ, အဘီၣ်သိၣ်ဖးဒိၣ်တဒုန့ၣ်, ဒီးပနၢ်မံၤတဒုန့ၣ်ဒုး ယကလဲၤအိးထီၣ်တြဲၤဒ်အန့ၣ်, ယကမၢလူၤအ့ၣ်သံအီၣ်သံဝဲဒီးကစီၤပၤပျဲၢ်ရၢၢ်ထံၣ်နၤ. စးထီၣ်ဖဲဘျီန့ၣ်နီၤ, နၤခုၣ်န့ၣ်ဒုးဝံထီၣ်ဒီးနးဖးထီခံဘ့ၣ်တဲဝဲဒၣ် ချံၣ်တခိၣ်ဖျိးသွါ လဲၤလီၤလီၤတဘျီန့ၣ်, လဲၤလီၤဆူကစီၤပၤခူဝ့ၢ်န့ၣ် လဲၤမးလဲၤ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 ထီၣ်ကစၢၢ်လီၤကလိလဲၤ, လဲၤတုၤလၢ တဲဝဲကစီၤပၤခူကစီၤပၤဝ့ၢ်ဘျီန့ၣ်နီၤ, တၢ်တနၤန့ၣ်ဒုးပှၤနၤ, နၤခုၣ်န့ၣ်ဝၢ်လီၤဃဲကနၤ, လဲၤတုၤဝဲဒၣ်လၢတၢ်လီၢ်တတီၤဘျီန့ၣ် တဲဘၣ်ဝဲဒၣ်ဘၣ်ဃးလၢ ပှၤကစၢၢ်ခိၣ်ဖိသ့ၣ်တဖၣ်န့ၣ် ဃူအီၤ, မၤမ့ၢ်ဃူတဘျီဒုး မ့ၢ်တဃူဘၣ်ဒုးတညီဘၣ်, ပကမၤလၢဃူဃူဖိးဖိးဒီး ပကမၤလၢနၢၤနၢၤလီၤ. ပှၤမ့ၢ်တဘျီန့ၣ် နၤခုၣ်လဲၤတဲဘၣ်ပှၤထံဖိကီၢ်ဖိထီၣ်န့ၣ်, ဘၣ်ဃးလၢပှၤကစၢၢ်ခိၣ်ဖိထီၣ်န့ၣ် တဲဝဲနၤ, ကိးရံၤလၢနံၤကိၢ်န့ၣ် တဲဆိပှၤဝံၤလံ, တၢ်မ့ၢ်ပြူထီၣ်န့ၣ် ပကဘၣ်ဝၢ်လီၤဒ်သိးသိးနၤ, တဘျီနၤခုၣ်န့ၣ်နီၤ ဘၣ်သူၣ်ဘၣ်သး သူၣ်ခုသးခုဝဲနၤ မုၢ်ဆ့ၣ်ထီၣ်လံဧါ, မုၢ်ဆ့ၣ်ထီၣ်လံဧါန့ၣ် နၤခုၣ်န့ၣ် ဝၢ်လီၤဆူ တဲဝဲဒၣ်ဘီၣ်သိၣ်လၢပှၤဒုးဃာ်ဘီၣ်သိၣ်သ့ၣ်တဖၣ်န့ၣ် အကရၢန့ၣ်, လဲၤအိးထီၣ်တြဲၤခဲလၢာ်, ဒီးတဲဝဲဆၣ်ဖိကီၢ်ဖိလၢကစီၤပၤဘုၣ်ဃာ်ဝဲဒၣ်နီၤ ထုးထီၣ်ခဲလၢာ်နၤ, တဘျီန့ၣ် ဘီၣ်သိၣ်ကံလီၤလၢပှၤကျါလံနၤ တဘျီန့ၣ်န့ၣ်, ဒီးတဲဝဲစးထီၣ်ဝဲန့ၣ် နၤခုၣ်န့ၣ် ပျဲလီၤဝဲဒၣ်ဘၣ်ဃးလၢ အဒၢကတယူၤအတၢ်ဒံးသ့ၣ်တဖၣ်န့ၣ် လၢကစီၤပၤပျဲၢ်ဖိပျဲၢ်လံၤလၢအသုးမုၢ်သံၣ်ဘိသ့ၣ်တဖၣ်န့ၣ် အကျါန့ၣ်နၤနီၤ ကွၢ်ဂ့ၤယၤဝဲန့ၣ်, ပှၤစးထီၣ်ဖဲန့ၣ် နံၤကိၢ်ဒီးပှၤနာ်က့နုာ်လီၤယါလီၤ တဲဝဲဒၣ်ဖဲန့ၣ်ဘျီန့ၣ်, နုာ်လီၤယါဘျီန့ၣ်နီၤ နၤခုၣ်နၤကျီလီၤ, ကျီဒီးကစီၤပၤပျဲၢ်ဖိန့ၣ်, ကျီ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 ဘျီန့ၣ် နၤခုၣ်န့ၣ် ချုးန့ၢ်ဝဲဒၣ်လၢဖးခးဂ့ၤတဂၤ တဲဝဲ, တုၤမ့ၢ်လၢချုးန့ၢ်ဖးခးဂ့ၤတဂၤဘျီန့ၣ်နီၤ နၤခုၣ်န့ၣ်န့ၣ် တဲဘၣ်ဝဲဒၣ်အခ့အပှၤသ့ၣ်တဖၣ်န့ၣ်, ပျဲၢ်ဖိပျဲၢ်လံၤသုဧၢ, ပှၤတဂၤဒုးမၤသံဒံးတဂ့ၤ, ကဲတံၢ်ဧါ စုဒ့ဧါခီၣ်ဒ့န့ၣ်, မၤတံၢ်အီၤမုၢ်မူနီၢ်ကဲး ထိတံၢ်မၤဒၢၣ်အီၤဖဲတဘၣ်မၤသံအီၤဒံးတဂ့ၤနၤ. ဖဲန့ၣ်နၤခုၣ်ဒီးနံၤကိၢ်ခံဂၤန့ၣ် တိၢ်ကီၢ်လီၤဒီတခွးခံဂၤန့ၣ် တိၢ်ကီၢ်သံန့ၣ်နီၤ ကျီညါနံၤကိၢ်န့ၣ် ကျီဖျဲးဒိၣ်မး, ဘၣ်ဃးနၤခုၣ်နာ်က့နီၤ ခးချံဖျဲးဒိၣ်မး, ဒီတခွးခံဂၤန့ၣ် ယါလီၤနၤ ကျီဒီးကစီၤပၤပျဲၢ်ရၢန့ၣ် ကျီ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  တဲဝဲဒၣ်ကစီၤပၤပျဲၢ်ခိၣ်ဆၢတၢ်န့ၣ်ဒုး ပှၤတဘျီန့ၣ် တူၢ်ဝဲတပ့ၢ်တူၢ်ဝဲတပီလၢၤဘၣ်ဘျီန့ၣ်နီၤ, နံၤကိၢ်မၤသံဝဲလီၤ. တုၤမ့ၢ်လၢနံၤကိၢ်မၤသံဒၣ်ကစီၤပၤပျဲၢ်ခိၣ်ဆၢန့ၣ်ဘျီန့ၣ် နံၤကိၢ်ထီၣ်တုၤလၢကစီၤပၤတၢ်လီၢ်တၢ်ကျဲလၢကစီၤပၤအိၣ်ဘျီန့ၣ်နီၤ, နံၤကိၢ်န့ၣ်ယူၤထီၣ်ဝံၤလီၤကစီၤပၤတၢ်န့ၣ်, ဖဲန့ၣ်န့ၣ်နီၤ အဖိမုၣ်တၢ်န့ၣ် ဟဲဃီၤစံၣ်ဃီၤဝဲဒၣ်ဆူနံၤကိၢ်န့ၣ် တဲဝဲဒၣ်, ယပၢ်န့ၣ် မ့ၢ်မၤသံမၤသံနီၤ, မ့မ့ၢ်လၢယမိၢ်န့ၣ်မၤသံတဂ့ၤနီၤ, ယမိၢ်န့ၣ်ဘၣ်ပျံၤဘၣ်ယပၢ်ဒိၣ်မး, ဒီးယဲနာ်က့ယဘၣ်ပျံၤဘၣ်ယပၢ်ထီဘိလၢအဃိန့ၣ် နမ့ၢ်မၤသံယပၢ်န့ၣ်မၤသံနီၤ. ပှၤနံၤကိၢ်န့ၣ် ကွၢ်လီၤဝဲဒၣ်ကစီၤပၤမဲာ်တဲဝဲဒၣ်, နမ့ၢ်တပီၢ်ယၢ်လီၤနသး နတၢ်ပီၢ်ယၢ်လီၤနသးမ့ၢ်တအိၣ်ဘၣ်န့ၣ်နီၤ, ယကမၤသံနၤနီၢ်ကီၢ်. ပှၤကစီၤပၤဒုးကွၢ်လီၤလၢခူပဝ့ၢ်တၢ်တၢ်တၢ်ပြူထီၣ်နကွၢ်န့ၣ်တၢ်တၢ်တၢ်, နကွၢ်ဒီးပှၤကညီသ့ၣ်တဖၣ်န့ၣ် မၤဒၢၣ်မၤလီၤမၤသံဝဲဒၣ်ကစီၤပၤပျဲၢ်ရၢန့ၣ်ကလၢာ်လီၤဒီး, တဘျီန့ၣ်ဒုး ပှၤနၤခုၣ်န့ၣ်ဟဲပၢၢ်ထီၣ်လံတဘျီန့ၣ် တုၤမ့ၢ်လၢနၤခုၣ်ဟဲပၢၢ်ထီၣ်ဘျီန့ၣ်နီၤ, ပှၤမ့ၢ်ဘၣ်တဲဖဲန့ၣ်န့ၣ် ကစီၤပၤနာ်က့နီၤ ဖုးဘၣ်သးလီၤနၤ. ဖဲန့ၣ်ဘျီန့ၣ်နီၤ တဲဝဲဒၣ်ပှၤ မ့ၢ်ဘၣ်ဃးလၢကစီၤပၤဖိမုၣ်န့ၣ် ဟဲစံၣ်ဃီၤဆူ တဲဝဲနၤခုၣ်န့ၣ် တဲဝဲဒၣ်ကၠီဧၢ ယကပီနခံလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ တဘျီညါဒုးယအိၣ်ဒီးယပၢ်တမုာ်လၢၤဘၣ် ယကပီနခံလီၤ. ဖဲန့ၣ်နၤခုၣ်တဲဝဲ နမ့ၢ်အဲၣ်ဒိးပီယခံသ့ တဘၣ်နီတမံၤဘၣ်. နမ့ၢ်အဲၣ်ဒိးပီယခံန့ၣ် ပီဟီတဘၣ်နီတမံၤဘၣ်နီၤ. ဖဲန့ၣ်န့ၣ် ပှၤကစီၤပၤမါန့ၣ်တဲဝဲ ယကပီသုခံလီၤ. ပှၤဘၣ်ဃးလၢယဝၤတၢ်ဒုး ယမၤဃုတကဲလၢၤဘၣ်. သုမ့ၢ်မၤသံန့ၣ်မၤသံဝဲနၤ. ဖဲန့ၣ်နံၤကိၢ်န့ၣ်နီၤ ကွၢ်ကစီၤပၤမဲာ်နၤ ကစီၤပၤတၢ်န့ၣ်ဒုး ထုးထီၣ်ဒီတဘ့ၣ်လၢကဟဲဆဲးနံၤကိၢ်ဆၢကတီၢ်န့ၣ်နီၤ. နၤခုၣ်န့ၣ် ပလဲၤသးဃဲၤနၤခုၣ်ဆဲးဒ်န့ၣ်ဘၣ်တီတီ ကစီၤပၤသးနါပှၢ်သးတဝ့ၤဝဲန့ၣ် ဖျိနၤ ကစီၤပၤတၢ်န့ၣ်သံလီၤနီၤ. ဖဲလီၤန့ၣ် တဲဝဲဒၣ် နံၤကိၢ်န့ၣ်နီၤ ကွၢ်လီၤနၤခုၣ်မဲာ်တဲဝဲဒၣ် ခွါဧၢနီၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒုး ဖဲခူပဝ့ၢ်ဖဲဒုးန့ၣ်နီၤ, ယအဲၣ်ဒိးထီၣ်ကစီၤပၤယ့ၢ်ဘၣ်, ယအဲၣ်ဒိးက့ၤအိၣ်လၢကစၢၢ်ခံကလိကျါမးမုာ်တၢ်ဃီဒ်နီၤ. ပှၤလၢမ့ၢ်အဲၣ်ဒိးထီၣ်က့ၤကစီၤပၤလၢတၢ်လီၢ်တၢ်ကျဲဖဲန့ၣ် မ့ၢ်အိၣ်န့ၣ်ထီၣ်ဒၣ်ဝဲ မ့မ့ၢ်လၢယၤဒုးယတထီၣ်ကစီၤပၤလၢၤဘၣ်. ယအဲၣ်ဒိးက့ၤအိၣ်လၢကစၢၢ်ခံကလိကျါယ့ၢ်လီၤနီၤ. ဖဲန့ၣ်နံၤကိၢ်ဒီးနၤခုၣ်ဒီတခွါခံဂၤန့ၣ်နီၤ, က့ၤလီၤတဲဝဲ, က့ၤကွဲဒီးကစီၤပၤဖိမုၣ်ဒီးကစီၤပၤမါန့ၣ်, က့ၤထီၣ်ကွဲလၢကစၢၢ်ခံကလိကျါဘျီန့ၣ်နီၤ, မ့ၢ်ဘၣ်တဲလၢခၣ်ဖးခၣ်ဂ့ၤတၢ်န့ၣ်နီၤ, ပှၤနံၤကိၢ်ကိၢ်လိာ်ထီၣ်ဃဲဃဲမ့ၢ်န့ၣ်ဂၤဒုး နံၤကိၢ်ထံၣ်ထီၣ်န့ၣ်နီၤ, နံၤကိၢ်တဲဝဲဒၣ်ဒ်လဲၣ်န့ၣ်, တၢ်နံၤဂၤဒုးယကကးအီၤလၢဘၣ်ဂီၤလဲၣ်, ကးအီၤလၢဘီဘီဒီး ကအီၣ်လၢကၠီကၠီလီၤ. ပှၢ်မ့ၢ်ဖးခၣ်ဂ့ၤန့ၣ်ဒုး ပျံၤတၢ်တပှၢ်တၢၢ်နီၤ အိၣ်ဝဲတသ့အိၣ်ဝဲတဘၣ်လၢၤဘၣ်နီၤ. တဘျီန့ၣ်နံၤကိၢ်တဲဝဲဒၣ်, ဘၣ်ဃးလၢဖးခၣ်ဂ့ၤတဂၤအံၤန့ၣ်န့ၣ် ယအဲၣ်ဒိးမၤသံလၢယကစၢ်လီၤ. တမ့ၢ်ပှၤမၤသံနီတဂၤဘၣ်, ယကမၤသံဒၣ်ဝဲလၢယကစၢ်န့ၣ်, ကူၣ်သံယၤဝံၤန့ၣ် တဲလၢယတခွါကူၣ်သံယၤ ပှၤတဂၤအံၤဒုး အသူၣ်တဂ့ၤအသးတဝါနီတစဲးဘၣ်နၤ. အဃိန့ၣ်ဒုး ပှၤအံၤဒုး ယကယါဒၣ်ဝဲလၢယကစၢ်န့ၣ်, ဖဲန့ၣ်ဘျီန့ၣ်နီၤ, မ့ၢ်ဘၣ်တဲလၢနံၤကိၢ်န့ၣ်က့ၤတုၤလၢ အဝဲနၤခုၣ်တၢ်လီၢ်တၢ်ကျဲလၢကစၢၢ်ခံကလိကျါဘျီန့ၣ်, ဘၣ်ဃးလၢဖးခၣ်ဂ့ၤတၢ်န့ၣ်နီၤ, နံၤကိၢ်လိလၢတၢ်ကိၢ်ကျါဒီနံၤဒီနံၤန့ၣ်, တဒုးအီၣ်ဝဲဒၣ် တဒုးအီၣ်ဝဲမ့ၤ တဒုးအီၣ်ဝဲထံဘၣ် တအါသီဘၣ်န့ၣ်နီၤ, ဖးခၣ်ဂ့ၤန့ၣ် ပှၢ်မၤတပ့ၢ်လၢၤဒီး နံၤကိၢ်လဲၤကိးကီၢ်ပြးကနၤ ပှၤစၢလီၤလၢတိတြီပူၤန့ၣ် ဖဲန့ၣ်တဲဝဲဒၣ် ပှၤခူၣ်လီၤဘါဘၢဝဲန့ၣ်ဝံၤလီၤ. ပှၢ်စးထီၣ်ဖဲန့ၣ်ဝံၤဘျီဒ်န့ၣ်နီၤ, နံၤကိၢ်န့ၣ်နီၤ ဒီးတခွါနၤခုၣ်ခံဂၤန့ၣ် တဲလိာ်သးတၢ်အဲၣ်လီၤကွံလီၤက့ၤသးနီၤ, ဘၣ်တဲဒီတခွါခံဂၤန့ၣ် အဃူဖီၣ်ဒိၣ်မး, မ့ၢ်ဘၣ်တဲ ကစီၤပၤတၢ်လီၢ်တၢ်ကျဲဖဲန့ၣ်နီၤ ပှၤအိၣ်တမုာ်နီတဂၤလၢၤ, ပှၤလဲၤထီၣ်ဂ့ၤလၢကစၢၢ်ခံကလိကျါဒီဒူၣ်ဒီထၢဒီဂီၢ်န့ၣ်နီၤ, ပှၢ်တဘျီန့ၣ်နံၤကိၢ်ဒီးနၤခုၣ်ခံဂၤန့ၣ်နီၤ, မ့ၢ်ဘၣ်တဲန့ၣ် လၢကစၢၢ်ခိၣ်တၢ်လီၢ်န့ၣ် အဝဲသ့ၣ်ခံဂၤန့ၣ် ကဲဒၣ်ပှၤခိၣ်ဒိၣ်ဖးဒိၣ်ခံဂၤန့ၣ်လီၤနီၤ. ဖဲန့ၣ်န့ၣ် နၤခုၣ်န့ၣ် ဖျီဝဲဒၣ်အသးဒီးကစီၤပၤဖိမုၣ်န့ၣ်လီၤ. ဒီးမ့ၢ်ဘၣ်တဲအိၣ်မုာ်ဆိးပၢၤဘၣ်က့ၤဘျီဒီး မ့ၢ်ဘၣ်တဲလၢတၢ်တဲဒ်န့ၣ် ကတၢၢ်ဝဲဒၣ်ဖဲလီၤနီၤ. ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်ကိးဒံနီၢ်ဒဲးနီၤ. ယတၢ်လၢပျၢၤဒုးတလီၤဘၣ်တဘျုးသီညါ ခီဖျိလၢတၢ်ဖံးအိၣ်တၢ်မၤအိၣ်တၢ်မၤအါတလၢအဃိန့ၣ်နီၤ, တဲတၢ်လၢပျၢၤဒီးတချုးတဒါလၢၤဘၣ်, တဲတၢ်လၢပျၢၤတပ့ၢ်လၢၤယဘၣ်နီၤ. အဃိန့ၣ်ဒီးဘၣ်ဆၣ်လၢခဲခဲဒုးတၢ်မၤလီၤစှၤကဒါက့ၤနီၤ, အဃိန့ၣ်ဒုးတၢ်လၢပျၢၤကလီၤကဒါမးမးလီၤနီၤ. အဃိန့ၣ်ဒီပုၢ်ဒီဝဲၢ်သ့ၣ်နီၤ, ဝံသးစူၤဘၣ်သုကိးဒံနီၢ်ဒဲး, ဒီး စံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်လၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒံနီၢ်ဒဲးနီၤ. မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲနဒုၣ်နဒါတၢ်သုဝဲကိးဒံနီၢ်ဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်လီၤ.